စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ခီဖျိလၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိဒီး ပဒိးန့ၢ်ဘၣ်ကဒီးက့ၤမုၢ်နံၤ 8 လါအသီတဂီၤ လၢပကအိၣ်မူဒီးမၤလၤကပီၤဘၣ်ဒံးပကစၢ် အါန့ၢ်အမဲာ်ညါ ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကရ့လိာ်မုာ်လိာ်သကိးဘၣ်ပသး လၢဂီၤထၢၣ်သၢတၢ်ဘါအံၤအဃိဒီး ပစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ်ယွၤလၢအမူဝဲတဂၤအမံၤကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပဝဲကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသးဒီးပကစၢ်သးဘိယ့ၣ်ၡူးခရံာ် လၢမ့ၢ်ဝဲဒၣ် နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်န့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒ်န့ၣ်အသိးပထံၣ်ဘၣ်ပခိၣ်ပနၢ် လၢအိၣ်လၢယွၤတၢ်လုၢ်အံၣ်စီဆှံပူၤ ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. လၢအဂ့ၤ ပမိၢ်ပၢ်ခိၣ်နၢ်လၢအိၣ်လၢစဲးကျိးန့ၣ်တီၤ လၢတၢ်ဆၢကတီၢ်တၢ်အိၣ်သး လၢတဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသးလၢ ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. သးအိၣ်ဖးဖျါထီၣ်လံာ်စီဆှံတတီၤ ဒီးပကလဲၤလၢတၢ်အိးထီၣ်တၢ်ဘါစ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, လၢမုၢ်နံၤအအၢအသီန့ၣ် ကမၤဘ့ၣ်ယၤလၢအတကုာ်ပူၤ, ပာ်ခူသူၣ်ယၤလၢအလီၢ်ခူသူၣ်လၢအဒဲပူၤလီၤ. ကပာ်ထီၣ်ထီယၤလၢလၢၢ်တဖျၢၣ်အဖီခိၣ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်မူစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါ လၢနအဲၣ်ပှၤဒီးနဆိၣ်ဂ့ၤပှၤ လၢပမူဒီးမၤလၤကပီၤဘၣ်ဒံးနၤ, အါန့ၢ်အမဲာ်ညါမ့ၢ်လၢနတၢ်ပာ်မူဒံးပှၤ, တမ့ၢ်လၢပအိၣ်ပှဲၤဂံၢ်ပှဲၤဘါ ဒီးပတၢ်အိၣ်ဆူၣ်အိၣ်ချ့ဂ့ၤအဃိဘၣ်. မ့မ့ၢ်တခီ မ့ၢ်ဒၣ်ကစၢ်ယွၤအတၢ်အဲၣ်အတၢ်သးကညီၤ, ဒီးအတၢ်သူၣ်အိၣ်သးအိၣ်ပှၤ, ဒီးအတၢ်ဟ့ၣ်ခွဲးဟ့ၣ်ယာ်ပဝဲသ့ၣ်တဖၣ် လၢပကမူဒီးမၤလၤကပီၤဘၣ်ဒံးကစၢ်, လၢပလီၢ်ပကျဲပသနၢၣ်ဒၣ်ဝဲအဃိဒီး, ပမူဘၣ်တုၤလၢမုၢ်မဆါတနံၤညါအံၤအဃိ, တၢ်ဘျုးဒိၣ်မးန့ၣ်လီၤပၢ်ဧၢ. မုၢ်တနံၤအံၤမ့ၢ်တၢ်သီသံၣ်ဘှဲလၢပဂီၢ်လၢပတလဲၤခီဖျိဘၣ်ပှဲၤနီတဂၤဒံးဘၣ်. ပဒိးအးလီၤဆိလၢကစၢ်ယွၤအစုပူၤ, လၢကစၢ်ယွၤကပၢပၢဟုၣ်ဘံၣ်ကယာ်ဘၢက့ၤပှၤလၢတနံၤအံၤတၢ်အိၣ်မူ ဆူတၢ်မၤခီၣ်အတၢ်ထွဲ, ဒီးသးအတၢ်ဆိကမိၣ် မ့ၢ်အတၢ်ထံၣ်ဒီးနၤအတၢ်နၢ်ဟူခဲလၢာ်, ကမ့ၢ်တၢ်လၢအကဲထီၣ်က့ၤဒံးတၢ်မၤလၤကပီၤဘၣ်ကစၢ်ယွၤ, တၢ်အိၣ်မူတၢ်သံၣ်သူမီၢ်ကလၤခဲလၢာ် တၢ်လၢအတကြၢးတဘၣ်ဒီးကစၢ်ယွၤ, ပကစူးကွံာ်ညိကွံာ်တ့ၢ်, ဒီးပကလဲၤတၢ်လံတၢ်ဘၣ်ကစၢ်ယွၤအသးကသ့က့ၤနၤန့ၣ် ကစၢ်သးမူစီဆှံကပၢပၢဃာ်ပသူၣ်ကံၢ်သးလဲ, ကနဲၣ်လိက့ၤပတၢ်အိၣ်မူလၢတနံၤမုၢ်ညါအံၤ, တုၤလၢဟါဒီးဆၢကတီၢ်နၣ်ရံၣ်ဒၣ်လဲာ်, သုပတအိၣ်ဘၣ်ဒီးတၢ်ပီၢ်ယၢ်လီၤက့ၤပသးတဂ့ၤအဂီၢ်န့ၣ်, သးကညီၤဆိၣ်ဂ့ၤဒီးမၤစၢၤက့ၤဒီးပထးခိၣ်ကပှဲၤဒီးတၢ်စံးဘျုးစံးထီၣ်ပတြၢၤက့ၤ, လၢတနံၤအံၤတၢ်အိၣ်မူကစၢ်ယွၤအတၢ်ပၢဆှၢဒီးတၢ်နဲၣ်ပှၤကျဲအဖီခိၣ်န့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, လီၤဆီဒၣ်တၢ်လၢပတၢ်ဘူၣ်တၢ်ဘါတဘျီညါအံၤဒၣ်လဲာ်န့ၣ်, ပကွဲဆိကစၢ်လၢကဟဲလီၤအိၣ်ဒီးပှၤ, လၢပတၢ်ဘူၣ်တၢ်ဘါ, ခီၣ်ထံးအခၢၣ်သးတုၤအကတၢၢ်, ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ, ဒ်န့ၣ်အသိး, လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ပဘၣ်ဆိးကါဝဲဒၣ်လီမ့ၣ်အူ, ဒီးတၢ်ပီးတၢ်လီသ့ၣ်တဖၣ်, လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, line connection သ့ၣ်တဖၣ်မ့ၢ်ဂ့ၤ, တၢ်မၤဒိၣ်တၢ်ကလုၢ် ခဲလၢာ်, ပၢ်ယွၤဧၢ, ပလုၢ်ထီၣ်အးလီၤဆိလၢကစၢ်ယွၤအစုပူၤလီၤ. မ့ၢ်ဒၣ်ကစၢ်အတၢ်လီၤ. လၢတၢ်ရၤလီၤကစၢ်ယွၤကလုၢ်ကထါ, ကစၢ်ဖိမုၣ်ဖိခွါ လၢအိၣ်လၢစဲးကျိးန့ၣ်တီၤ, လၢဆၢနၢ်ဟူကစၢ်ယွၤအကလုၢ်ကထါသ့ၣ်တဖၣ်အဖီခိၣ်, သုတကဲထီၣ်တၢ်တံာ်မုၢ်တံာ်တာ်တဂ့ၤ, ဒီးကနၢ်ဟူဘၣ်ဝဲဒၣ်ကစၢ်ယွၤအကလုၢ်ကထါ ရှဲရှဲလဲလဲ, ဒီးကမ့ၢ်ဒံး လၢအဝဲသ့ၣ်အဂီၢ်အသးတၢ်ဂံၢ်တၢ်ဘါသးတၢ်အီၣ်နီၢ်နီၢ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီဂၤမ့ၢ်ဂ့ၤ, ဒီပုၢ်ဝဲၢ်မုၣ်လၢကဒိးန့ၢ်ဘၣ်တၢ်ဂီၤမူခဲလၢာ်, ပလုၢ်ထီၣ်အးလီၤဆိလၢကစၢ်ယွၤအစုပူၤ, မ့ၢ်ကစၢ်ဖိမုၣ်ဖိခွါ လၢအဲၣ်ကစၢ်, ဒီးဟ့ၣ်လီၤတ့ၢ်လံအသးလၢကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, လၢအလီၢ်အကျဲသနၢၣ်ဒၣ်ဝဲဒ်ကစၢ်ယွၤဟ့ၣ်န့ၢ်သါအီၤတၢ်လၢ်ဖိအသိးဒီး, ဟ့ၣ်လၤဟ့ၣ်ကပီၤက့ၤကစၢ်အသိးဒီးတၢ်အိၣ်မူ, ကမၤလၤကပီၤဘၣ်အါန့ၢ်ဒံးကစၢ်ဒ်အလီၢ်, ကသ့ကန့ၢ်သးကညီၤဆိၣ်ဂ့ၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤတဂီၤညါအံၤ ပသရၣ်မုၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ကစၢ်ကပီၤလၢသးမုၣ်စီဆှံ ဒီးတၢ်စံးတၢ်ကတိၤတၢ်ခဲလၢာ်ခဲဆ့ကမ့ၢ်ဒၣ်ခီဖျိသးလၢယွၤ, ဒီးမုၢ်တဂီၤညါအံၤတၢ်ကစီၣ်ကစၢ်အကလုၢ်ကထါလၢပကနၢ်ဟူအံၤန့ၣ်န့ၣ်, ကမ့ၢ်ဒ်ကစၢ်ကတိၤတၢ်ဒီးပှၤနီၢ်နီၢ်, ဒီးကကဲထီၣ်ဘၣ်ဒံး တၢ်အိၣ်မူခါဆူမဲာ်ညါ တၢ်စူၢ်တၢ်နာ်အခီၣ်တဃၣ်, သးကညီၤဆိၣ်ဂ့ၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤ ဒီးတၢ်ထုကဖၣ်သကွံာ်ကညး ခဲလၢာ်ကမ့ၢ်တၢ်လုၢ်နၢမူစီဆှံ တုၤထီၣ်ဘၣ်ဆူကစၢ်အဂီၤထံးအမဲာ်ညါ, ဒီးကမ့ၢ်တၢ်ဘၣ်ကစၢ်ယွၤအသးကသ့ကန့ၢ်န့ၣ် သးကညီၤဆိၣ်ဂ့ၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ပထံၣ်ဘၣ်က့ၤကစၢ်ဖိမုၣ်ဖိခွါ လၢဟဲသုးဘူးဃီၤသးဆူကစၢ်ဂီၤထံးမဲာ်ညါ, ကအိၣ်စ့ၢ်ကီးဒီးအတၢ်ဝံယိၤဃၢတဂၤတမံၤတဂၤတမံၤလီၤ. တအိၣ်တဒၢလၢကစၢ်အမဲာ်ညါဘၣ်. လၢဆဲးကျိးန့ၣ်ဒီး မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး တနီၤကအိၣ်ဒီးတၢ်ဝံယိၤဃၢ, တၢ်ကီတၢ်ခဲ, တၢ်ဆူးတၢ်ဆါ, တၢ်ဆီၣ်သနံး, ဒီးတၢ်အိၣ်ဝဲဒၣ်အက့ၢ်အဂီၤအကလုာ်ကလုာ်မျိုးမျိုး, ဒီးတနီၤဒုန့ၣ်န့ၣ် ကအိၣ်ဒီးတၢ်ဖံးတၢ်မၤ ဝံၤအဆၢကတီၢ်ဒီးကဟဲက့ၤ, ဒီးလၢကအိၣ်ဘှံးအိၣ်သါအဆၢကတီၢ်ဒၣ်လဲာ် ဟ့ၣ်ဆၢဟ့ၣ်ကတီၢ်က့ၤလၢကစၢ်ယွၤလၢတၢ်ရ့လိာ်မုာ်လိာ်တၢ်ဘူၣ်သကိးဘါသကိး, တနီၤကအိၣ်ဝဲဒၣ်လၢဖးဖီမုၢ် ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်ယွၤဧၢ, ကစၢ်ကဆိၣ်ဂ့ၤက့ၤ လၢကစၢ်အဖိလံၤပျဲၢ်ဘီၣ် လၢပာ်ဖှိၣ်ထီၣ်သးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီ, လၢဟဲလၢကစၢ်အဂီၤထံးမဲာ်ညါခဲလၢာ်အံၤန့ၣ်န့ၣ် ကစၢ်ဧၢ, အဝဲသ့ၣ်အသးအတၢ်လိၣ်အတၢ်မိၣ်န့ၢ်သးလီခဲလၢာ် တအိၣ်တဒၢလၢကစၢ်ယွၤအမဲာ်ညါဘၣ်. ကမ့ၢ်တၢ်ဝံယိၤဃၢပာ်ထီၣ်လၢကစၢ်အလိၤ, ဒီးကမ့ၢ်ဒ်လၢအဝဲသ့ၣ်အဂီၢ် သးအတၢ်သဒၢ, ဒီးသးအတၢ်ဂံၢ်တၢ်ဘါလၢကစၢ်ယွၤ ကဟ့ၣ်လၤဟ့ၣ်ကပီၤက့ၤအဝဲသ့ၣ်လၢအတၢ်အိၣ်မူအတၢ်လဲၤကျဲခါဆူမဲာ်ညါ, သးကညီၤဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပှ့ၤဃုသ့စီကွံာ်ပသူၣ်ကံၢ်သးလဲ, သးကညီၤတနုာ်ဃာ်ကစၢ်သးမုၣ်စီဆှံလၢပပူၤ, သးကညီၤဘိၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်, ခဲလၢာ်ပဃ့ထဲလၢနဖိသးဘိယ့ၣ်ၡူးခရံာ်မံၤ, ဒီးပဒိးဘၢဒိးဆှၢက့ၤပတၢ်ဘူၣ်တၢ်ဘါတဘျီအံၤလၢနစုပူၤလီၤ. ပၢ်ယွၤအိၣ်လၢမူခိၣ်ပၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ်န့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 298 န့ၣ်လီၤ. 298 တန့ၢ်ပသးလၢယွၤ, တန့ၢ်ပသးလၢယွၤ, အဝဲဒၣ် လွံၢ်ဆၢလီၤ. လၢတၢ်သးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤယွၤကိးဆၢဒဲး, ဒီးပဃ့ကညးဘၣ်လၢပခိၣ်ပနၢ်, ဒီးလၢပဒီပုၢ်ဝဲၢ်သရၣ်သရၣ်မုၣ်သ့ၣ်တဖၣ်ခဲလၢာ်, ပကဟဲဒီးဆှၢပှၤဂီၢ်မုၢ်လၢထါသးဝံၣ်တယုၢ်အံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပခိၣ်ပနၢ် သ သရၣ်သရၣ်မုၣ်လၢအဆှၢယွၤပှၤဂီၢ်မုၢ်လၢထါသးဝံၣ်ဖိလၢအမုာ်န့ၣ်လီၤ. မုၢ်တဂီၤညါအံၤန့ၣ်န့ၣ် ဒ်ပနီၢ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ ဃုထၢဝဲဒၣ်အသိး, ဖျါဖဲလံာ်တၢ်ကတိၤဒိ အဆၢဒိၣ် 10, လံာ်တၢ်ကတိၤဒိ အဆၢဒိၣ် 17 ဒီးအဆၢဖိ 6 န့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 17 အဆၢဖိ 6, ပှၤသးပှၢ်အခိၣ်သလုးန့ၣ် မ့ၢ်အဖိတဖၣ်အဖိတဖၣ်, ဒီးအဖိတဖၣ်အလၤကပီၤမ့ၢ်အပၢ်လီၤ. ပှၤသးပှၢ်အခိၣ်သလုးန့ၣ် မ့ၢ်အဖိတဖၣ်အဖိတဖၣ်, ဒီးဖိတဖၣ်အလၤကပီၤမ့ၢ်ပၢ်တဖၣ်လီၤ. မုၢ်တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ မ့ၢ်ဝဲဒၣ်ပနီၢ်သရၣ်မုၣ် ခွံဆၢခုၣ်လီၤ. အဃိဒီး တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်န့ၣ် ပဟ့ၣ်လီၤက့ၤဝဲဒၣ်လၢပနီၢ်သရၣ်မုၣ်အစုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအဂီၢ်စ့ၢ်ကီးန့ၣ်လီၤ. ဂီၤလၢအဂ့ၤကိးဂၤဒဲး. အဆိန့ၣ် မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါထူထူတီတီန့ၣ် ကလီၤဘၣ်ဝဲဒၣ်လၢ မိၢ်ပၢ်သရၣ်သမါ ဒီပုၢ်ဒီဝဲၢ် ပုၢ်ဒ့စၢ်လံၤ ကိးဒံနီၢ်ဂၤဒဲးအလိၤ ထူထူတီတီန့ၣ် မ့ၢ်တၢ်ဆၢဂ့ၤဆၢဝါလၢဂီၤနၣ်ရံၣ်ညါအံၤန့ၣ်လီၤ. တလါညါအံၤ ဒ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ပာ်လီၤန့ၢ်ဝဲဒ် မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိအလါအသိးန့ၣ်ဒီး ပကနၢ်ဟူဘၣ်ဝဲဒၣ် ပသရၣ်သမါသ့ၣ်တဖၣ် မၤယုၤပှၤ ဒီးစံၣ်တဲၤတဲလီၤန့ၢ်ပှၤလၢ ဘၣ်ထွဲဒီးဟံၣ်ဃီဒူၣ်ထၢအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီးဒ်မ့ၢ်ဝဲဒၣ် ဟံၣ်ဖိဃီဖိ ခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိအလါအသိးန့ၣ်ဒီး ယနီၢ်ကစၢ်ဒၣ်ယဲစ့ၢ်ကီးန့ၣ်ဒီး တဂီၤညါအံၤ ယဃုထၢထီၣ်တၢ်ဂ့ၢ်လၢဘၣ်ထွဲဘၣ်ဃးဒီးဒၣ် ဟံၣ်ဖိဃီဖိဒူၣ်ဖိထၢဖိအဂ့ၢ်စ့ၢ်ကီးန့ၣ်လီၤ. အဃိဒီးတဂီၤအံၤတၢ်ဂ့ၢ်လၢပကဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ် မ့ၢ်ဝဲဒၣ်ဟံၣ်လၢအမုာ်လၢအဘၣ်ဆိၣ်ဂ့ၤလီၤ. ဟံၣ်လၢအမုာ်လၢအဘၣ်ဆိၣ်ဂ့ၤလီၤ. မဟါနံၣ်ကဟါခီန့ၣ်ဒီး ပဟဲဘါယွၤ, ဘျီယက့ၤတုၤဘျီဒ်န့ၣ် ပှၤတဲယၤလၢနကဘၣ်ဆဲးက့ၤ phone, ဒီးဖဲန့ၣ်ဘျီဒ်န့ၣ် ပဆဲးကျၢလီၤပသး phone န့ၣ် တၢ်ကီတၢ်ခဲအိၣ်အါမးလီၤ, line အဆံးတပျ့ၤဘၣ်. ဒီးဖဲန့ၣ်ဘျီဒ်န့ၣ် ယဆဲးက့ၤ phone လၢယကြၢးဆဲး ဒ်သိးဒီးယကသ့ၣ်ညါတၢ်ဂ့ၢ်တၢ်ကျိၤအဆၢလီၤတံၢ်လီၤဆဲး, ဒီးဖဲန့ၣ်လၢယဒိးန့ၢ်ဘၣ် ဒီးယဃ့ဒၣ်တၢ်ဂံၢ်တၢ်ဘါလၢကစၢ်ယွၤလၢကဟ့ၣ်ယၤတၢ်ဂံၢ်တၢ်ဘါလီၤ. အဂ့ၢ်ဒ်လဲၣ်န့ၣ်ဒီး ပဝဲလၢမ့ၢ်ဝဲဒၣ်ပှၤကူပှၤကညီသ့ၣ်တဖၣ်အံၤ လၢပတၢ်အိၣ်မူတၢ်လဲၤပူၤန့ၣ် ဒ်ပမ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အသိးန့ၣ် ပအိၣ်ဒီးပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် ဒီးပအိၣ်ဒီးပတၢ်လဲၤခီဖျိသ့ၣ်တဖၣ်အဃိစ့ၢ်ကီးန့ၣ်လီၤ. တဂီၤညါအံၤ ဟံၣ်လၢအမုာ်လၢအဘၣ်ဆိၣ်ဂ့ၤအဂ့ၢ်န့ၣ် ဟံၣ်န့ၣ်မ့ၢ်တၢ်မနုၤလဲၣ်. ဟံၣ်န့ၣ်မ့ၢ်ဝဲဒၣ်တၢ်သူၣ်ထီၣ်တဖျၢၣ်လၢ ပှၤကညီ ပှၤကူကညီကအိၣ်ကဒုဝဲဒၣ်အဂီၢ်လီၤ. ဒီးပထံၣ်ဘၣ်ဝဲဒၣ်လၢမုၢ်မဆါနၣ်ရံၣ်ညါအံၤ ဟံၣ်အက့ၢ်အဂီၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အကလုာ်ကလုာ်လီၤ. ဟံၣ်တနီၤကမ့ၢ်ဝဲဒၣ် ပှၤဘှီအီၤလၢဝၣ်ဖိ, ဒီးတနီၤန့ၣ်သ့ၣ်, တနီၤဘၣ်တၢ်ကဘှီအီၤလၢထးဒီးလၢၢ် အကလုာ်ကလုာ်လီၤ. ဒီးအါစုအါဘျီန့ၣ် ပဝဲလၢအမ့ၢ်ဝဲဒၣ် ပှၤကညီသ့ၣ်တဖၣ်န့ၣ် ပဆိကမိၣ် လၢတၢ်လၢအကမၤမံမုာ်မံသးပှၤန့ၣ် ကမ့ၢ်ဒၣ်ဟံၣ်လၢအမ့ၢ်ဝဲဒၣ်ဟံၣ်သ့ၣ်ဒီးဟံၣ်တၢးသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢအသန့ထီၣ်အသး လၢတၢ်ကမၤမံမၤမုာ်ပသးဘၣ်. မ့မ့ၢ်တခီ တၢ်အကါဒိၣ်န့ၣ်မ့ၢ်ဝဲဒၣ် ဟံၣ်ဖိဃီဖိဒူၣ်ဖိထၢဖိလၢအအိၣ်ဝဲဒၣ်လၢ ဟံၣ်ပူၤန့ၣ် မ့ၢ်ဝဲဒၣ်တၢ်အကါဒိၣ်စ့ၢ်ကီးန့ၣ်လီၤ. ပှၤကွဲးထါဒုးသ့ၣ်နီၣ်ထီၣ်က့ၤပှၤဖဲထါစံးထီၣ်ပတြၢၤ 127 အဆၢဖိ 1, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. လံာ်တၢ်ကတိၤဒိ အဆၢဒိၣ် 20 အဆၢဖိ 7 ပာ်ဖျါဝဲဒၣ်လၢ ပှၤတီပှၤလိၤန့ၣ် လဲၤတၢ်လၢအတၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်ဆိၣ်ဂ့ၤလၢအလီၢ်ခံလီၤ. ဒီးလံာ်တၢ်ကတိၤဒိ အဆၢဒိၣ် 31 အဆၢဖိ 28 န့ၣ် ပာ်ဖျါဝဲဒၣ်လၢ အဖိဂဲၤဆၢထၢၣ်ဒီးဆိၣ်ဂ့ၤအီၤလီၤ. ဒီးဖဲလံာ်တၢ်ကတိၤဒိ အဆၢဒိၣ် 22 အဆၢဖိ 6 တခီန့ၣ် ပာ်ဖျါဝဲဒၣ်လၢ ဆှၢအဖိဒံဖိသၣ်လၢအကျဲဂိၤကပူၤန့ၣ်တက့ၢ်, တုၤအသးပှၢ်ဒီးထးဖးဒီးအီၤဘၣ်. လံာ်စီဆှံအတီၤသ့ၣ်တဖၣ်အံၤန့ၣ် ဘၣ်ဃးဒီးပဝဲ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. ပှၤကညီအတၢ်ကရၢကရိအဂံၢ်ခီၣ်ထံးန့ၣ်မ့ၢ်ဒၣ်ဟံၣ်ဖိဃီဖိလီၤ. ပှၤတကလုာ်ဒီးတကလုာ် ထံကီၢ်တဘ့ၣ်ဒီးတဘ့ၣ်အတၢ်ဃံတၢ်လၤစ့ၢ်ကီးန့ၣ်ဒီးမ့ၢ်ဝဲဒၣ် ပဝဲပှၤကူပှၤကညီတဖၣ်စ့ၢ်ကီးလီၤ. ပှၤကညီတဂၤအတၢ်မ့ၢ်တၢ်န့ၣ် ဟဲလီၤစၢၤလီၤသွဲၣ်ဒၣ်ဝဲလၢဟံၣ်ဖိဃီဖိအပူၤလီၤ. ဒီးပှၤကညီတဂၤအတၢ်ဒိၣ်ထီၣ်စ့ၢ်ကီးန့ၣ်ဒီး ပဖးအီၤသ့ခီဖျိလၢအဝဲအတၢ်လီၤစၢၤလီၤသွဲၣ်အဃိစ့ၢ်ကီးလီၤ. ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်အပူၤန့ၣ် ပကထံၣ်ဘၣ်ဝဲဒၣ် ပပၢ်ကစၢ်ယွၤအဝဲတ့လီၤဝဲဒၣ်မိၢ်ဒိၣ်ပၢ်ဒိၣ် လၢအမ့ၢ်ဝဲဒၣ်ပမိၢ်ဒိၣ်ပၢ်ဒိၣ်နီၢ်အံၤစီၤအၤဒၣ်, ပပၢ်စီၤအၤဘြၤဟၣ်, စီၤအံၤစဲး, စီၤယၤကိာ်, ဒီးပာ်လုၢ်ဒိၣ်ပှ့ၤဒိၣ်အါမးလၢ လံာ်စီဆှံအလီၢ်လံၤတကတြူၢ်ပူၤ ပာ်ဖျါန့ၢ်ပှၤဒ်မ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, စီၤနိအၤ, ဒီးပပၢ်စီၤယ့ၣ်ၡူးသ့ၣ်တဖၣ်စ့ၢ်ကီး မ့ၢ်စံၣ်စိနုာ်, ဒီးမ့ၢ်စ့ၢ်ကီးဒိကွၢ်လိလၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်စီဆှံအသီတကတြူၢ်ပူၤစ့ၢ်ကီးန့ၣ်ဒီး ပကထံၣ်ဘၣ်ဝဲဒၣ် ဟံၣ်ဖိဃီဖိဒူၣ်ဖိထၢဖိလၢ အအိၣ်သူၣ်လီၤအသးလၢကဲထီၣ်ဝဲဒၣ် ဒိဂ့ၤတဲာ်ဘၣ်လၢပဂီၢ်န့ၣ်အိၣ်စ့ၢ်ကီးဝဲဒၣ်, ဒီးပကစၢ်ယ့ၣ်ၡူးခရံာ်လၢပစူၢ်က့ၤနာ်က့ၤအီၤတဂၤဒၣ်လဲာ်စ့ၢ်ကီးန့ၣ်ဒီး အဝဲမ့ၢ်ပှၤတဂၤလၢ အိၣ်ဒီးဟံၣ်ဃီစ့ၢ်ကီးန့ၣ်လီၤ. ဟံၣ်တဖျၢၣ်အပူၤန့ၣ် ပှၤလၢအကဲဝဲဒၣ်စးဆၣ်န့ၣ် မ့ၢ်ဒၣ်မိၢ်ပၢ်ခံဂၤန့ၣ်လီၤ. ပသရၣ်ပပုၢ်လၢပၢလီၤဆ့ၣ်နီၤ ဖးဖျါထီၣ်ဝဲဒၣ်ဖဲလံာ်တၢ်ကတိၤဒိ 17 အဆၢဖိ 6 န့ၣ် ပာ်ဖျါဝဲဒၣ်လၢ ပှၤသးပှၢ်အခိၣ်သလုးန့ၣ် မ့ၢ်အဖိတဖၣ်အဖိတဖၣ်, ဒီးဖိတဖၣ်အလၤကပီၤမ့ၢ်အပၢ်တဖၣ်လီၤ. ပှၤကွဲးတၢ်ဒုးသ့ၣ်နီၣ်ထီၣ်က့ၤပဝဲလၢမုၢ်မဆါနၣ်ရံၣ်ညါအံၤ လၢပသးသမူတၢ်လဲၤပူၤန့ၣ် ပၢ်မိၢ်လၢအလီၢ် ဖိလံၤလၢအလီၢ်န့ၣ် မ့ၢ်တၢ်ကါဒိၣ် ဒီးမ့ၢ်တၢ်အရ့ဒိၣ်ဝဲဒၣ်လၢဟံၣ်ဖိဃီဖိဒူၣ်ဖိထၢဖိအဂီၢ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်တမံၤအံၤအဖီခိၣ်န့ၣ် ပကမၤလိနၢ်ပၢၢ်သကိးဝဲဒၣ်တၢ်ဂ့ၢ်ဖိခံဘီ, တၢတဘီန့ၣ် ဖိလၢအအိၣ်ဒီးမိၢ်ပၢ်လၢအဲၣ်ထူအဲၣ်ယွၤန့ၣ် ဘၣ်ဆိၣ်ဂ့ၤလၢအတၢ်အိၣ်မူအပူၤလီၤ. ဖိလၢအအိၣ်ဒီးမိၢ်ပၢ်လၢအဲၣ်ထူအဲၣ်ယွၤန့ၣ် ဘၣ်ဆိၣ်ဂ့ၤလၢအတၢ်အိၣ်မူအပူၤလီၤ. လၢတၢ်နီၤဖးတမံၤအံၤအဖီခိၣ်န့ၣ် ပမ့ၢ်ဘၣ်တဲအီၤန့ၣ် ပကတဲအီၤတၢ်ဂ့ၢ်န့ၣ် အလီၢ်တအိၣ်လၢၤဘၣ်. အဂ့ၢ်ဒ်လဲၣ်န့ၣ်ဒီး ပဝဲလၢမ့ၢ်ဖိလၢအိၣ်ဒီးမိၢ်ပၢ်လၢအဲၣ်ထူအဲၣ်ယွၤလံန့ၣ် ပမ့ၢ်ဖိသပှၢ်ကတၢၢ်လံလၢပဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢပတၢ်အိၣ်မူပူၤလီၤ. ယဖးဘၣ်ယဲဒၣ် ပပၢ်ကၠိခိၣ်လၢကီၢ်ဆီထံး မၤတံာ်တာ် ပၢ်ဒံးစၢၣ် အတၢ်ကွဲးဖိတခါ, အဝဲအတၢ်ကွဲးဖဲ 1983 ဖဲန့ၣ်န့ၣ် ကသံၣ်သရၣ်လုၢ်ဒိၣ်ပှ့ၤဒိၣ်တဂၤဟဲနုာ်လီၤ မၤတၢ်လၢဝ့ၢ်လၢၢ်ဒိၣ်တၢ်ဆါဟံၣ် ဒီးဘိဝါခံဂၤ ဒီးအဝဲပာ်ဖျါဝဲဒၣ်လၢ ကသံၣ်သရၣ်တဂၤအံၤန့ၣ် တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်. နာ်သက့ဒီးအဝဲသ့ၣ်ဒီမါဝၤခံဂၤလၢာ်န့ၣ် မ့ၢ်ပှၤလၢအဲၣ်ဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ် ဒီးတဘျီဂ့ၤတဘျီဂ့ၤ ဖဲလၢအဝဲသ့ၣ်တဖၣ်လဲၤဝဲဒၣ်လၢတၢ်ဆါဟံၣ်အကတီၢ်န့ၣ် အဝဲသ့ၣ်လဲၤကူကၤဒၣ်တၢ်ကူတၢ်ကၤယိယိဖိလီၤ. ဒီးလၢတၢ်ဘၣ်ထွဲဒီးပှၤဘၣ်ဆူးဘၣ်ဆါလၢတၢ်ဆါဟံၣ်အပူၤဒၣ်လဲာ်န့ၣ် ပှၤဆါတနီၤတၢ်လၢအလိၣ်ဒီးအီၤမ့ၢ်အိၣ်န့ၣ် အဝဲဟ့ၣ်ဝဲ ဒီးပှၤဆါတနီၤန့ၣ် မ့ၢ်ဘၣ်ခီဃီၤဆူတၢ်ဆါဟံၣ်အသီတဖျၢၣ်န့ၣ် ဖဲလၢအဝဲသ့ၣ်တဖၣ်ကဘၣ်ခီဃီၤ ကဘၣ်လဲၤတၢ်တၢ်ဒ့ၣ်စၢၤ တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ဒၣ်လဲာ်စ့ၢ်ကီးန့ၣ် ကသံၣ်သရၣ်အနီၢ်ကစၢ်ဒၣ်ဝဲန့ၣ် သုးကျဲၤဝဲဒၣ် ဒီးဖဲလၢအဝဲသ့ၣ်တဖၣ် ဒ်အမ့ၢ်ပှၤလၢအဘါဝဲဒၣ် Buddhist အတၢ်ဘါအသိးန့ၣ် ဖဲလၢသီခါသ့ၣ်တဖၣ်ဟဲထီၣ်တၢ်ဆါဟံၣ်အကတီၢ်ဒၣ်လဲာ်န့ၣ် အဝဲသ့ၣ်နီၢ်ဒီမါဝၤခံဂၤလၢာ်န့ၣ် တီၤလီၤကဒွံကျိာ်ဝဲဒၣ်လၢစီၤသီသီခါသ့ၣ်တဖၣ်အခီၣ်ထံးဒီးဘူၣ်ထီၣ်ဘါထီၣ်ဝဲဒၣ်လီၤ. ဒီးတၢ်ဂ့ၢ်တမံၤအံၤအလီၢ်ခံန့ၣ် တၢ်ဂ့ၢ်ခူသူၣ်မ့ၢ်တၢ်မနုၤလဲၣ်န့ၣ် မ့ၢ်ဝဲဒၣ်မိၢ်, မိၢ်မုၣ်ကမဲလီၤ. မိၢ်လၢအမ့ၢ်ဝဲဒၣ်သရၣ်ဖးဒိၣ်တဂၤအံၤအမိၢ်, အဝဲမိၢ်တဂၤအံၤန့ၣ် မ့ၢ်မိၢ်တဂၤလၢအိၣ်ဒိၣ်ထီၣ်ဝဲဒၣ်လၢခိခိၣ်ပှၢ်လၢ်ကျါ, ဒီးမိၢ်တဂၤလၢအိၣ်ဒီးတၢ်အဲၣ်တၢ်ကွံ တၢ်အဲၣ်ထူအဲၣ်ယွၤ, ဒီးအဝဲသိၣ်, ဒီးထီဘိတဘိယူၢ်ဃီန့ၣ် ဒုးသ့ၣ်နီၣ်ဝဲဒၣ်အဖိခွါလၢကသံၣ်သရၣ်လၢတဲဝဲဒၣ် လၢနတၢ်အိၣ်မူအပူၤန့ၣ် သးပ့ၤနီၣ်ပှၤဖှီၣ်ဖိယာ်ဖိ ပှၤဘၣ်ကီဘၣ်ခဲတဂ့ၤ, ပာ်ထီၣ်ထီနသးလၢနတၢ်အိၣ်မူပူၤတဂ့ၤ, ဒ်နမ့ၢ်ကသံၣ်သရၣ်တဂၤအသိးန့ၣ် ကဲထီၣ်တၢ်ဘျုးတၢ်ဖှိၣ်လၢပှၤဘၣ်ဆူးဘၣ်ဆါအဂီၢ်တက့ၢ်. တၢ်ကွဲးဖိတခါအံၤတုၤမ့ၢ်ယဖးဘၣ်ဒီး ကဲထီၣ်မးတၢ်မၤလိလၢပဂီၢ်လီၤ. ကသံၣ်သရၣ်ဒီမါဝၤခံဂၤအံၤန့ၣ် တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်, မ့ၢ်ဒၣ်ပှၤတခီဘီမုၢ်ဖိလီၤ. ဘၣ်ဆၣ်သနာ်က့ဒီးဒိၣ်ထီၣ်ဘၣ်ဝဲဒၣ်လၢမိၢ် လၢအသ့အဲၣ်ထူအဲၣ်ယွၤ, ဒီးဒိၣ်ထီၣ်ဘၣ်ဝဲမိၢ်လၢအသ့ဆှၢအီၤလၢကျဲလၢအဘၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢကသံၣ်သရၣ်ဖးဒိၣ်လုၢ်ဒိၣ်ပှ့ၤဒိၣ်အံၤ ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်, ဒီးအမံၤအိၣ်တ့ၢ်ဝဲဒၣ်လၢအမုာ်လၢစိၤဆၢကတီၢ်နၣ်ရံၣ်ဖဲန့ၣ်စ့ၢ်ကီးန့ၣ်လီၤ. လံာ်တၢ်ကတိၤဒိအဆၢဒိၣ် 13 အဆၢဖိ 22 ပာ်ဖျါဝဲဒၣ်လၢ ပှၤအဂ့ၤဟ့ၣ်သါတၢ်လၢအဖိတဖၣ်အဖိတဖၣ်လီၤ. ဖဲလံာ်တၢ်ကတိၤဒိအဆၢဒိၣ် 31 အဆၢဖိ 28 န့ၣ် ပာ်ဖျါဝဲဒၣ်လၢ အဖိဂဲၤဆၢထၢၣ်ဒီးဆိၣ်ဂ့ၤအီၤ, အဝၤန့ၣ်စံးထီၣ်ပတြၢၤအီၤလီၤ. အဃိဒီးမုၢ်မဆါနၣ်ရံၣ်ညါအံၤ အလီၢ်ဝဲဒၣ်လၢပဝဲသ့ၣ်တဖၣ်န့ၣ် ပကဘၣ်စံးဘျုးက့ၤကစၢ်ယွၤ လၢဟ့ၣ်ပှၤမိၢ်ဂ့ၤပၢ်ဝါသ့ၣ်တဖၣ်အဃိလီၤ. ပၢ်အခီပညီန့ၣ် မ့ၢ်ဝဲဒၣ်ပှၤဒုးလီၤစၢၤတၢ်လီၤ. ဒီးလၢပၢ်အဃိန့ၣ်ဒီး ပကဲထီၣ်ဘၣ်ဝဲဒၣ်ပှၤကညီ, အဃိဒီးအလီၢ်ဝဲဒၣ်လၢပကဘၣ်စံးဘျုးစံးဖှိၣ်ဒီးမၤလၤကပီၤဆၢက့ၤပပၢ်သ့ၣ်တဖၣ်လၢအိၣ်မူဝဲဒၣ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်လီၤ. ပှၤကွဲးတၢ်တဂၤပာ်ဖျါဝဲဒၣ်လၢ နမ့ၢ်ဒိးန့ၢ်ဘၣ်ပၢ်လၢအဂ့ၤဒီး နကသးခုဒိၣ်မးလီၤ. နမ့ၢ်ဒိးန့ၢ်ဘၣ်ပၢ်လၢအအၢဒီး နကကဲထီၣ်ပှၤကူၣ်ဘၣ်ကူၣ်သ့တဂၤလီၤ. ခီဖျိလၢတၢ်လဲၤခီဖျိအံၤအဃိန့ၣ် နကကဲထီၣ်ပှၤမၤနၢၤတၢ်လၢနတၢ်အိၣ်မူပူၤသ့စ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲလၢအမ့ၢ်ပၢ်သ့ၣ်တဖၣ် မိၢ်သ့ၣ်တဖၣ်စ့ၢ်ကီးန့ၣ်ဒီး အလီၢ်ဝဲဒၣ်လၢပကဘၣ်ကြၢးစံးဘျုးက့ၤကစၢ်ယွၤအလီၢ်အိၣ်ဝဲဒၣ်လီၤ. အဂ့ၢ်ဒ်လဲၣ်န့ၣ်ဒီး ကစၢ်ယွၤဟ့ၣ်ပှၤမူဒါ ဒီးတၢ်ခွဲးတၢ်ယာ် ဒီးဟ့ၣ်လၤကပီၤပှၤဒ်ပမ့ၢ်မိၢ်ပၢ်အဃိန့ၣ်လီၤ. လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ် မိၢ်ပၢ်အိၣ်ဝဲဒၣ်အကလုာ်ကလုာ်လၢပဂီၢ်န့ၣ်လီၤ. ပှၤတၢတကလုာ်န့ၣ်မ့ၢ်ဝဲဒၣ် ပၢ်လၢအထီၣ်ဖိပှၤ, ဒ်ပစံးတၢ်အသိး မိၢ်လၢအထီၣ်ဖိပှၤလီၤ, စံးဆၣ်ထီၣ်ပှၤလီၤ. ဒီးပၢ်ခံကလုာ်တကလုာ်န့ၣ်မ့ၢ်ဝဲဒၣ် ပၢ်လၢအလုၢ်ဒိၣ်ထီၣ်ပှၤ, ဒ်ပစံးတၢ်အသိး မိၢ်လၢအလုၢ်ဒိၣ်ထီၣ်ပှၤလီၤ. ဒီးပၢ်သၢတကလုာ်တကလုာ်အံၤန့ၣ် မ့ၢ်ဝဲဒၣ်ပၢ်ယၢ် မိၢ်ယၢ် ဒ်ပသ့ၣ်ညါအသိးလီၤ လၢဆၢကတီၢ်နၣ်ရံၣ်ခဲအံၤ. ဒီးပှၤလွံၢ်တကလုာ်တကလုာ်အံၤန့ၣ် မ့ၢ်ဝဲဒၣ်မံပှၤ, ပၢ်မံပှၤ မိၢ်မံပှၤသ့ၣ်တဖၣ်လီၤ. ဒီးယဲၢ်ကလုာ်တကလုာ်အံၤန့ၣ် မ့ၢ်ဝဲဒၣ် ပၢ်လၢသူၣ်လၢသး မိၢ်လၢသူၣ်လၢသးလီၤ. ဒ်ပပာ်ဖျါအီၤအသိးလီၤ. မိၢ်ပၢ်လၢအထီၣ်ဖိပှၤ မ့ၢ်ဝဲဒၣ် ပမိၢ်ပပၢ်တံၢ်နီၢ်တဖၣ် လၢပဒိၣ်ထီၣ်ဘၣ်ဒီးအဝဲသ့ၣ်တဖၣ်လၢဟံၣ်ပူၤဃီပူၤလီၤ. ဒီးခံကလုာ်တကလုာ်လၢအမ့ၢ်ဝဲဒၣ် မိၢ်ပၢ်လၢအလုၢ်ဒိၣ်ထီၣ်ပှၤန့ၣ် ပဝဲလၢမ့ၢ်ဖိတနီၤ ခီဖျိလၢပဒိၣ်ထီၣ်ဘၣ်လၢတၢ်ကီတၢ်ခဲလၢကျဲအကလုာ်ကလုာ်အဃိန့ၣ်ဒီး ပအိၣ်ဒီးပမိၢ်ပပၢ်လၢဒိသူၣ်ဒိသးပှၤ ဒီးပာ်ပှၤလၢဖိအလီၢ် ဒီးလုၢ်ဒိၣ်ထီၣ်ပှၤ ဒုးကူဒုးသိးဒုးအီၣ်ဒုးအီ ဆှၢပှၤလၢတၢ်မၤလိမၤဒိးအလီၢ်န့ၣ် ပကိးအီၤလၢမိၢ်ပၢ်လၢအလုၢ်ဒိၣ်ထီၣ်ပှၤလီၤ. မိၢ်ယၢ်ပၢ်ယၢ် မုၢ်မဆါနၣ်ရံၣ်ညါအံၤ ပကထံၣ်ဘၣ်ဝဲဒၣ် ဒီးခါလၢပူၤကွံာ်တဖၣ် ပကထံၣ်ဘၣ်စ့ၢ်ကီးဝဲဒၣ် မိၢ်ယၢ်ပၢ်ယၢ်အိၣ်ဝဲဒၣ်အါမး မိၢ်တနီၤပၢ်တနီၤ ခီဖျိလၢမါ ခီဖျိလၢဝၤစူးကွံာ်သး ဒီးကဲထီၣ် ဒ်သိးဒီးကကဲထီၣ်က့ၤတၢ်ဘျုးတၢ်ဖှိၣ်အဂီၢ်န့ၣ် အဝဲသ့ၣ်တဖၣ် ဃုထၢထီၣ်က့ၤဝဲဒၣ်တၢ်မၤစၢၤအသီ ဒ်ပကိးအီၤလၢမိၢ်ယၢ်ပၢ်ယၢ်, ဒီးမိၢ်ယၢ်ပၢ်ယၢ်တနီၤနီၤန့ၣ် ကကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢဖိသ့ၣ်တဖၣ်အဂီၢ်, တဘျီဘျီန့ၣ် ကကဲထီၣ်စ့ၢ်ကီးတၢ်ကီတၢ်ခဲ, ဘၣ်ဆၣ်ဒီးပကသ့ၣ်နီၣ်ထီၣ်က့ၤ ပှၤကွဲးတၢ်တဂၤပာ်ဖျါဝဲဒၣ်လၢ ဖဲလၢနအိၣ်ဒီးမိၢ်ပၢ်လၢအဂ့ၤန့ၣ် နကသးခု, ဒီးဖဲလၢနအိၣ်ဒီးမိၢ်ပၢ်လၢအအၢန့ၣ် နကကဲထီၣ်ပှၤကူၣ်ဘၣ်ကူၣ်သ့အသိးန့ၣ်လီၤ. ဒီးပှၤလွံၢ်တကလုာ်လၢအမ့ၢ်ဝဲဒၣ်မိၢ်ပၢ်မံပှၤ, ပှၤသ့ၣ်တဖၣ်အံၤစ့ၢ်ကီးမ့ၢ်ဝဲဒၣ် မိၢ်ပၢ်လၢအဘၣ်ထွဲဒီးပှၤစ့ၢ်ကီးန့ၣ်လီၤ. ဒီးယဲၢ်ကလုာ်တကလုာ် မိၢ်ပၢ်လၢသူၣ်လၢသး, မိၢ်ပၢ်လၢသူၣ်လၢသး ပသ့ၣ်ညါပဝဲလီၤ. မုၢ်မဆါနၣ်ရံၣ်ညါအံၤ ပအိၣ်ဒီးပမိၢ်ပပၢ်လၢသူၣ်လၢသးလၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, ပအိၣ်ဒီးမိၢ်ပၢ်လၢသူၣ်လၢသးလၢပကၠိစီဆှံအပူၤသ့ၣ်တဖၣ်မ့ၢ်ဂ့ၤ, လၢပဘၢၣ်ကဝီၤအပူၤသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အါမးလၢဒုးဒိၣ်ထီၣ်ပှၤ လၢအကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ပှၤအကါဒိၣ်လၢပသးသမူတၢ်လဲၤအပူၤလၢပှၤဃုဂၤတဂၤန့ၣ်မ့ၢ်ဝဲဒၣ် ပၢ်လၢမူခိၣ်န့ၣ်လီၤ. ပၢ်လၢမူခိၣ်န့ၣ်လီၤ. ပကကွၢ်က့ၤလၢလံာ်စီဆှံအပူၤ, ဖဲလံာ်စီဆှံအသီတကတြူၢ်အပူၤန့ၣ် ပကထံၣ်ဘၣ်ဝဲဒၣ်လၢ ဟံၣ်လၢအိၣ်သူၣ်လီၤအသးလၢ သဝီဒီးဝ့ၢ်တဖျၢၣ်ဘၣ်တဖျၢၣ်အပူၤန့ၣ်လီၤ. ပမ့ၢ်ကွၢ်က့ၤဟံၣ်လၢဘ့းသနံဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ပှၤဘၣ်တၢ်ဆါအၢလၢအမ့ၢ်ဝဲဒၣ်စီၤၡံမိၣ်ပ့းတရူး, ဖဲလၢအဝဲကစၢ်ယ့ၣ်ၡူးခရံာ်ဟဲအိၣ်လၢအဟံၣ်ခါန့ၣ် ဖဲန့ၣ်န့ၣ် ဘၣ်တၢ် လံာ်စီဆှံပာ်ဖျါဝဲဒၣ်လၢပိာ်မုၣ်လၢအိၣ်ဒီးပလီလၢၢ်ဝါတဂၤန့ၣ် အဝဲထံၣ်ဝဲကစၢ်ယ့ၣ်ၡူးခရံာ်, ဒီးဖှူဝဲဒၣ်ကစၢ်ယ့ၣ်ၡူးခရံာ်အခီၣ်, ဒီးပှၤအါဂၤန့ၣ်စံးအၢစံးသီအီၤ, ပှၤအါဂၤန့ၣ်ကတိၤဒုၣ်ဒွဲၣ်အီၤ ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်အဝဲပာ်ဖျါထီၣ်ဝဲဒၣ်ဒီးတဲဝဲဒၣ်လၢ ပိာ်မုၣ်အံၤ ဖဲအသ့ဒီးမၤလံဝဲဒၣ်လံ. ဒီးပမ့ၢ်ကွၢ်က့ၤကဒီးဖဲ ဟံၣ်လၢဖံလံးပံးဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်လၢအမ့ၢ်ဝဲဒၣ်မိၢ်နီၢ်လုၢ်ဒံ, အဝဲမ့ၢ်ပှၤတဂၤလၢအထူးတီၤလီၤ. ဒီးဒ်မ့ၢ်ပှၤတဂၤလၢအထူးတီၤအသိးန့ၣ် အဝဲအိၣ်ဒီးသးလၢအအဲၣ်ဝဲဒၣ်ကစၢ်ခရံာ်ဒီးအခ့အပှၤသ့ၣ်တဖၣ် ဒီးအဝဲတဲဝဲဒၣ် စီၤပီလူးဒီးစီၤစံလၤလၢ သုမ့ၢ်နာ်လၢယမ့ၢ်တၢ်မၢဖိလၢအဂ့ၤ, သုမ့ၢ်နာ်လၢယမ့ၢ်ပှၤလၢအစူၢ်က့ၤနာ်က့ၤခရံာ်နီၢ်နီၢ်န့ၣ် ဟဲအိၣ်ကဒုလၢယအိၣ်နီၤ. ထီဘိတဘိယူၢ်ဃီန့ၣ် အဝဲကွဲမုာ်ဝဲဒၣ် ကစၢ်ခရံာ်အခ့အပှၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤကဒီးဖဲ ဟံၣ်လၢၡူန့ၣ်မူၤလၢလံာ်စီဆှံအလီၢ်လံၤကတြူၢ်ပူၤပာ်ဖျါဝဲဒၣ်န့ၣ် ပကသ့ၣ်ညါဝဲဒၣ် မ့ၢ်ဝဲဒၣ် မိၢ်လုၢ်ဒိၣ်ပှ့ၤဒိၣ်တဂၤလၢအတူၢ်လိာ်မုာ်ဝဲဒၣ်ဝံအ့လံၡါစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဟံၣ်တဖၣ်အံၤန့ၣ် ပှၤလၢအအိၣ်ကဒုလၢဟံၣ်တဖၣ်အံၤအပူၤန့ၣ် မ့ၢ်ပှၤသ့ၣ်တဖၣ်လၢ တၢ်အဲၣ်လီၤသးတအိၣ်ဘၣ်. အဝဲသ့ၣ်တဖၣ်အဲၣ်ဝဲဒၣ်ပှၤဂုၤဂၤ, အဲၣ်ဝဲဒၣ်ပှၤလၢအဃၢၤ, ဒီးပှၤတမှံၤဟဲထီဘိလၢအဟံၣ် ခီဖျိလၢအဝဲသ့ၣ်တဖၣ်အဟံၣ်န့ၣ် တၢ်ဘံၣ်တၢ်ဘၢအိၣ်ဝဲဒၣ်အဃိန့ၣ်လီၤ. ဒီးမ့ၢ်ဟံၣ်ဖိဃီဖိဒူၣ်ဖိထၢဖိတဖၣ်လၢပျဲဝဲဒၣ်ကစၢ်ယွၤပၢအီၤလၢအတၢ်အိၣ်မူပူၤန့ၣ်လီၤ. လံာ်တၢ်ကတိၤဒိအဆၢဒိၣ် 23 အဆၢဖိ 22 ပာ်ဖျါဝဲဒၣ်လၢ ကနၣ်နပၢ်လၢထီၣ်ဖိနၤအကလုၢ်တက့ၢ်. ဒီးတုၤနမိၢ်အသးပှၢ်ထီၣ်ဒီးမၤတရီတပါအီၤတဂ့ၤ. ကနၣ်နပၢ်လၢအထီၣ်ဖိနၤအကလုၢ်တက့ၢ်. ဒီးတုၤနမိၢ်အသးပှၢ်ထီၣ်ဒီးမၤတရီတပါအီၤတဂ့ၤ. တၢ်ဂ့ၢ်ခံဘီတဘီန့ၣ် ဖိလၢအကူၣ်တၢ်သ့အတီအလိၤဒီးအိၣ်ဒီးတၢ်ဒိကနၣ်န့ၣ် ဟံၣ်ဘၣ်ဆိၣ်ဂ့ၤစ့ၢ်ကီးလီၤ. ဖိလၢအကူၣ်တၢ်သ့အတီအလိၤဒီး အိၣ်ဒီးတၢ်ဒိကနၣ်န့ၣ် ဟံၣ်ဘၣ်ဆိၣ်ဂ့ၤစ့ၢ်ကီးလီၤ. ဖဲအံၤပကထံၣ်ဘၣ်ဝဲဒၣ်လၢလံာ်စီဆှံအလီၢ်လံၤတကတြူၢ်အပူၤန့ၣ် လီၤဆီဒၣ်တၢ် ပာ်ဖျါဝဲဒၣ်လၢမိၢ်အံၣ်စရ့လးမုၣ်တဖၣ်န့ၣ် အဝဲအိၣ်ဒီးတၢ်သးစဲတမံၤလၢ အဝဲသ့ၣ်တဖၣ်န့ၣ် ကဘၣ်ဟဲစိာ်ဝဲဒၣ်အဖိလၢသရၣ်ဖးဒိၣ်သ့ၣ်တဖၣ်အအိၣ် လၢရၤဘံသ့ၣ်တဖၣ်အအိၣ်, ဒီးအဝဲသ့ၣ်တဖၣ်န့ၣ် နာ်ဝဲဒၣ်လၢသရၣ်သ့ၣ်တဖၣ်အံၤ ရၤဘံသ့ၣ်တဖၣ်အံၤန့ၣ် မ့ၢ်ပာ်ထီၣ်ဝဲဒၣ်အစုလၢအဖိသ့ၣ်တဖၣ်အလိၤန့ၣ်, ဒီးမ့ၢ်ဘါထုကဖၣ်တၢ်လၢအဖိအဂီၢ်န့ၣ် အဖိအံၤန့ၣ် ကဘျါက့ၤ အဖိအံၤန့ၣ် ကဘၣ်ဆိၣ်ဂ့ၤဝဲဒၣ်လၢအတၢ်အိၣ်မူပူၤ, ဒီးခီဖျိလၢမိၢ်သ့ၣ်တဖၣ်အံၤန့ၣ် အိၣ်ဒီးတၢ်နာ်တမံၤအံၤအဃိသတးန့ၣ် အဝဲသ့ၣ်တဖၣ်လၢအစိၤဆၢကတီၢ်န့ၣ် မၤဝဲဒၣ်အဂ့ၤကတၢၢ်န့ၣ်လီၤ. ဒီးကစၢ်ခရံာ် အနီၢ်ကစၢ်ဒၣ်ဝဲစ့ၢ်ကီး မ့ၢ်ပှၤတဂၤလၢ အဲၣ်ဝဲဒၣ်ဖိသၣ်ဆံးသ့ၣ်တဖၣ်လီၤ. ဒီးပမ့ၢ်ကွၢ်က့ၤကစၢ်ခရံာ်အပျဲၢ်တဖၣ်န့ၣ် လၢလံာ်စီဆှံအသီတကတြူၢ်ပူၤ ပကထံၣ်ဘၣ်ဝဲလီၤ. ဖဲလံာ်မၤကူးအပူၤမ့ၢ်ဂ့ၤ, လံာ်လူၤကၣ်အပူၤမ့ၢ်ဂ့ၤန့ၣ် ဖဲန့ၣ်န့ၣ် ပကသ့ၣ်ညါဘၣ်လၢကစၢ်ခရံာ်အပျဲၢ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပကတဲဒ်လဲၣ် တအဲၣ်ဖိသၣ်ဆံးတဖၣ်ဘၣ်. ပာ်ဝဲဒၣ်ဒ်သိးဒီးအတၢ်မၤတံာ်တာ်ဝဲဒၣ်ကစၢ်ခရံာ်အကျဲ အတၢ်လဲၤကျဲ အတၢ်မၤအကျဲ, ဒီးဖဲန့ၣ်တြီဝဲဒၣ်ဘၣ်ဆၣ်သနာ်က့ ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် အဝဲဟ့ၣ်ဝဲဒၣ်တၢ်ပျဲလၢဖိသၣ်တဖၣ် ဒီးပှၤကဟဲစိာ်ဖိသၣ်တဖၣ်ဆူအအိၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ မုၢ်မဆါနၣ်ရံၣ်ညါအံၤ ဖိသၣ်တဖၣ် ပဝဲလၢအမ့ၢ်မိၢ်ပၢ်သ့ၣ်တဖၣ်န့ၣ် ပကပာ်သူၣ်ပာ်သး ဒီးပဝဲတနီၤတခီန့ၣ်ဒီးပသ့ၣ်ညါအီၤလီၤ. ပဖိတဖၣ်န့ၣ် လိၣ်ဘၣ်ဝဲဒၣ်တၢ်ဘၣ်ထွဲဒီးပှၤဂၤလီၤ. ဒီးပဖိတဖၣ်န့ၣ်လိၣ်ဘၣ်ဝဲဒၣ်ပတၢ်နၢ်ပၢၢ်အီၤလီၤ. ဒီးပဖိတဖၣ်န့ၣ်လိၣ်ဘၣ်ဝဲဒၣ်လၢ ပကဘၣ်သိၣ်လိမၤယုၤအီၤစ့ၢ်ကီးန့ၣ်လီၤ. ဒီးပမ့မ့ၢ်မိၢ်ပၢ်သရၣ်သမါ ခိၣ်ဃၢၤလၢကဲထီၣ်ပှၤလၢအဂ့ၤလၢပဖိသ့ၣ်တဖၣ်အံၤအဂီၢ်န့ၣ် ပဖိသ့ၣ်တဖၣ်အံၤအတၢ်ဒိၣ်ထီၣ်လၢတၢ်သိၣ်လိမၤယုၤအပူၤမ့ၢ်ဂ့ၤ, လၢတၢ်နၢ်ပၢၢ်ပှၤလၢအဃၢၤမ့ၢ်ဂ့ၤ, လၢတၢ်ဘၣ်ထွဲဒီးပှၤလၢခိၣ်ဃၢၤမ့ၢ်ဂ့ၤန့ၣ် ကမ့ၢ်တၢ်လၢလၢထီၣ်ပှဲၤထီၣ်ဝဲဒၣ်, ဒီးပမ့ၢ်အိၣ်မူယူၤစၢၤအီၤဒီးမၤလိစၢၤအီၤစ့ၢ်ကီးန့ၣ်ဒီး ပဖိသ့ၣ်တဖၣ်အံၤန့ၣ် ကမ့ၢ်ပှၤလၢဒိၣ်ထီၣ်ပှဲၤမးဒီးတၢ်ဒိကနၣ်, ဒီးကမ့ၢ်ပှၤလၢဒိၣ်ထီၣ်ပှဲၤဒီးတၢ်အဲၣ်ယွၤပျံၤယွၤစ့ၢ်ကီးန့ၣ်လီၤ. ဖဲလံာ်လူၤကၣ်အဆၢဒိၣ် 2 အဆၢဖိ 39 တုၤလၢ 52 န့ၣ် ပကထံၣ်ဘၣ်ဝဲဒၣ်လၢကစၢ်ခရံာ်အတၢ်ဒိၣ်ထီၣ်, ကစၢ်ခရံာ်အတၢ်ဒိၣ်ထီၣ် ပမ့ၢ်ကွၢ်က့ၤဖဲဝ့ၢ်နစၤရ့းအဘူၣ်ဘျီၣ်ပူၤန့ၣ် သရၣ်သမါလၢအသိၣ်လိတၢ်တဖၣ်န့ၣ် အဝဲသ့ၣ်တဖၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢဖိသၣ်ဒီးသးစၢ်သ့ၣ်တဖၣ်လၢ ကအိၣ်ဒီးတၢ်ဆိကမိၣ်, ဒီးကအိၣ်ဒီးတၢ်သံကွၢ်, ဒီးကအိၣ်ဒီးတၢ်ဟ့ၣ်ခီဟ့ၣ်နီၤတၢ်ကတိၤလိာ်သကိးသးတၢ်လီၤ. အဃိဒီးပသ့ၣ်ညါဝဲဒၣ်လၢ ကစၢ်ယ့ၣ်ၡူးခရံာ်ဖိအနီၢ်ကစၢ်ဒၣ်ဝဲဖဲလၢအဝဲဒိၣ်ထီၣ်ဝဲဒၣ်အကတီၢ်န့ၣ် အဝဲလဲၤဝဲဒၣ်လၢဝ့ၢ်ယရူၤၡလ့ၣ်အတၢ်လုၢ်ဟံၣ်ပူၤ, ဒီးအဝဲဆ့ၣ်နီၤသကိးဝဲဒၣ် ဒီးသရၣ်သမါသ့ၣ်တဖၣ်, ဒီးပှၤခိၣ်ပှၤနၢ်သ့ၣ်တဖၣ်, ဒီးကတိၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အါစုအါဘျီ ပဝဲသ့ၣ်တဖၣ်န့ၣ်ဒီး တၢ်ခွဲးတၢ်ယာ် တၢ်ဆိကမိၣ်န့ၣ် ပတအဲၣ်ဒိးဟ့ၣ်ကဲၣ်ဆိးပဖိပလံၤသ့ၣ်တဖၣ်အါအါဘၣ်. တဘျီန့ၣ် ယမၤလိန့ၢ်တၢ်မၤလိတခါလၢ တီၤဘျီကၠိတခါ လၢဘၣ်တၢ်ပာ်ဖျါအီၤဘၣ်တၢ်ကွဲးအီၤလီၤ. တီၤဘျီကၠိတဖျၢၣ်န့ၣ်အပူၤန့ၣ် သရၣ်မုၣ်အသီတဂၤန့ၣ်လဲၤနုာ်လီၤ ဒီးလၢကလဲၤသိၣ်လိတၢ်ဘျီဒုန့ၣ် အဝဲလဲၤသိၣ်လိတၢ်လီၤ. ဒီးဖဲန့ၣ်န့ၣ် အဝဲတဲဝဲဒၣ်ဖိသၣ်တဖၣ်လၢ ကဲဖိသၣ်သ့ၣ်ဧၢ, ဆၢကတီၢ်နၣ်ရံၣ်ခဲအံၤန့ၣ်မ့ၢ်ဝဲဒၣ်လၢပကဘၣ် အန့ၣ်န့ၣ်တ့တၢ်ဂီၤတၢ်ဖီၣ်အကတီၢ်လီၤ. လၢဖိသၣ်အကျါန့ၣ် ဖိသၣ်တဂၤန့ၣ် အဝဲ ဆ့ၣ်နီၤတတ့တၢ်ဘၣ်, ဆ့ၣ်နီၤဒီးကနၣ်တၢ်ဒီးကွၢ်တၢ်လီၤ. လၢဖဲန့ၣ်ဘျီဒုန့ၣ် သရၣ်မုၣ်သံကွၢ်အီၤ ဖိဧၢနီၤ, နတတ့တၢ်ဂီၤဘၣ်မနုၤလဲၣ်နီၤ. လၢဖဲန့ၣ်ဘျီဒုန့ၣ် ဖိသၣ်န့ၣ် အတၢ်တဲဝဲဒၣ်, သရၣ်မုၣ်ဧၢနီၤ, ယဘၣ်တ့တၢ်ဂီၤမနုၤလဲၣ်. ဘျီသရၣ်မုၣ်တဲ ကွၢ်လၢနအဲၣ်ဒိးတ့နီၤ, ဘၣ်ဆၣ်သနာ်က့ ဖိသၣ်အံၤန့ၣ် မၤဝဲတသ့ဘၣ်, မၤဝဲတဘၣ်ဘၣ်နီၤ. တုၤမ့ၢ်ပှၤက့ၤခံကွၢ်စီကွၢ်က့ၤတၢ်ဂ့ၢ်န့ၣ်ဒီး ပသ့ၣ်ညါဘၣ်ဝဲဒၣ်လၢ ဖိသၣ်လၢအဒိၣ်ထီၣ်ဘၣ်ဝဲဒၣ်လၢကၠိတဖျၢၣ်ဃီန့ၣ်အပူၤန့ၣ်နီၤ, ဘၣ်တၢ်သိၣ်လိနဲၣ်ယုာ်အီၤဒၣ်လၢ တဘျီတခီၣ်န့ၣ် ပဝဲလၢအမ့ၢ်သရၣ်သမါသ့ၣ်တဖၣ်န့ၣ် ပမၤညီတၢ်, အအံၤ ဆီအဂီၤသုဘၣ်တ့ဆီ ဒီးပဖိသ့ၣ်တဖၣ်န့ၣ် တ့ဝဲဒၣ်ဆီအဂီၤခဲလၢာ်, ကဲဆီအလွဲၢ်အသူ ကဲတ့ထီၣ်အသူ ဖိသ့ၣ်တဖၣ်တ့ထီၣ်ဝဲအသူခဲလၢာ်လီၤနီၤ. ပတဟ့ၣ်ဖိသၣ်အခွဲးအယာ်လၢဖိသၣ် တၢ်လၢဖိသၣ်သ့ၣ်တဖၣ်န့ၣ် အသးစဲနီၤ သ့နီၤ ကူၣ်သ့ရၤန့ၢ်ပှၤန့ၣ် ပတဟ့ၣ်အီၤအခွဲးအယာ်ဘၣ်. ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်ဝဲဒၣ်လၢ ကတီၢ်ဖဲန့ၣ်န့ၣ် ဖိသၣ်တဂၤအံၤအတၢ်ဒိၣ်ထီၣ်န့ၣ် ခီဖျိလၢ ပတိၢ်တံၢ်တ့ၢ်အီၤနီၤ, ပှၤတိၢ်တံၢ်တ့ၢ်အီၤလၢ အဝဲအံၤလီၤ အဝဲန့ၣ်လီၤအဃိန့ၣ်နီၤ, တၢ်ဒိၣ်ထီၣ်မ့ၢ်စ့ၢ်ကီးတၢ်ကီတၢ်ခဲဝဲဒၣ်လီၤနီၤ. အဃိဒီး အလီၢ်အိၣ်ဝဲဒၣ်လၢပကဘၣ်ဟ့ၣ်ခွဲးဟ့ၣ်ယာ်ပဖိသ့ၣ်တဖၣ်, ဒီးပမ့ၢ်ဟ့ၣ်ခွဲးဟ့ၣ်ယာ်ပဖိသ့ၣ်တဖၣ်, ဒီးပမ့ၢ်ဆှၢပဖိသ့ၣ်တဖၣ်လၢ ကျဲလၢအဘၣ်န့ၣ် ပဖိသ့ၣ်တဖၣ်အံၤန့ၣ်သပှၢ်ကတၢၢ်န့ၣ် ကဒိးန့ၢ်ဘၣ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢအဂ့ၤ, ဒီးကဒိၣ်ထီၣ်ဒီးတၢ်ဒိကနၣ်သပှၢ်ကတၢၢ်န့ၣ်လီၤ. တၢ်ကတိၤလၢခံ မနၤက ယအိးထီၣ်ကွၢ်ဝဲဒၣ် အန့ၣ်န့ၣ်တၢ်ဂီၤဒီးယနုာ်လီၤဝဲဒၣ်လၢ Discovery အပူၤတစဲး ဖဲန့ၣ်လီၤဒ်န့ၣ် ယထံၣ်ဘၣ်ယဲဒၣ်တၢ်အဒိဖိတခါ ဆီမိၢ်တဘ့ၣ်အိၣ်ဒီးအဖိ, အဖိကအိၣ်ဆံဆဲးဘ့ၣ်. ဖဲန့ၣ်န့ၣ် တၢ်လၢဆီတကလုာ်န့ၣ် အဝဲသ့ၣ်တဖၣ်န့ၣ် အနၢ်ဒ့ဒီးအမဲာ်ချံဆှံထံၣ်တၢ် ထံၣ်ဝဲဒၣ်လၢလံာ်လ့တဘ့ၣ်န့ၣ် ယူၢ်တဘျီန့ၣ် အဝဲဂၢၤဃာ်အဖိ, ဒီးအဝဲဂဲၤဆၢထၢၣ်ဒူဒူ လၢကသဂၢၢ်တၢ်လီၤ. ဒီးဖဲန့ၣ်လံာ်လ့တဘ့ၣ်န့ၣ် ဟဲစိာ်လီၤတဘျီဃီန့ၣ် ဆီမိၢ်တဘ့ၣ်န့ၣ် လဲၤစံၣ်ဖျးဝဲဒၣ်လီၤ. ဒီးလံာ်လ့တဘ့ၣ်အဒုနာ်က့န့ၣ် အိၣ်နဲသိးဆီမိၢ်လီၤ. ဖဲန့ၣ်န့ၣ် အဝဲန့ၣ်ဖျးပသံဝဲလံာ်လ့တဘ့ၣ်တုၤဒၣ်လဲာ်လၢလံာ်လ့တဘ့ၣ်န့ၣ်ဘၣ်ဃ့ၢ်ကွံာ်ယူၢ်ကွံာ်ဝဲဒၣ်လီၤ. ဒီးဖဲန့ၣ်ယမၤန့ၢ်တၢ်မၤလိလၢ မုၢ်မဆါနၣ်ရံၣ်ညါအံၤ ပဝဲလၢအမ့ၢ်ဖိသ့ၣ်တဖၣ်န့ၣ် ပအိၣ်ဒီးမိၢ်ပၢ်တဖၣ်လၢဟ့ၣ်ပှၤတၢ်ဘံၣ်တၢ်ဘၢ, ဒ်သိးဒီးပကပူၤဖျဲးလၢတၢ်ကီတၢ်ခဲ တၢ်သံတၢ်ပှၢ်အပူၤဒၣ်လဲာ်န့ၣ် ဟ့ၣ်ပှၤလၢတၢ်ဘံၣ်တၢ်ဘၢအလၢအပှဲၤန့ၣ်လီၤ. ဒီးဖဲအပူၤကွံာ်မဟါကမ့ၢ်အိၣ်ဘှံးနံၤန့ၣ် အန့ၣ်န့ၣ် ယအဲၣ်ဒိးသးလီယဲဒၣ် အန့ၣ်န့ၣ် ပှၤဂ့ၢ်တခါ, ပှၤဂ့ၢ်တခါန့ၣ် စီၤယၤအ့ရူးအဂ့ၢ်, ဖဲန့ၣ်ဘျီဒ်န့ၣ် ယဃုလၢလံာ်စီဆှံအပူၤန့ၣ်န့ၣ် ယဃုတဘၣ်ဘၣ်. ယဃုတဘၣ်ဘျီဒ်န့ၣ် ယသ့ၣ်နီၣ်ထီၣ်က့ၤ ဖဲမဟါကပဝဲပိာ်မုၣ်ကရၢတဖၣ်ပဒီးစဲးန့ၣ် လံာ်စီဆှံအဆၢဖိဟဲတဆၢန့ၣ် ပနၢ်ဟူဘူး, ပနၢ်ဟူဘူးလီၤ. လၢပဃုဒၣ်လီၤလၢပကဘၣ်ဒိးစဲးအီၤသၢဘ့ၣ်အကိးပူၤလီၤ. နာ်သက့န့ၣ် ပတထံၣ်ဘၣ်, ဃုလီၤ, ပဃုသကိးပတထံၣ်ဘၣ်ဘျီန့ၣ် ဖဲန့ၣ်လီၤဒ်န့ၣ် ယတလဲၤစိာ် phone ဘၣ်ဘျီ ယဟံးယဲဒၣ်ဖံတဘိအ phone လီၤ ယဆဲးလီၤ phone လၢယပၢ်အအိၣ်, ယတဲပၢ်ဧၢ နဃုဆိပှၤလံာ်စီဆှံတဆၢ, အမ့ၢ်ယပၢ်န့ၣ်ဃုန့ၢ်ပှၤလီၤဒ်န့ၣ် တဲလီၤပှၤ, ဒီးပမၤအီၤဘၣ်, ဒီးပမ့ၢ်သးတဲန့ၣ် ပမၤအီၤဘၣ်ကိးဂၤဒဲးလီၤ. ဖဲန့ၣ်ဘျီဒ်န့ၣ် ဖဲမဟါကလီၤဒ်အိၣ်ဘှံးန့ၣ် အန့ၣ်န့ၣ် ယအဲၣ်ဒိးသးလီစီၤယၤအ့ရူးအဂ့ၢ်လီၤ ယဆဲးလီၤ phone လၢယပၢ်အအိၣ်, အပၢ်ဧၢ, စီၤယၤအ့ရူးတဂၤန့ၣ် ယအဲၣ်ဒိးသ့ၣ်ညါအဂ့ၢ်အဃိသတးန့ၣ် နဃုဆိယၤလၢလံာ်စီဆှံအပူၤ, ယပၢ်န့ၣ် ဃုဝဲဒၣ်, ဘျီအိၣ်ဘှံးဟးထီၣ် ဃုဝဲဒၣ်လီၤန့ၣ် တဘျီဃီလီၤ ဟါခီလီၤလီၤန့ၣ် အဝဲဆဲးက့ၤယၤ phone တဲဝဲဒၣ် အိၣ်လၢလံာ်စီဆှံအဆၢဖဲန့ၣ်ဖဲန့ၣ်လီၤ. ဒီးယဲယၤန့ၣ် ယတကွၢ်တဘျီဃီဘၣ်, ဘျီမုၢ်နၤခီမး ယအိးထီၣ်ကွၢ်လီၤဒီး မ့ၢ်လၢစီၤနံၤကန့မူအဂ့ၢ်လီၤ ယတသးမံဘၣ် နာ်က့ ယတမၤတံာ်တာ်အီၤဘၣ်. အဘျီ မုၢ်နံၤပူၤတသီအိၣ်ဘှံးဟးထီၣ်လီၤဒ်န့ၣ် ယဆဲးလံတၢ်ပၢ်ဧၢ, ယတသးလီစီၤနံၤကန့မူအဂ့ၢ်ဘၣ်, ယသးလီဒၣ်စီၤယၤအ့ရူးအဂ့ၢ်လီၤ. လီၤဖဲဒီးတၢ်မ့ၢ်ဆံးနံၤန့ၣ်န့ၣ် ခိးမူကိးန့ၣ်, ခိးမူကိးလီၤဒ်န့ၣ် အဝဲကွၢ်ဃုန့ၢ်ယၤ, ကွၢ်ဃုန့ၢ်ယၤလီၤဒ်န့ၣ် ဆဲးလီၤက့ၤယၤ phone လီၤဒ်တဲဝဲဒၣ် ကွၢ်လၢလံာ်မၢ်ကူးအဆၢဒိၣ် 5 အပူၤဖဲန့ၣ်နကထံၣ်လီၤ. ဒီးနမ့ၢ်ထံၣ်န့ၣ် ပာ်သူၣ်ပာ်သးနီၤ, ဖဲန့ၣ်န့ၣ် ဖဲန့ၣ်န့ၣ် တၢ်ဟဲနုာ်လီၤဆူလၢတၢ်ကဆူးဖိန့ၣ်အိၣ်တခါနီၤန့ၣ်, ကွၢ်ဖးအီၤလီၤတံၢ်လီၤဆဲး, ခဲကနတၢ်ကကမူကမၣ်, လီၤယဲယၤန့ၣ်မ့ၢ်လၢတဲလီၤယၤဒီးမ့ၢ်စ့ဃဲးလီၤန့ၣ် ယဖးအီၤလီၤတံၢ်လီၤဆဲးဒီး ယသ့ၣ်ညါအီၤလီၤတံၢ်လီၤဆဲးကစီဒီလီၤ. ဖဲလၢစီၤယၤအ့ရူး အဝဲမ့ၢ်ဝဲဒၣ်ဘူၣ်ဘျီၣ်ခိၣ်, ဒီးအဖိနီၤ, အဖိန့ၣ် ပမ့ၢ်သးတဲလၢလံာ်စီဆှံပာ်ဖျါန့ၣ် ပမ့ၢ်သးတဲသံလံ. ဒီးဖဲန့ၣ်န့ၣ် အဝဲနၢ်ဟူဝဲဒၣ်လၢကစၢ်ယ့ၣ်ၡူးခရံာ်, ဒီးအဝဲလဲၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်, ဖဲန့ၣ်န့ၣ် ပိာ်မုၣ်ဆါသွံၣ်လီၤတဂၤန့ၣ် နုာ်လီၤဝဲလၢတၢ်ကါဘိဖဲန့ၣ်, လၢလိၣ်ဘၣ်ဝဲဒၣ်လၢကဘျါက့ၤဒီးလဲၤဆူကစၢ်ယ့ၣ်ၡူးခရံာ်အအိၣ်. ဒီးဖဲန့ၣ်န့ၣ် ဖဲလၢလံာ်မၢ်ကူးအဆၢဒိၣ် 5 အဆၢဖိ 35 ဖဲန့ၣ်န့ၣ် ပာ်ဖျါက့ၤဝဲဒၣ်လၢစီၤယၤအ့ရူးအဂ့ၢ် မ့ၢ်က 22, 22 တဘီဒီးက့ၤပာ်ဖျါက့ၤလၢ 35 ဖဲန့ၣ်လီၤ. မၤသးဒ်သိးလၢတၢ်ကဆူးဖဲန့ၣ်န့ၣ် တၢ်နုာ်လီၤက့ၤဝဲဒၣ်တခါ, ဒီးယပၢ်န့ၣ်ရှဲယၤကၠၢ်ကၠၢ်နးနး, ဒီးယတိၢ်အီၤန့ၣ် ကၠၢ်ကၠၢ်နးနးဒီး ယဆိကမိၣ်သးလၢ ယကဟဲစံၣ်ဃဲတၢ်ဂ့ၢ်အံၤလီၤ. အံၤဖဲန့ၣ်န့ၣ် စီၤယၤအံရူးန့ၣ်မ့ၢ်ဒၣ်ပၢ်တဂၤလၢအိၣ်ဒီးတၢ်နာ်လၢပှဲၤလၢ ဖိတဂၤအံၤကဘျါက့ၤအဂီၢ်လီၤ. ဒီးဖဲန့ၣ်ဘျီဒုန့ၣ် ယသးမံလံ, ယသးမံလီၤဒီး မဟါနံၤကတနံၤန့ၣ် ယလဲၤဟးလၢအန့ၣ်န့ၣ် ကယဲၢ်မးစ့, ကယဲၢ်မးစ့လီၤဒုန့ၣ် ယတၢ်ဂ့ၢ်အီၤန့ၣ် ယဖိခွါတဂၤန့ၣ် အဝဲစံၣ်စၢ်ယၤ အမိၢ်န့ၣ် သးသးလီၤခးပာ်ကၠိတဘိ, ဒီးယလဲၤန့ၣ် ယလဲၤလၢယသးလဲၤပှ့ၤခးပာ်ကၠိလီၤ. ယလဲၤကိးဒီးယဖိဒိၣ်မုၣ်ဖိ, ယလဲၤကိးဒီးယဖိဒိၣ်မုၣ်ဖိလၢ ယဖိဒိၣ်မုၣ်ဖိန့ၣ် သးသးလီၤကၠီဘှီအံၤလီၤ. ပပှ့ၤကၠီဘှီအံၤဒီး ပပှ့ၤန့ၢ်ခီၣ်ဖံးဖိတခိၣ်လီၤ. ခးပာ်ကၠိပသးပ့ၤနီၣ်ပသး အဘီန့ၣ်ယထံၣ်လၢအန့ၣ် ပတံၤသရၣ်သးဒ်အမံၤသးစူၤတရၢ ဟးလၢစ့ဒီးအိၣ်ဒီးတၢ်ဘူၣ်တၢ်စၢၤတဖၣ်, ဘျီဒုန့ၣ် ယတဲလၢပကက့ၤဆှၢန့ၢ်သုနီၤ. လၢဖဲန့ၣ် ပက့ၤဆှၢ မ့ၢ်တဲလၢအဖုၣ်လၢက့ၤဆှၢလၢယလဲၤထံၣ်ဒီးတံၤသရၣ်သးဒ်, လၢဖဲန့ၣ်အတံၤန့ၣ်သံကွၢ်ယၤလၢအပၢ်ဂ့ၢ် အန့ၣ်န့ၣ် တံၤသရၣ်မၤဒ်လဲၣ်. ယတဲအပၢ်န့ၣ် တဲဒၣ်ခဲန့ၣ် သးအီၣ်မ့ၤဘဲလံနီၤ, သးအီၣ်မ့ၤဘဲထီၣ်လၢအဆံးပျ့ၤလံနီၤ. ဒီးဖဲန့ၣ်န့ၣ် အိ တၢ်ဆိၣ်ဂ့ၤလီၤ, တံၤသရၣ်န့ၣ်ကတဲတၢ်ဆိၣ်ဂ့ၤလီၤနီၤ, ပဃ့ဒၣ်တၢ်လၢကစၢ်ယွၤအအိၣ်လီၤ. ဖဲန့ၣ်ဘျီဒုန့ၣ် ဟါခီလီၤလၢပဟဲဘါယွၤ, ပဟဲဘါယွၤလၢယက့ၤလီၤဒုန့ၣ် ယဖိခွါအပၢ်န့ၣ် ယမၢက့ၤဆိနီၤ, တၢ်မၤပတဖီၣ်တၢ်န့ၣ်လီၤ, အဝဲဘၣ်က့ၤဆိလီၤ ဘၣ်က့ၤဖီၣ်တၢ်, ဘျီဒုက့ၤဆိဝဲဒၣ်လီၤဒု ယက့ၤတုၤလီၤတဲ မၤဖီတဲဒၣ်မၢနဆဲး phone န့ၣ်, phone လါတဂ့ၤဘၣ်နီၤ, လၢၢ်ဒိၣ်ဒီးပအိၣ်တၢ်ဖဲအံၤန့ၣ် အဆံးတပျ့ၤဘၣ်. ဘျီဖဲန့ၣ်လီၤဒုန့ၣ် တၢ်လီၤဆီကဘၣ်အိၣ်လီၤ. ဖဲန့ၣ်လီၤဒု ယဆဲးလီၤက့ၤ phone လၢကညူၣ်ကွ့, ယဆဲးလီၤက့ၤ phone လၢကညူၣ်ကွ့န့ၣ် ယတဆဲးလၢယမိၢ်အိၣ်ဘၣ်နီၤ, ယဆဲးလၢယပုၢ်တဂၤအိၣ်လီၤ. ယတဲ တၢ်မၤအသးဒီးသုတခါခါန့ၣ် ဖဲန့ၣ်လီၤဒုန့ၣ် ယပုၢ်ဒ့မုၣ်တဂၤန့ၣ် ဖုးသံပျီၢ်သံ, ဘျီဒုယတဲတမ့ၢ်ဘၣ် လၢဟံၣ်လၢဘၣ်ဃးဒီးနမိၢ်ကၠံပၢ်ကၠံတၢ်မၤလီၤတဲဒၣ်, မ့ၢ်မၤဆၢဧၢဒီး, ပၢ်ကၠံန့ၣ် ဖဲမဟါကပမ့ၢ်သးတဲလၢ အိၣ်ဘှံးဟးထီၣ်မုၢ်နၤခီန့ၣ် သးပ့ၤနီၣ်ကွံာ်အသး ပကတဲလဲၣ် ခဲအံၤန့ၣ် ထၢမံထၢမၤဘၣ်နီၤအံၤ, ထၢမံထၢမၤလံဒီး တသ့ၣ်ညါတၢ်နီတမံၤလၢၤဘၣ်ဘၣ်နီၤ, ဆံးဆါဘၣ်အသးဒၣ်လဲာ် တသ့ၣ်ညါဝဲဒၣ်လၢၤဘၣ်ဒီး, ဖဲန့ၣ်လီၤဒီး အီ ယတဲအံၤမ့ၢ်စံးဒ်န့ၣ်ဂ့ၤလံနီၤ, ဒီးယဲယဝဲၢ်န့ၣ် အဲၣ်ဒိးဝဲဒၣ်လၢ ယကက့ၤထီၣ်ကွၢ်ထွဲယပၢ်ဘၣ်နီၤ အံၤဒ်န့ၣ်စ့ၢ်, အမ့ၢ်ဖဲန့ၣ်ဘျီဒုန့ၣ်နီၤ, ယသ့ၣ်နီၣ်ထီၣ်က့ၤ ယမၤန့ၢ်တၢ်မၤလိမနုၤလဲၣ်န့ၣ် အိၣ်ဘှံးနံၤလီၤ, အိၣ်ဘှံးဟးထီၣ်ဖိလီၤ တၢ်လၢယသးလီနီၤ, တၢ်လၢယသးလီတၢ်ဂ့ၢ်န့ၣ် ယပၢ်န့ၣ်မၤန့ၢ်ယၤ, မၤန့ၢ်ယၤအဂ့ၤကတၢၢ် ကျဲးစၢးဃုန့ၢ်ယၤအဂ့ၤကတၢၢ်ဘၣ်. အအံၤန့ၣ်မ့ၢ်ဝဲဒၣ် ပာ်ဖျါထီၣ်ဝဲဒၣ်မိၢ်ပၢ်, မိၢ်ပၢ် အတၢ်အဲၣ် လၢပဝဲဖိသ့ၣ်တဖၣ်တၢ်လိၣ်ဘၣ်အဂီၢ်န့ၣ် မၤလၢပှဲၤဝဲအဂ့ၤကတၢၢ်န့ၣ်လီၤ. အဃိဒီးမုၢ်မဆါနၣ်ရံၣ်ညါအံၤ ပမ့မ့ၢ်ဖိသ့ၣ်တဖၣ်လၢ ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢဟံၣ်ဖိဃီဖိအဂီၢ်န့ၣ် ပမိၢ်ပပၢ်သ့ၣ်တဖၣ်စ့ၢ်ကီး ကမ့ၢ်တၢ်မံသူၣ်မံသးလၢအဂီၢ်ဒိၣ်မးစ့ၢ်ကီးန့ၣ်လီၤ. ဒီးပဝဲလၢအမ့ၢ်ဖိသ့ၣ်တဖၣ်စ့ၢ်ကီး ပမ့ၢ်အိၣ်ဒီးမိၢ်ပၢ်လၢအဲၣ်ထူအဲၣ်ယွၤစ့ၢ်ကီးန့ၣ် ပကမ့ၢ်စ့ၢ်ကီးဖိလၢ အဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢ ပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိဒီးတဂီၤညါအံၤ ပဝဲလၢအမ့ၢ်မိၢ်ပၢ် လၢမိၢ်ပၢ်အလီၢ်, ဒီးပဝဲလၢအမ့ၢ်ဖိစ့ၢ်ကီးန့ၣ်ဒီး ဖိလၢအလီၢ်ဒၣ်ဝဲနီၤ, ပကပျဲကစၢ်ယွၤပၢပှၤ ဒီးပကအိၣ်ဒီးတၢ်ဒိကနၣ် ဒီးတၢ်ထုကဖၣ်လိာ်သး, ဒီးပကအဲၣ်သကိးကစၢ်ယွၤကိးဂၤဒဲးန့ၣ် မ့ၢ်တၢ်လၢအကါဒိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်တဂီၤညါအံၤပတၢ်ဂ့ၢ်လၢအစံးဘၣ်ပှၤအသိး, ဟံၣ်လၢအမုာ်လၢအဘၣ်ဆိၣ်ဂ့ၤအသိးန့ၣ်, ဒ်ပလံာ်စီဆှံ ပာ်ဖျါထီၣ်တ့ၢ်ဝဲဒီးတၢ်အဒိသ့ၣ်တဖၣ်အံၤန့ၣ်, မ်ကမ့ၢ်တၢ်လၢ အကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဝဲသ့ၣ်တဖၣ်အဂီၢ်, ဒီးပဟံးန့ၢ်အီၤမ့ၢ်သ့ဒီး မ်ပကစိာ်မူအိၣ်ထွဲဟံးန့ၢ်အီၤလၢပသးသမူတၢ်လဲၤပူၤစ့ၢ်ကီးန့ၣ်တက့ၢ်. ဒီးမ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးတဘျီဃီကဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးလၢပသးသမူတၢ်လဲၤအပူၤန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပနီၢ်သရၣ်မုၣ်လၢမုၢ်တဂီၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါလၢလၢပှဲၤပှဲၤ, အဃိဒီးပစံးဘျုးဘၣ်အီၤဒိၣ်မး, ဒီးပဆၢဂ့ၤဆၢဝါစ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤပူၤန့ၣ် ကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့, ဃုာ်ဒီးပၢ်ဒီးမိၢ်လၢမံတူၢ်ပာ်တီၤအဆၢကတီၢ် ကစၢ်ယွၤကအံးထွဲကွၢ်ထွဲ ဟ့ၣ်ဂံၢ်ဘါ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးတၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ခီဖျိလၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး ပတၢ်ဘူၣ်တၢ်ဘါတဘျီညါအံၤ လဲၤသးဂ့ၤဂီၤဘၣ်ဘျီးဘၣ်ဒါ, အဃိဒီးပစံးဘျုးက့ၤကစၢ်ယွၤ ဒီးပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟဲဒီးဘူၣ်သကိးဘါသကိး လၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ လၢယွၤတၢ်လုၢ်ဟံၣ်ကဒုဖီလာ်မ့ၢ်ဂ့ၤ, လၢဆဲးကျိးန့ၢ်တီၤ လၢတၢ်အိၣ်သး လၢတၢ်ဆၢကတီၢ်မ့ၢ်တဒ်သိးလိာ်သးဘၣ်ဆၣ်သနာ်က့န့ၣ် လၢတၢ်ပာ်သးတဖျၢၣ်ဃီ လၢပာ်ဖှိၣ်ထီၣ်သးဒီးဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး, ဒီးပထံလီၢ်ကီၢ်ပူၤလၢအိၣ်လၢ Zoom ပူၤမ့ၢ်ဂ့ၤ, လၢ YouTube live stream ခဲလၢာ်ခဲဆ့, ပစံးဘျုးဆၢဂ့ၤဆၢဝါဘၣ် ကိးဒံနီၢ်ဂၤဒဲး လၢကစၢ်ယွၤကစိာ်ဆှၢက့ၤ ကဟ့ၣ်ဂံၢ်ဘါက့ၤ လၢတၢ်သမူတၢ်အိၣ်မူ လၢတနံၤညါအံၤအဖီခိၣ်န့ၣ် မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. မုၢ်တဂီၤညါအံၤန့ၣ်န့ၣ် ပှၤလၢကဘါထုကဖၣ်န့ၢ်ပှၤတၢ်ဒုးန့ၣ်န့ၣ် မ့ၢ်ဝဲဒၣ် ပပၢ်သရၣ် Diamond န့ၣ်လီၤ. အဃိဒီး ဒ်တၢ်ထုကဖၣ်အဂ့ၢ် ဒီးဘၣ်တၢ်ပာ်ဖျါတ့ၢ်လံဝဲဒၣ် လၢပှၤဘၣ်ဆူးဘၣ်ဆါအဂီၢ်သ့ၣ်တဖၣ်မ့ၢ်ဂ့ၤ, ဒီးပှၤဘၣ်သူၣ်လီၤသူၣ်ကျဲဃ့ၢ်မှံဟးဖျိး, ဒီးပထံၣ်ဘၣ်ဝဲဒၣ် လၢတနီၤလၢဘၣ်အိၣ်လၢတၢ်ဆါဟံၣ်တၢ်ဆါဒဲသ့ၣ်တဖၣ်ခဲလၢာ်, ဒ်ပပၢ်သရၣ်သ့ၣ်ညါတ့ၢ်လံဝဲဒၣ်အသိးဒီး ကသ့ၣ်နီၣ်ထီၣ်ဘါထုကဖၣ်, ဒီးမုၢ်တဂီၤညါအံၤ ပှၤလၢချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ပှၤလၢအိၣ်ဒီးနံၣ်သးခု, ဒီးတၢ်စံးဘျုးစံးဖှိၣ်မ့ၢ်ဂ့ၤ, ဒီးပှၤလၢအိၣ်ဒီးတၢ်သ့ၣ်စဲဖးကတီၢ်လၢမုၢ်နံၤမုၢ်သီလၢကလဲၤတၢ်က့ၤတၢ်လၢတနံၤမုၢ်ညါခဲလၢာ်, ပကသ့ၣ်နီၣ်ဆီၣ်ထွဲလၢတၢ်ထုကဖၣ်, ဒီး ဟါခီအိၣ်စ့ၢ်ကီးဒီးတၢ်မၤလၢကစၢ်ယွၤကလုၢ်ကထါဖီခိၣ်စ့ၢ်ကီး တၢ်ရဲၣ်တၢ်ကျဲၤခဲလၢာ်, ပကလုၢ်ထီၣ်အါလီၤဆိလၢကစၢ်ယွၤစုပူၤအဂီၢ် ပကသ့ၣ်နီၣ်ဒီးဘါထုကဖၣ်, မ့ၢ်တၢ်ပာ်ဖျါဒီးတၢ်ထုကဖၣ်အဂုၤအဂၤသ့ၣ်တဖၣ်ဒ်န့ၣ် ဒ်ပပၢ်သရၣ်သးစီဆှံထိးဘၣ်အသိးဒီး ကဘါထုကဖၣ်ဝဲဒၣ်စ့ၢ်ကီးန့ၣ်လီၤ. တချုးလဲၤလၢတၢ်ထုကဖၣ်ဒံးဘၣ်ဒီး ပကိးဒံနီၢ်ဂၤဒဲး ပကရူၢ်သကိးပမီထိၣ် လၢအမ့ၢ်ဝဲဒၣ် 2 ကွဲးနီၣ်တၢ် အဆၢဒိၣ် 2 အဆၢဖိ 14, မ့ၢ်ဝံၤဒီးပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တၢ်သးဝံၣ်, ဒီးပၢ်သရၣ်ဘါထုကဖၣ်မ့ၢ်ဝံၤန့ၣ် ပကဆီၣ်ထွဲက့ၤလၢကစၢ်ခရံာ်အတၢ်သိၣ်လိပှၤတၢ်ထုကဖၣ်, ဒီးပသးဝံၣ်ပျၢ်က့ၤဝဲဒၣ်လၢဆူနၢ်ပသးခုကျ့ထီၣ်မဲာ်, မ့ၢ်ဝံၤန့ၣ်ဒီး ပစံးဘျုးဆိပာ်စ့ၢ်ကီးပပၢ်သရၣ်ဒိၣ် လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. 2 ကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤမဲာ်ညါ မၤဘျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. တၢ်ဘၣ်တ့ခဲလၢာ်ကစၢ် ပပၢ်သးဘိ, သးခုဒိၣ်မး လၢနတၢ်အဲၣ်ပှၤတခီတၢၤ, ဒီးပကိးဘၣ်နၤလၢပၢ် ဒီးပကဲဘၣ်ဖိအဃိန့ၣ်လီၤ. မ့မ့ၢ်ပှၤလၢတစူၢ်က့ၤနာ်က့ၤဒံးနၤသ့ၣ်တဖၣ် ကဘၣ်ကိးဝဲဒၣ်ပၢ်လၢအဂီၢ်တအိၣ်အဃိဒီး, ပှၤလၢအကမၤစၢၤအီၤကအိၣ်စ့ၢ်ကီးဘၣ်အဃိဒီး, ဘၣ်ဃုတၢ်မၤစၢၤလၢပှၤကညီအအိၣ်, ပှဲၤမးဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ, ပှၤမၤစၢၤအီၤမ့ၢ်တဘၣ်အသးဒီး ကဲထီၣ်တၢ်သူၣ်ဒိၣ်သးဖျိး တီၢ်ဒ့ၣ်တီၢ်ကမၣ်ပှၤကညီ. ဘၣ်ဆၣ်တနံၤညါအံၤ ပဝဲနဖိလၢပာ်ဖှိၣ်ထီၣ်သးလၢတၢ်လီၢ်ကိးပူၤဒဲးသ့ၣ်တဖၣ်အံၤ, ပသးခုဒိၣ်မးလၢ ပှၤလၢအမၤစၢၤပှၤပပၢ်, လၢအဟံးပှၤမူဒါလၢအတ့လီၤပှၤ, အုၣ်က့ၤခီၣ်က့ၤပှၤလၢလရာ်ဒီးတနံၤညါအံၤ ဒိကနၣ်ပတၢ်ထုကဖၣ်, ဖဲပလိၣ်ဘၣ်တၢ်ကိးဆၢကတီၢ်ဒဲးဒီး ပမ့ၢ်တဲဘၣ်အီၤဒီး ကမၤစၢၤပှၤအဂီၢ်အိၣ်ဝဲဒၣ် ကတဲာ်ကတီၤက့ၤအသးထီဘိလၢကဒိကနၣ်ဒီးမၤလၢပှဲၤပတၢ်ထုကဖၣ်လၢပကပၤ, အဃိဒီးပတစံးဘျုးကစၢ်ဘျုးအဖှိၣ်ပိာ်တကဲဘၣ်. တၢ်လၢခရံာ်ဖိဟံၣ်ဖိဃီဖိ မ့ၢ်ဟံၣ်ဖိဃီဖိလၢအသးခုဒိၣ်မး, အဂ့ၢ်ဒ်လဲၣ်, ပှၤလၢအမၤစၢၤအီၤသ့ဒီး ပှၤလၢအကမၤစၢၤအီၤဖဲအကိးထီၣ်ဝဲတဘျီလၢ်လၢ်အိၣ်လၢအကပၤအဃိန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤ ဒီးမၤလၤကပီၤန့ၣ်တက့ၢ်. တဂီၤညါအံၤစ့ၢ်ကီး ယဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ် လၢကတဲဘၣ်ကစၢ် ပဖိပလံၤသ့ၣ်တဖၣ်အတၢ်ဂ့ၢ်ကီခဲသ့ၣ်တဖၣ်, ပမ့ၢ်တဲဒ်ဒီး ကစၢ်ကကနၣ်ဒီးကတဲဝဲလီၤ. ဒီးယဟံးသုမူဒါ, ယမၤစၢၤသုဝံၤလံမး. ယကွဲးဃာ်န့ၢ်သုလၢလံာ်စီဆှံတဘ့ၣ်အပူၤ လၢလၢပှဲၤပှဲၤ သုကဘၣ်အိၣ်မူဒ်လဲၣ် သုကဘၣ်လဲၤတၢ်ဒ်လဲၣ်. ဖဲယကိးသုခါသုဟဲမး, သုမ့ၢ်တဟဲန့ၣ် သုမ့ၢ်ကိးယၤလၢသုဘၣ်ကိး သုဘၣ်ခဲခါ ယကနံၤဘၣ်သု. နကတဲဒ်န့ၣ်, ဒ်ယမ့ၢ်ဖိအံၣ်စၢ်ဘါစၢ်တဂၤအသိး ယနၢ်ပၢၢ်လီၤပၢ်ဧၢ, ဘၣ်ဆၣ်ဝံသးစူၤ, နဖိတနီၤနီၤ တဖးလံာ်စီဆှံဘၣ်. နဖိတနီၤနီၤ တသ့ၣ်ညါနမၤဃာ်တၢ်အၢၣ်လီၤလၢအီၤဘၣ်အဃိဒီး, တနံၤညါအံၤ ပှဲၤမးဒီးတၢ်ကီတၢ်ခဲလီၤ. ကစၢ်ယွၤအဖိဒ်ကစၢ်ယွၤအဖိလီၤ. ဘၣ်ဆၣ်ကိၢ်ဂီၤကီခဲဒိၣ်မးဝဲလီၤ. အဃိဒီးပျၢ်ကလီကွံာ်ဘၣ် အဝဲသ့ၣ်အတၢ်ဂံၢ်စၢ်ဘါစၢ်, ဒီးယနီၢ်ကစၢ်ဒၣ်ယဲတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်လၢအကတြီတၢ်ဆိၣ်ဂ့ၤ, ပၢ်ဧၢ, ဝံသးစူၤ, ဒီးဒိကနၣ်မၤလၢပှဲၤန့ၢ်ဘၣ်လၢတဂီၤညါအံၤ ပကကတိၤတၢ်ဒီးနၤသ့ၣ်တဖၣ်န့ၣ်လီၤ. မ့ၢ်လီၤပကစၢ်ပၢ်ဧၢ, နုာ်က့ၤခီၣ်က့ၤပှၤဝံၤဒီးနအိၣ်လၢပကပၤ အ့မၤနူၤအ့လးအကစၢ်လီၤ. ဖဲပကိးထီၣ်နၤတဘျီလၢ်လၢ် နကမၤစၢၤပှၤလီၤ. တၢ်လၢအလိၣ်ခဲအံၤ နကမၤစၢၤပှၤခဲအံၤလီၤ. တၢ်လၢအလိၣ်လၢခံ နကမၤစၢၤပှၤလၢခံလီၤ. တၢ်လၢအတလိၣ်ဒီးပှၤဒ်န့ၣ်တဟ့ၣ်ပှၤဘၣ်. အဝဲအံၤပနၢ်ပၢၢ် ဒီးပသ့ၣ်ညါ ခီဖျိလၢနကလုၢ်ကထါဒုးနဲၣ်ပှၤအဃိလီၤ. တနံၤညါအံၤ ပတၢ်ကွၢ်ထီၣ်တၢ်ဆူနအိၣ်, အဂ့ၢ်ဒ်အံၤ ပၢ်ဧၢ, ပအိၣ်မူလၢဟီၣ်ခိၣ် တနံၤဘၣ်တနံၤ ပကတိၤဒၣ်တၢ်ဒီးပှၤလၢပထံၣ်အီၤလီၤ. အဃိဒီးပမ့ၢ်ကွၢ်ဆိကမိၣ်က့ၤပတၢ်အိၣ်မူ ပထံၣ်လီၤပသးဒီးပှၤကညီအဆၢကတီၢ်ဒီး ပထံၣ်လီၤပသးဒီးနၤအဆၢကတီၢ်, မုၢ်ဂီၤနၣ်ရံၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်လၢပထံၣ်လိာ်ဘၣ်ပသးဒီးနၤ, ပကအိၣ်ကလၢၤလိာ်ဘၣ်ပသးဒီးနၤ, ဒီးပကတိၤဘၣ်တၢ်ဒီးနၤ ဒ်နမ့ၢ်ယွၤအဃိဒီးပသးခုဒိၣ်မးလီၤ. ဖဲပထံၣ်လီၤပသးဒီးပကတိၤဒီးပသးတၢ်အသိးန့ၣ်, တနံၤညါအံၤပထံၣ်လိာ်ပသးလၢနၤလၢဂီၤဂီၤဒီးပကတိၤတၢ်ဒီးနၤ, ပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးအံၤအဃိဒီးပစံးဘျုးနၤလီၤ. တဘျီတခီၣ် ခီဖျိလၢတၢ်မၤအါဒီးတရ့လိာ်ဒီးနၤဒီးတကတိၤဘၣ်တၢ်ဒီးနၤအပူၤဒၣ်လဲာ်, နတသူၣ်ဒိၣ်သးဖျိးပှၤဘၣ်. လၢတၢ်ဝံသးစူၤပှၤနီၢ်နီၢ်ဒီးတၢ်အဲၣ်ဘၣ်ပှၤနီၢ်နီၢ်န့ၣ်, ဒ်သိးပကသ့ၣ်နီၣ်ထီၣ်နၤဖိအဂီၢ်, နဒုးဘၣ်တိၢ်ပခီၣ်ဖိတစဲး, နဒုးဘၣ်တိၢ်ပခိၣ်ဖိတစဲး, ဒ်သိးပသုတသးပ့ၤနီၣ်နၤတဂ့ၤအဂီၢ် မ့ၢ်နတၢ်အဲၣ်ပှၤဒိၣ်မးလီၤ. တနံၤညါအံၤပသးခုဒိၣ်မးလၢ ပကိးဘၣ်ပၢ် ဒ်သိးအံၤတဂၤလၢအအိၣ်ဒီးပှၤအဃိဒီး တၢ်သးခုအဝဲအံၤ ပဒိးလဲအီၤလၢတၢ်မနုၤမးတန့ၢ်ဘၣ်ပၢ်ဧၢ. အဂ့ၢ်ဒ်အံၤ, တနံၤညါအံၤ ပမ့ၢ်နဖိသ့ၣ်တဖၣ်လၢဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်လၢကတိၤဘၣ်တၢ်ဒီးနၤသ့သဘျ့လီၤ. ပှၤလၢအနၢ်ပၢၢ်တၢ်ခွဲးတၢ်ယာ်ဖးဒိၣ်အဝဲအံၤတဂၤန့ၣ် တကိၢ်တဂီၤတၢ်နီတမံၤလၢၤဘၣ်န့ၣ် ပနၢ်ပၢၢ်သ့ကျၢၤမုၢ်ဆူမျးကယၤပှဲၤလီၤပၢ်ဧၢ. ဘၣ်ဆၣ်ဖိတနီၤဒ်တနၢ်ပၢၢ်ဒ်ဝဲ တၢ်လၢပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကကတိၤဘၣ်တၢ်ဒီးကစၢ်အဂီၢ်, ကစၢ်ဘၣ်ဟဲလီၤဒံးပှၤဟီၣ်ခိၣ်ဖိတဂၤဒီးဘၣ်တူၢ်တၢ်လၢပဂီၢ်တုၤဒၣ်လဲာ် ဘၣ်ဟ့ၣ်လီၤကွံာ်အသးသမူ ဘၣ်တၢ်ခူၣ်လီၤသၢသီ, ဘၣ်ဟံးက့ၤအသးသမူဒၣ်လဲာ်. အဝဲအံၤမ့ၢ်ဝဲဒၣ်တၢ်ခွဲးတၢ်ယာ်လၢပကမၤန့ၢ်တၢ်ဝဲအံၤဒီး ပပှ့ၤအီၤလၢပကျိၣ်ပစ့တန့ၢ်, ပပှ့ၤအီၤလၢပတၢ်ကူၣ်ဘၣ်ကူၣ်သ့တန့ၢ်, ပပှ့ၤအီၤလၢပတၢ်ထူးတၢ်တီၤ ပတၢ်အိၣ်ဆူၣ်အိၣ်ချ့တန့ၢ်ဘၣ်. အဝဲအံၤန့ၣ် မ့ၢ်တၢ်လၢအလၢပှဲၤဒိၣ်မးလၢပဝဲသ့ၣ်ပကဲဘၣ်နဖိအဂီၢ်လံအဃိဒီး ပတစံးဘျုးနၤပအိၣ်တကဲဘၣ်. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤအစိၤစိၤဃၣ်ဃၣ်လၢ နဖိနလံၤကိးဂၤဒဲးတက့ၢ်ပၢ်ဧၢ. ဘၣ်ဆၣ်တနံၤအံၤ နသးကတမုာ်လၢနဖိတနီၤ စံးလီၤအသးလၢနဖိဘၣ်ဆၣ် ပကွၢ်အီၤပှဲၤမးဒီးတၢ်ကိၢ်တၢ်ဂီၤတၢ်ကီတၢ်ခဲလီၤ. အဂ့ၢ်ဒ်အံၤ, ဒိးန့ၢ်ဘၣ်ဝဲတၢ်ခွဲးတၢ်ယာ်ဖးဒိၣ်တမံၤလၢအက တိၤဘၣ်ဒ်သိးကစၢ်ယွၤသဘျ့န့ၣ် တသူဝဲလၢဆၢကတီၢ်ခဲအံၤဘၣ်. မ့ၢ်ကလဲၤသူဝဲလၢဆၢကတီၢ်ဖဲလဲၣ်ဒ်ပတဲတဘၣ်ဘၣ်. အဃိဒီးကတီၢ်နၣ်ရံၣ်ပၢ်ဧၢ, ဒ်သိးပကမ့ၢ်ဖိသ့ၣ်တဖၣ်လၢ ပီၢ်ယၢ်လီၤက့ၤပသးနီၢ်နီၢ်ဒီးသုးဘူးသးဆူကစၢ်အအိၣ်ဒီး ကစၢ်တၢ်သုးဘူးသးအံၤပကလၢာ်ဘၣ်. မ့ၢ်ပတၢ်လိၣ်ဘၣ်တၢ်မၤစၢၤအဒိၣ်ကတၢၢ်လၢနကမၤစၢၤဘၣ် ပဖိပလံၤ နဖိနလံၤ လၢနအုၣ်က့ၤခီၣ်က့ၤအီၤကိးဂၤဒဲးန့ၣ်လီၤ. တဂီၤညါအံၤပၢ်ဧၢ, တၢ်လီၢ်တတီၤအံၤ အပူၤကွံာ်အါနံၣ်အခါ ပတဆိကမိၣ်လၢအကကဲထီၣ်ဝဲဒၣ် ယွၤအတၢ်သူၣ်ထီၣ်တဖျၢၣ်ဘၣ်. ဘၣ်ဆၣ်တနံၤညါအံၤ ပထံၣ်ဘၣ်လၢမ့ၢ်ဝဲဒၣ် ကဲထီၣ်ဝဲဒၣ် ယွၤအတၢ်သူၣ်ထီၣ်တဖျၢၣ်လၢယွၤအလၤကပီၤအဂီၢ်အဃိဒီး ပနာ်စ့ၢ်ကီးလီၤ. ဟီၣ်ခိၣ်ဒီဘ့ၣ်ကမ့ၢ်ဝဲဒၣ်တၢ်သူၣ်ထီၣ်လၢယွၤအလၤကပီၤကဖျါအဂီၢ် ကစၢ်မၤဝဲသ့လီၤ. လိၣ်ဒၣ်ထဲကစၢ်အဖိလၢကဟ့ၣ်လီၤအသးသ့ၣ်တဖၣ်အဂီၢ်လီၤ. အဃိဒီးတနံၤညါအံၤ ပသးခုဒိၣ်မးလၢပဆၢထၢၣ်ဘၣ်လၢတၢ်လီၢ်တတီၤအံၤ, ဒီးပကိးထီၣ်ဘၣ်ကစၢ်လၢအစီဝဲဆှံဝဲအမ့ၢ်ဝဲတီဝဲတီဝဲလိၤဝဲ, လၢအအဲၣ်ပှၤဟီၣ်ခိၣ်ဖိတုၤဒၣ်လဲာ်ဟ့ၣ်လီၤကွံာ်အဖိခွါတဂၤဃီ, မ့ၢ်တအဲၣ်ဘၣ်ပှၤဟီၣ်ခိၣ်ဖိန့ၣ်ဒီး မ့ၢ်သံသံဒၣ်ဝဲ တသးလီလၢမူခိၣ်အဘီအမုၢ်တၢ်ထူးတၢ်တီၤဘၣ်ဒီး ညိကွံာ်ဝဲ, ပှၤလၢအအဲၣ်ပှၤထဲအံၤတဘၢဘၢအိၣ်ဖဲလဲၣ်. အိၣ်ဒၣ်ယွၤလၢအတ့လီၤပှၤတဂၤလီၤဘၣ်. အဃိဒီးပစံးဘျုးနၤဒိၣ်ပၢ်လၢပကဲထီၣ်ဘၣ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်, ခီဖျိလၢ ခရံာ်မ့ၢ်ဝဲဒၣ်ပဟံၣ်ခိၣ်အဃိဒီးပသးလၢာ်ဒိၣ်မးလီၤ. အဂ့ၢ်ဒ်အံၤ, ပှၤလၢအတမ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ် အဝဲသ့ၣ်အခိၣ်လၢခရံာ်တအိၣ်ဘၣ်. မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒီးကတဲဘၣ်ပှၤလၢခရံာ်ဒီးအတၢ်တအိၣ်စ့ၢ်ကီးဘၣ်. ခရံာ်အမံၤန့ၣ် တုၤနတဲအီၤဘီန့ၣ် တၢ်လၢနလိၣ်လၢထီၣ်ပှဲၤထီၣ်တဘျီဃီန့ၣ် အဝဲသ့ၣ်တသ့ၣ်ညါဝဲဘၣ်. ဘၣ်ဆၣ်ပဝဲသ့ၣ်ခရံာ်ဖိဟံၣ်ဖိဃီဖိအလါ, ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ, ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပခိၣ်မ့ၢ်ခရံာ်, ဘၣ်ဆၣ်တဘျီတဘျီ ပသးတမုာ်, ကစၢ်စ့ၢ်ကီးအသးကတမုာ်ဝဲလီၤ. လၢခရံာ်အလီၢ်န့ၣ် မိၢ်လဲၤတုၤဝဲ, လၢခရံာ်အလီၢ်န့ၣ် ပၢ်လဲၤတုၤဝဲ, ဒီးလၢခရံာ်အလီၢ်န့ၣ် ဖိလဲၤတုၤဝဲ, ဒီးလၢခရံာ်အလီၢ်န့ၣ် ကျိၣ်စ့တၢ်ထူးတၢ်တီၤလဲၤတုၤဝဲ, ဒီးလၢခရံာ်အလီၢ်န့ၣ် တၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်လဲၤတုၤဝဲ, ခရံာ်တအိၣ်ဘၣ်လၢခရံာ်အလီၢ်ဘၣ်အဃိဒီး ဟံၣ်မူၣ်ဃီပၢၢ်တအိၣ်ထီၣ်ဝဲဘၣ်. တနံၤညါအံၤ ညီညီဖိလၢကစၢ်မၤန့ၢ်ပှၤန့ၣ် မ်ပသုတမၤကီခဲအီၤတဂ့ၤ. ပကမ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်လၢပာ်ကစၢ်ခရံာ်လၢကစၢ်အလီၢ်, ဒီးကစၢ်အတၢ်မၤန့ၣ် မ်ပကဒုးမၤအီၤလၢလၢပှဲၤပှဲၤ, ပကမၤတၢ်ပတၢ်မၤလၢပကအဲၣ်ကစၢ်လၢပသူၣ်ကံၢ်သးလဲပသးဒီဖျၢၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်တခါလၢကစၢ်လိၣ်ဘၣ်ဒီး ပကမၤလၢထီၣ်ပှဲၤထီၣ် တၢ်လၢအတလၢပှဲၤသ့ၣ်တဖၣ်စ့ၢ်ကီး ပနာ်လၢကစၢ်ကမၤလၢထီၣ်ပှဲၤထီၣ်လီၤ. ကစၢ်လိၣ်ဘၣ်ဒၣ်ပကအဲၣ်ကစၢ်လၢပသူၣ်ကံၢ်သးလဲပသးဒီဖျၢၣ်ဒီး အဲၣ်ပှၤလၢပဃၢၤဒ်ပအဲၣ်လီၤပသးလီၤ. မုၣ်ကီၤလံၢ် ဒ်သိးပအဲၣ်ကစၢ်လၢပသူၣ်ကံၢ်သးလဲပသးဒီဖျၢၣ် သုတကဲအဂီၢ် မၤတံာ်တာ်ပှၤ, ဒီးပအဲၣ်ပှၤလၢပဃၢၤဒ်ပအဲၣ်လီၤပသး သုတကဲအဂီၢ် မၤတံာ်တာ်ပှၤလီၤ. ဘၣ်ဆၣ်သနာ်က့ဒီး တၢ်လၢအမၤတံာ်တာ်ပှၤသ့ၣ်တဖၣ်အံၤ မ့ၢ်ဒၣ်လၢတၢ်မၤကွၢ်ပတၢ်နာ်အဃိဒီး ပကမ့ၢ်ကစၢ်အဖိသ့ၣ်တဖၣ်လၢကမၤနၢၤကွံာ်ဝဲဒၣ်တၢ်မၤတံာ်တာ်တၢ်ဒိးစဲးသ့ၣ်တဖၣ်အံၤ, ပဒိးစဲးအီၤကဖျိထီၣ်ဝဲဒၣ်တတီၤဘၣ်တတီၤ, မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤအဒိၣ်ကတၢၢ်လၢတနံၤညါအံၤ ပကလဲၤတၢ်အပူၤန့ၣ်လီၤ. အဂ့ၢ်ဒ်အံၤ, ပၢ်ဧၢ, နပာ်တ့ၢ်ပှၤနတၢ်အိၣ်ဖှိၣ်, နပာ်ပှၤလၢနတၢ်အိၣ်ဖှိၣ်အပူၤ ပအိၣ်ဘၣ်ဒီးမုာ်သးဒိၣ်မးလီၤ. အဂ့ၢ်ဒ်အံၤ, တၢ်အိၣ်ဖှိၣ်လီၤပှီၢ်ဝဲဒၣ်သ့ ခီဖျိလၢပမ့ၢ်တသ့ၣ်ညါလီၤပတၢ်မ့ၢ်တၢ်လီၤ. မတၤမးမၤလီၤပှီၢ်ခရံာ်တၢ်အိၣ်ဖှိၣ်တန့ၢ်ဘၣ်. ပှၤလၢအမၤလီၤပှီၢ်ခရံာ်တၢ်အိၣ်ဖှိၣ်န့ၣ် မ့ၢ်ဒၣ်ပှၤခရံာ်ဖိလၢအတသ့ၣ်ညါကစၢ်အကလုၢ်ကထါတၢ်မ့ၢ်တၢ်သ့ၣ်တဖၣ်လီၤ. အဃိသတးဒီး မ်ပသုတမ့ၢ်ဘၣ်ကစၢ်အဖိသ့ၣ်တဖၣ်လၢ စံးလီၤသးလၢခရံာ်ဖိဒီးတသ့ၣ်ညါကစၢ်အကလုၢ်ကထါတၢ်မ့ၢ်တၢ်တဂ့ၤအဂီၢ်, တနံၤညါအံၤ အီၣ်ဝီကွံာ်ဘၣ်တၢ်တဂ့ၤလၢပတသ့ၣ်ညါအီၤသ့ၣ်တဖၣ်ဒီး ထၢနုာ်န့ၢ်က့ၤပှၤသးလၢတၢ်လၢပကြၢးသ့ၣ်ညါအီၤလၢကစၢ်အကလုၢ်ကထါလၢအဟဲလၢတၢ်ဘၣ်ကစၢ်အသးလၢထးသ့ၣ်တဖၣ်, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်လီၤပၢ်ဧၢ. နမ့ၢ်တမၤစၢၤပှၤဒီး ပမၤတၢ်မနုၤမးတသ့ဘၣ်. နပာ်တ့ၢ်ပှၤ လၢပကဃုသးသမူလီၤမၢ်သ့ၣ်တဖၣ်အဂီၢ်လီၤ. အဆိကတၢၢ်ဒ်ပကထံၣ်လီၤက့ၤ ပမ့ၢ်သးသမူလီၤမၢ်ဒီးပကက့ၤဆူနအိၣ်, ဒီးခံပတီၢ်တပတီၢ်လၢပကဃုသးသမူလီၤမၢ်ဒီးပကစိာ်ဆှၢအီၤဆူနအိၣ်လီၤ. ဘၣ်ဆၣ်အါစုအါဘျီ ပတဃုသးသမူလီၤမၢ်ဘၣ်. ပဃုကျိၣ်ဃုစ့, ပဃုတၢ်မုာ်တၢ်ပျီၤ, ပဃုတၢ်အီၣ်တၢ်အီ, ပဃုပတံၤပသကိး, ပဃုတၢ်ဖံးတၢ်မၤ, ပျၢ်ကလီကွံာ်ဘၣ်ကယဲၢ်မ့ၢ်ဖိဂံၢ်စံးဘါစၢ်သ့ၣ်တဖၣ် အတၢ်ကမူၤကမၣ်ဒ်သိးအံၤသ့ၣ်တဖၣ်, ဒီးတနံၤညါအံၤ နမၤကဆှီတ့ၢ်ပှၤလၢနသွံၣ်စီဆှံဝံၤလံ ပကသ့ၣ်ညါလီၤလၢပတၢ်မ့ၢ်တၢ်, နဟံးပှၤမူဒါတလိၣ်ပကိာ်ပဂီၤတၢ်နီတမံၤလၢၤဘၣ်န့ၣ် ပကသ့ၣ်ညါလီၤပတၢ်မ့ၢ်တၢ်, ပလိၣ်ဘၣ်ယွၤသးစီဆှံကဒုးနၢ်ပၢၢ်ကစၢ်အဖိကိးဂၤဒဲးလၢမုၢ်ဂီၤနၣ်ရံၣ် မ့ၢ်ပတၢ်ဆၢဂ့ၤဆၢဝါလၢတၢ်ထုကဖၣ်, လၢအအိၣ်လၢသရိာ်စိမိၤပူၤဖံးမ့ၢ်ဂ့ၤ လၢအအိၣ်လၢတၢ်လီၢ်ကီတီၤဒဲးဒီးလၢခံမးကနၢ်ဟူကစၢ်ယွၤအကလုၢ်ကထါသ့ၣ်တဖၣ်, ပကဆိကမိၣ်လီၤက့ၤပတၢ်မ့ၢ်တၢ်အံၤနီၢ်နီၢ်ဒီး ပကသ့မ့ၢ်ဖိသ့ၣ်တဖၣ်လၢဒ်ဆၢထၢၣ်ကစၢ်ခရံာ်အတၢ်အိၣ်ဖှိၣ်လၢကစၢ်သူၣ်ထီၣ်တ့ၢ်အီၤဂၢၢ်ဂၢၢ်ကျၢၤကျၢၤ မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤလီၤ. အဂ့ၢ်ဒ်အံၤ, ဖဲနပှ့ၤက့ၤပှၤ ပမ့ၢ်သ့ၣ်ညါဒီးပစူၢ်က့ၤနာ်က့ၤနၤဒီးပဒိးစူၢ်ဒိးဘျၢပသးလၢထံဝံၤန့ၣ် တၢ်မ့ၢ်လၢပှဲၤန့ၣ် နကကိးက့ၤပှၤတဘျီဃီလီၤ. ထဲနံၤန့ၣ်တမ့ၢ်တၢ်လၢတၢ်ပှဲၤလၢနဂီၢ်ဒံးဘၣ်. ထဲနံၤန့ၣ်မ့ၢ်ဒၣ်ပကဲထီၣ်နတၢ်ဒံးလီၤ. နအဲၣ်ဒိးဟ့ၣ်ပှၤတၢ်လၢမူခိၣ်အိၣ်ဒံးဝဲဒၣ်အါမံၤ တၢ်လၢနကဟ့ၣ်ပှၤလၢမူခိၣ်သ့ၣ်တဖၣ်လၢပကမၤန့ၢ်အီၤအဂီၢ်န့ၣ် နပာ်မူပှၤ, မ်ပသုတသးပ့ၤနီၣ်ပတၢ်မ့ၢ်တၢ်, မ်ပသုတလဲၤမူဒီးယီၢ်ဒီးလဲၤတၢ်ဒီးဆိကမိၣ်တၢ်ဒ်ပှၤလၢအတသ့ၣ်ညါဒ်နၤသ့ၣ်တဖၣ်တဂ့ၤအဂီၢ်, တနံၤညါအံၤပလိၣ်ဘၣ်နသးစီဆှံကထိးဘၣ်နဖိနလံၤကိးဂၤဒဲးအသူၣ်အသးဒီး မ့ၢ်မံဒီးကပၢၢ်ထီၣ်ဝဲဒၣ် မ့ၢ်အသးတရှဲသ့ၣ်တဖၣ်ဒီးအသးကရှဲကပျီဝဲဒၣ်. အဂ့ၢ်ဒ်အံၤ, ပဝဲသ့ၣ်ဒီးပၢ်အဘၢၣ်စၢၤန့ၣ် မ်နီၢ်ကျၢၢ်ဘၢအသး သုတအိၣ်တၢ်နီတမံၤဒီး ပကထံၣ်ပာ်ရှဲရှဲလဲလဲဒီး တနံၤညါအံၤ ပကဆၢထၢၣ်ကသ့ဝဲဒၣ်အဂီၢ် မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤအဒိၣ်ကတၢၢ်လီၤ. မ့ၢ်ဝဲဒၣ်ဆၢကတီၢ်နၣ်ရံၣ်မုၢ်နံၤကိးကဲဝဲဒၣ်ဒိၣ်မးလီၤ. နတဲပှၤလီၤ ပအိၣ်လၢဟီၣ်ခိၣ်ပကဘၣ်အဖီၣ်လီၤ. ဘၣ်ဆၣ်ပှၤလၢအတဲပှၤမ့ၢ်မတၤလဲၣ်, မ့ၢ်နၤယွၤလီၤပၢ်ဧၢ. တၢ်ဖီၣ်ဝဲအံၤ နမၤန့ၢ်ပှၤတသ့အသ့န့ၣ်, သ့ဒီးဘၣ်မနုၤနတဲပှၤလဲၣ်, နအဲၣ်ဒိးမၤကွၢ်ပတၢ်နာ်အဃိလီၤဘၣ်, မ့ၢ်လၢပသးပ့ၤနီၣ်နၤအဃိလီၤဘၣ်, မ့ၢ်လၢပတတုၤလၢနအိၣ်အဃိလီၤဘၣ်, မ့ၢ်လၢပတကတိၤတၢ်ဒီးနၤအဃိလီၤဘၣ်, မ့ၢ်လၢပတရ့လိာ်ပသးဒီးနၤအဃိလီၤဘၣ်, မ့ၢ်လၢပတၢ်မၤအါလၢဟီၣ်ခိၣ်အဃိလီၤဘၣ်, ပျၢ်ကလီကွံာ်ဘၣ်ပတၢ်ဂံၢ်စၢ်ဘါစၢ်ဒ်သိးအံၤသ့ၣ်တဖၣ် မ်ပသုတဆိကမိၣ်တၢ်လၢဟီၣ်ခိၣ်ဒံးဒီး ပကဆိကမိၣ်တၢ်သးသမူလၢမူခိၣ်သ့ၣ်တဖၣ်အဂီၢ်, မ့ၢ်ပတၢ်လိၣ်ဘၣ်ယွၤသးစီဆှံအတၢ်မၤစၢၤ ပဝဲသ့ၣ်ကစၢ်အဖိအလံၤကိးဂၤဒဲးနီၢ်နီၢ်န့ၣ်လီၤ. တဂီၤနၣ်ရံၣ်ပအိၣ်သ့ၣ်နီၣ်ဘၣ်ပဒီပုၢ်ဝဲၢ်လၢနံၤအိၣ်ဖျဲၣ်န့ၣ် နံၤအိၣ်ဖျဲၣ်ဆၢက့ၤလၢတနံၤအံၤသ့ၣ်တဖၣ်, ပၢ်ဧၢ, တၢ်လၢနံၤအိၣ်ဖျဲၣ်ဆၢက့ၤန့ၣ် တမ့ၢ်လၢအိၣ်ဖျဲၣ်ထီၣ်လၢအမိၢ်အဒၢလီၢ်ပူၤမးဒီးမၤန့ၢ်ဝဲဘၣ်. အဂ့ၢ်ဒ်အံၤ, တချုးလၢကစၢ်တ့လီၤဒံးမူခိၣ်ဟီၣ်ခိၣ်န့ၣ် ကစၢ်ကတ့လီၤပှၤကညီပှဲၤဂၤန့ၣ် ကစၢ်ကွဲးနီၣ်ဃာ်ဝဲလၢကစၢ်စုညါသးပူၤခဲလၢာ်လံ. နံၤအိၣ်ဖျဲၣ်န့ၣ်အိၣ်ဘၣ်စၢၤလၢဖံနံၤလံ. ဘၣ်ဆၣ်ခီဖျိလၢမိၢ်တနီၤပၢ်တနီၤ, ခီဖျိလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ဂုၤထီၣ်ပသီထီၣ်အဃိဒီး ဖိတနီၤဒုတအိၣ်ဖျဲၣ်ဘၣ်, အနံၤအိၣ်ဖျဲၣ်ဆၢက့ၤတအိၣ်ဝဲဒၣ်ဘၣ်. အိၣ်ဖျဲၣ်ဒၣ်ခံဂၤသၢဂၤ, အိၣ်ဖျဲၣ်ဒၣ်တဂၤဖိ, ဒီးတၢ်သ့ၣ်တဖၣ်အံၤစ့ၢ်ကီး မ့ၢ်တၢ်ဒုၣ်ဒွဲၣ်စံးအၢဒီး မ့ၢ်တၢ်သးတမုာ်ဒီး မ့ၢ်တၢ်မဲာ်ထံလီၤလၢကစၢ်ယွၤအဂီၢ်လီၤ. ပဝဲသ့ၣ်စ့ၢ်ကီး ပမၤကမၣ်ဘၣ်တၢ်သ့ၣ်တဖၣ်အံၤလီၤ. ပျၢ်ကလီကွံာ်ဘၣ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤခဲလၢာ်တက့ၢ်. ပမ့ၢ်ကွၢ်လီၤပသး ပတဂ့ၤနီတတီၤဖိဘၣ်. တၢ်လၢပကွၢ်လီၤပသးဂ့ၤတအိၣ်နီတခါဘၣ်. တၢ်လၢကစၢ်ယွၤကွၢ်ပှၤဂ့ၤဒီးတအိၣ်နီတခါဘၣ်. ဘၣ်ဆၣ်ကစၢ်ယွၤအဲၣ်ပှၤအဃိ ကစၢ်ယွၤတ့လီၤပှၤလီၤ. တနံၤညါအံၤ ပဖိလၢအချုးန့ၣ် နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် မ်ကသ့ၣ်ညါလီၤက့ၤအသးလၢ ကစၢ်ယွၤန့ၣ် မ့ၢ်တတ့လီၤဘၣ်နၤန့ၣ် အိၣ်ဝဲတမုာ်ဘၣ်, အသးတပျီၣ်ဘၣ်, အသးတဖှံဘၣ်. မ့ၢ်လၢအတ့လီၤဘၣ်နၤလၢတနံၤညါအံၤအဃိဒီးအသးဖှံဝဲန့ၣ် မ်ပကသ့ၣ်ညါလီၤပတၢ်မ့ၢ်တၢ်ဒီး ပကမၤသးဖှံက့ၤကစၢ်လၢပတၢ်အိၣ်မူပူၤကသ့ဆိၣ်ဂ့ၤဘၣ်တက့ၢ်. ဒီးဆိၣ်ဂ့ၤဘၣ်ဖိလၢအချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤလၢတနံၤသ့ၣ်တဖၣ်မ့ၢ်ဂ့ၤ, လၢလါတလါအံၤအပူၤသ့ၣ်တဖၣ်မ့ၢ်ဂ့ၤ, ဒ်သိးကထံၣ်ဘၣ်ဝဲဒၣ်မုၢ်နံၤလၢအဃံအလၤကိးနံၤဒဲးအဂီၢ်န့ၣ် မ်အကပၢၤဝဲဒၣ်အပျ့ၤဒီးဟးဆှဲးတၢ်အၢ. အဝဲအံၤကစၢ်ယွၤကလုၢ်ကထါကွဲးဃာ်အသးလၢလၢပှဲၤပှဲၤ လၢ 1 ပ့းတရူး အဆၢဒိၣ် 3 အဆၢဖိ 10 အပူၤန့ၣ်လံ. အဃိဒီး တၢ်ဆိၣ်ဂ့ၤလၢပကထံၣ်ဘၣ်မုၢ်နံၤအသီန့ၣ် တလိၣ်ပဃ့လၢကစၢ်လၢၤဘၣ်. လိၣ်ဒၣ်ပကဘၣ်ဃ့ကစၢ်ဒ်သိးပကပၢၤဃာ်ပပျ့ၤပနီၣ်ဒီး ပသုတမၤဘၣ်တၢ်အၢတဂ့ၤအဂီၢ်လီၤ. အဃိဒီးပၢပၢၤဘၣ် ဖိလံၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤဒီးတလါအံၤကိးဂၤဒဲးအပူၤ ကမ့ၢ်ဝဲဒၣ်ဖိသ့ၣ်တဖၣ်လၢကပၢပၢၤဝဲဒၣ် အနီၣ်အပျ့ၤဒီး သုတမၤဘၣ်တၢ်အၢတဂ့ၤအဂီၢ် လၢအဂံၢ်အဘါဒုးမၤဝဲတန့ၢ်ဘၣ်. ယွၤအသးစီဆှံ မၤစၢၤအီၤ သုတဒုးနၢၤဆူတၢ်လ့ပစီပူၤန့ၣ်ဒီး ထုးထီၣ်ကွံာ်ဘၣ်လၢတၢ်အံၤတၢ်သီပူၤတက့ၢ်. ဒီးဒ်စံၣ်တဲၤတဲလီၤ 12 အဆၢဖိ 1 ပာ်ဖျါဝဲဒၣ်အသိးလီၤ. ပသုတထံၣ်ဘၣ်မုၢ်နံၤလၢအိၣ်ပအိၣ်အီၤတမုာ်လၢၤတဂ့ၤအဂီၢ်န့ၣ် ဖဲသးစၢ်ဒံးအခါအံၤ ပကမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်ထီၣ်က့ၤယွၤလၢအတ့လီၤပှၤ အဃိဒီးပဖိလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် ဒ်သိးမုၢ်နံၤလၢအတဂ့ၤသုတဟဲတုၤလၢအအိၣ်တဂ့ၤအဂီၢ်အခါန့ၣ်, မ်ကမ့ၢ်ဒၣ်ဝဲဖိသ့ၣ်တဖၣ်လၢတဟးသ့ၣ်နီၣ်တၢ်အဂုၤအဂၤတဂ့ၤဘၣ်. မ့မ့ၢ်တခီကသ့ၣ်နီၣ်ဝဲဒၣ်ကစၢ်လၢအတ့လီၤအီၤနီၢ်နီၢ်လၢအတၢ်အိၣ်မူအပူၤဒီး, မုၢ်တနံၤကဲထီၣ်သူၣ်ခ့သးပှၢ်ဒီး ကမ့ၢ်ဝဲဒၣ်သူၣ်ခ့သးပှၢ်လၢပှဲၤမးဒီးရူၢ်သဲးသ့ၣ်တဖၣ်လၢဖိလံၤဘၣ်ဆိၣ်ဂ့ၤ, တၢ်အိၣ်ဖှိၣ်ဘၣ်ဆိၣ်ဂ့ၤ, ခရံာ်ဘီမုၢ်ဘၣ်ဆိၣ်ဂ့ၤ, မ့ၢ်ပတၢ်ဆၢဂ့ၤဆၢဝါဘၣ်ဝဲသ့ၣ်ကိးဂၤဒဲးလၢတၢ်ထုကဖၣ်လၢမုၢ်ဂီၤနၣ်ရံၣ်အံၤန့ၣ်လီၤ. ကပာ်သူၣ်ပာ်သး, ကပၢပျ့ၤ, ကပၢထးခိၣ်, ကပၢအနီၣ်, ကသ့ၣ်နီၣ်ကစၢ်ယွၤ, အဝဲအံၤမ့ၢ်တၢ်ဆၢဂ့ၤဆၢဝါဒီး လၢအဂံၢ်အဘါမၤဝဲတန့ၢ်ဘၣ်, ကမ့ၢ်ပှၤသ့ၣ်တဖၣ်လၢဃ့တၢ်လၢကစၢ်ကိးဆၢကတီၢ်ဒ်သိး ကစၢ်ကမၤစၢၤအီၤန့ၣ် မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤအဒိၣ်ကတၢၢ်လၢ ပဖိပလံၤလၢအချံန့ၣ် နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်လီၤ. ဒ်န့ၣ်အသိး ပအဲၣ်ဒိးတဲဘၣ်ကစၢ်လၢ ဘၣ်ဃးဒီးဒီပုၢ်ဝဲၢ်လၢအဘၣ်ဆူးဘၣ်ဆါသ့ၣ်တဖၣ်လီၤ. တၢ်ဆူးတၢ်ဆါတနံၤအိၣ်ဝဲဒၣ်အမျိုးမျိုးလီၤ. တၢ်ဆူးတၢ်ဆါတနီၤဒၣ်လဲာ် ကသံၣ်သရၣ်သ့ၣ်ညါဒၣ်အမံၤလီၤ, ကသံၣ်တအိၣ်ဒံးဘၣ်. တၢ်ဆူးတၢ်ဆါတနီၤဒၣ်လဲာ် ကသံၣ်သရၣ်တထံၣ်ဘူးအီၤအိၣ်ဝဲလီၤ. တၢ်ဆါသ့ၣ်တဖၣ်ဟဲဝဲဒၣ်အမျိုးမျိုးကလုာ်ကလုာ်လီၤ. ဘၣ်ဆၣ်ဒီးတၢ်သ့ၣ်တဖၣ်အံၤ နကလုၢ်ကထါစံးဝဲလီၤ. နစံးတ့ၢ်နဲအသိးလီၤ. တၢ်ဆါအၢကလုာ်ကလုာ်လၢအကဟဲဝဲဒၣ်သ့ၣ်တဖၣ် အဃိဒီးပၢ်ဧၢ, ဘၣ်ဆၣ်သနာ်က့ဒီး မ့မ့ၢ်ပဝဲလၢကစၢ်အဖိသ့ၣ်တဖၣ်ဒီး ပသးခုလၢကစၢ်လၢအမၤဘျါန့ၢ်ပတၢ်ဆါအိၣ်လံ. ဘၣ်ဆၣ်ပှၤလၢတသ့ၣ်ညါဒံးကစၢ်သ့ၣ်တဖၣ်ဒီး မ့ၢ်တၢ်ကီတၢ်ခဲဖးဒိၣ်လၢတၢ်ဆူးတၢ်ဆါအပူၤလီၤ. ဖဲအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအခါ အဝဲသ့ၣ်တသ့ၣ်ညါဝဲဒၣ် ပှၤလၢအကဟံးတၢ်ဆူးတၢ်ဆါအိၣ်, ပှၤလၢအတူၢ်တ့ၢ်တၢ်လၢတၢ်ဆါကဘျါအဂီၢ်အိၣ်, ဘၣ်ဆၣ်ပဝဲသ့ၣ်တနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်လၢပသ့ၣ်ညါ ကစၢ်အတၢ်အဲၣ်ပှၤ, ကစၢ်ဟံးကွံာ်ပတၢ်ဒဲးဘးခဲလၢာ်, ကစၢ်ဟံးကွံာ်ပတၢ်ဆူးတၢ်ဆါခဲလၢာ်, ကယဲၢ်မ့ၢ်ပတၢ်ကိၢ်တၢ်ဂီၤတၢ်ကီတၢ်ခဲခဲလၢာ်န့ၣ် ကစၢ်တဲဝဲဒၣ်တီၣ်ထီၣ်လၢပလိၤ, ဟဲ, တၢ်ဝံတၢ်ယိးသ့ၣ်တဖၣ်ပာ်ထီၣ်လၢပလိၤ, အဃိဒီးတနံၤညါအံၤ ပသးခုဒိၣ်မးလီၤ. အဃိဒီးပပာ်ထီၣ်ပတၢ်ဝံတၢ်ယိးခဲလၢာ်လၢကစၢ်အလိၤလီၤ. တနံၤညါအံၤပၢ်ဧၢ, ခီဖျိလၢ နဖိခွါယ့ၣ်ၡူးခရံာ်အသွံၣ်အဃိန့ၣ် တၢ်ဒဲးဘးအံၤမၤတံာ်တာ်ပှၤတသ့တန့ၢ်ဝဲဒၣ်နီတခါလၢၤဘၣ်. ဘၣ်ဆၣ် မ့ၢ်ပမၤက့ၤတၢ်ဒဲးဘးတမံၤမံၤဧါ, ပမ့ၢ်မၤက့ၤတၢ်ဒဲးဘးတမံၤမံၤဒီး တၢ်ဒဲးဘးအဘူးအလဲလၢပကဘၣ်တူၢ်အီၤအိၣ်ဝဲလီၤ. မ့မ့ၢ်လၢဘၣ်တူၢ်တၢ်ဒဲးဘးအဘူးအလဲဒီး ဟ့ၣ်က့ၤဘၣ်ဖိလၢ ကပီၢ်ယၢ်လီၤက့ၤအသးနီၢ်နီၢ် ဒ်သိးအတၢ်ဆါကဘျါအဂီၢ်တက့ၢ်. တနံၤညါအံၤ တၢ်စၢဃာ်ပှၤတၢ်ကမၣ်သ့ၣ်တဖၣ်စ့ၢ်ကီး တၢ်ဆါဘျါဝဲတသ့ဘၣ်. တနံၤညါအံၤ တၢ်မၤဆါပှၤသူၣ်ပှၤသး တၢ်လံၣ်အီၣ်လီအီၣ်ပှၤညီသ့ၣ်တဖၣ်စ့ၢ်ကီး တၢ်ဆါဘျါဝဲတသ့ဘၣ်. ဒီးတနံၤညါအံၤ ကတိၤကမူၤကမၣ်ပှၤကညီအဂၤသ့ၣ်တဖၣ်စ့ၢ်ကီး တၢ်ဆါန့ၣ်ဘျါဝဲတသ့ဘၣ်, ပထံၣ်ဘၣ်ဝဲလီၤ. အဃိဒီးကစၢ်ယွၤသးလီဝဲဒၣ် ပမ့မ့ၢ်ကစၢ်အဖိလၢမၤကမၣ်တၢ်ဒ်န့ၣ်တမံၤမံၤ, ဒီးပမ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ဆူးတၢ်ဆါတမံၤမံၤဒီး မ်ပကမ့ၢ်ဒၣ်ဝဲဖိသ့ၣ်တဖၣ်လၢဆိကမိၣ်က့ၤ, ဒီးပက ပီၢ်ယၢ်လီၤက့ၤပသး, ပမ့ၢ်စၢဃာ်ပှၤတၢ်ကမၣ်ဒီး ပကပျၢ်ကွံာ်အီၤခဲလၢာ်, ပမ့ၢ်တဲကမၣ်ဘၣ်ပှၤညီဒီး ပကလဲၤဃ့ကညးက့ၤအီၤ, ပမ့ၢ်လံၣ်အီၣ်လီအီၣ်ဘၣ်ပှၤညီဒီး ပကလဲၤတဲဘၣ်အီၤ တဲဘၣ်က့ၤအီၤလီၤတံၢ်လီၤဆဲး, ပီၢ်ယၢ်လီၤက့ၤပသး, ထဲလၢကစၢ်အမဲာ်ညါဒီးတဝံၤဘၣ်, ကဘၣ်မ့ၢ်ဝဲဒၣ်လၢပဘၣ်တဲလီၤကျဲၤလီၤလီၤပသး, အဝဲအံၤန့ၣ် 1 ယိၤဟၣ်အဆၢဒိၣ် 1 အဆၢဖိ 9 တဲ ပမ့ၢ်တဲလီၤကျဲၤလီၤက့ၤပသးခဲလၢာ်န့ၣ် ကစၢ်ယွၤန့ၣ် ကမၤဘျါက့ၤပှၤခဲလၢာ်ဒီးကဆိၣ်ဂ့ၤပှၤ, မ့ၢ်ယွၤမ့ၢ်တၢ်အဲၣ်တၢ်ကွံ, ယွၤသးလီဝဲဒၣ် ပအဲၣ်လီၤပသးလီၤ. ခီဖျိလၢပတၢ်အဲၣ်လီၤပသးတအိၣ်အဃိဒီး ပဘၣ်တူၢ်တၢ်သ့ၣ်တဖၣ်အိၣ်ဝဲလီၤ. ဘၣ်ဆၣ်ဖိတနီၤနီၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒီး ကမ့ၢ်ဝဲဒၣ်လၢကစၢ်ယွၤအလၤကပီၤအဂီၢ်လီၤ. အဃိဒီးပသးခုဒိၣ်မးလီၤ. ကစၢ်ယွၤအလၤကပီၤဒ်သိးအံၤသ့ၣ်တဖၣ်ကဖျါဝဲလီၤ. ဒီးဖိလၢအတၢ်ဒဲးဘးအဃိဘၣ်တူၢ်ဝဲသ့ၣ်တဖၣ်စ့ၢ်ကီး မ့ၢ်ပီၢ်ယၢ်လီၤက့ၤအသးအခဲအံၤဒီး ကစၢ်ယွၤအလၤကပီၤကဖျါဝဲဒၣ်ခဲအံၤလီၤ. အဃိဒီးပသးခုဒိၣ်မးလီၤ. ပအဲၣ်ဒိးဃ့ဒၣ်အဒိၣ်ကတၢၢ်ဖိလၢအတသ့ၣ်ညါဒံးကစၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်အဂီၢ်ဒ်မ့ၢ်တၢ်ကီတၢ်ခဲဖးဒိၣ်လီၤ. ဘၣ်မနုၤအဃိဘၣ်ဆူးဘၣ်ဆါလဲၣ် တသ့ၣ်ညါဝဲ, ဘၣ်မနုၤအဃိအတၢ်ဆါတဘျါလဲၣ် တသ့ၣ်ညါဝဲ. ပဝဲသ့ၣ်နဖိနလံၤဒ်ပသ့ၣ်ညါလံ, ပတဘျါအဂ့ၢ်န့ၣ် မ့ၢ်ဝဲဒၣ်လၢပမၤကမၣ်ဘၣ်ပှၤကညီ, ပမၤကမၣ်ဘၣ်ကစၢ်ယွၤအဃိလီၤ. ပမ့ၢ်မၤကမၣ်ဘၣ်ပှၤကညီ, ပမ့ၢ်ဃ့ပျၢ်ပှၤကညီ, ပမ့ၢ်မၤကမၣ်ဘၣ်ကစၢ်ယွၤ, ပမ့ၢ်ဃ့ပျၢ်က့ၤကစၢ်ယွၤ, ကစၢ်ယွၤအဲၣ်ပှၤပြံပှၤ. မ့မ့ၢ်လၢတချုးခရံာ်ဟဲလီၤဒံးအခါ ကစၢ်ယွၤပလဲၤကတိၤတၢ်ဒီးအီၤတသ့ဘၣ်. တနံၤကစၢ်ယွၤဟ့ၣ်ဘၣ်တၢ်ပျဲအလၢအပှဲၤလၢပကဘၣ်ကတိၤတၢ်ဒီး လၢတၢ်ပီၢ်ယၢ်လီၤက့ၤသးနီၢ်နီၢ်အဃိဒီး ပဝဲသ့ၣ် ကစၢ်အဖိအလံၤသ့ၣ်တဖၣ် အဆၢအိၣ်အဃိဒီးပတကိၢ်တၢ်ဘၣ်ပၢ်ဧၢ, ဘၣ်ဆၣ်သနာ်က့ဒီး ကစၢ်အဖိလၢအအိၣ်ဒ်လၢတၢ်ခံးအပူၤသ့ၣ်တဖၣ် လၢတထူၣ်ဖျဲးဒံးသ့ၣ်တဖၣ်အဂီၢ်ဒီး မ့ၢ်ဝဲဒၣ်တၢ်ကိၢ်တၢ်ဂီၤလီၤ. အဃိဒီးတနီၤနီၤ ဒ်သိးကသ့ၣ်ညါက့ၤဝဲဒၣ်ကစၢ်အတၢ်မ့ၢ်တၢ်, ကစၢ်ကလုၢ်ကထါအတၢ်မ့ၢ်တၢ်သ့ၣ်တဖၣ် ကနုာ်ဒီးအီၣ်ဂီၤကွံာ်ဝဲဒၣ်သးလၢတသ့ၣ်ညါယွၤ, ဒီးကဒိးန့ၢ်က့ၤတၢ်အုၣ်က့ၤခီၣ်က့ၤ ဒီးကဘျါက့ၤလၢတၢ်ဆူးတၢ်ဆါခဲလၢာ်, လၢသူၣ်လၢသးလၢနီၢ်ခိလၢသးသမူ, မ့ၢ်ကစၢ်တၢ်ကတဲာ်ကတီၤ, မ့ၢ်ကစၢ်တၢ်ဆိၣ်ဂ့ၤလံအဃိဒီး ပသးခုဒိၣ်မးလီၤ. အဃိဒီးပအိၣ်သ့ၣ်နီၣ်ဘၣ် ဖိလၢတသ့ၣ်ညါဒံးယွၤသ့ၣ်တဖၣ်လၢအဘၣ်ဆူးဘၣ်ဆါလၢတၢ်လီၢ်ကိးပူၤဒဲး, ကသ့ၣ်ညါက့ၤယွၤဒီးအတၢ်ဆါကဘျါက့ၤဝဲအဂီၢ်, ဒီးဖိလၢအသ့ၣ်ညါယွၤသ့ၣ်တဖၣ်ကိးဂၤဒဲး, မ့မ့ၢ်လၢအတၢ်ဒဲးဘးဒီးကစၢ် ကပျၢ်ကလီကွံာ်န့ၢ်ဘၣ်ကယဲၢ်မ့ၢ်တၢ်ဂံၢ်စၢ်ဘါစၢ်, ဒီးမ့မ့ၢ်လၢယွၤအလၤကပီၤအဂီၢ်ဒီး အဝဲသ့ၣ်ကသးခုဝဲလၢဒိးန့ၢ်ဘၣ်တၢ်ကွၢ်ဆၢၣ်မဲာ်ဒ်အံၤအဃိဒီး, ကသးခုဒီးကစံးထီၣ်ပတြၢၤယွၤ, ဒီးယွၤအလၤကပီၤကအိၣ်ဖျါလၢအတၢ်အိၣ်မူအပူၤ, ပစံးဘျုးကစၢ်ဒိၣ်မးလီၤ. ဟီၣ်ခိၣ်တၢ်တစိၢ်တလီၢ်လီၤ. မ့ၢ်လၢပဘူၣ်ဘၣ်ဘါဘၣ်က့ၤယွၤလၢအမ့ၢ်အတီအဃိဒီး ပသးခုဒိၣ်မးလီၤ. တၢ်ဆါကဘၣ်ပှၤမ့ၢ်ဂ့ၤ, တၢ်ကီတၢ်ခဲကဘၣ်ပှၤမ့ၢ်ဂ့ၤ, တၢ်ကိၢ်တၢ်ဂီၤ တၢ်မၤကွၢ်အကလုာ်ကလုာ်ကဘၣ်ပှၤဒ်လဲၣ်ဒ်လဲၣ်, တမ့ၢ်တၢ်အကါဒိၣ်လၢပဂီၢ်ဘၣ်. တၢ်အကါဒိၣ်န့ၣ်မ့ၢ်ဒၣ်လၢပမၤန့ၢ်ကစၢ်ယ့ၣ်ၡူးခရံာ်အဃိလီၤ. မ့ၢ်လၢပမၤန့ၢ်ကစၢ်ယ့ၣ်ၡူးခရံာ်ဝံၤလံအဃိဒီး တၢ်ကိၢ်တၢ်ဂီၤလၢပဂီၢ်တအိၣ်လၢၤဘၣ်. လၢဝဲပှဲၤဝဲခဲလၢာ်အဃိဒီး ပစံးဘျုးကစၢ်ဒိၣ်မးလီၤ. အဂ့ၢ်ဒ်အံၤ, ပစူၢ်က့ၤနာ်က့ၤမတၤမတၤန့ၣ် ပသ့ၣ်ညါဝဲလီၤ. ပှၤလၢပစူၢ်က့ၤနာ်က့ၤအီၤကစၢ်ယ့ၣ်ၡူးခရံာ်အဝဲအံၤန့ၣ် မတၤမးမၤလီၤဖးဒီးပှၤလၢတၢ်အံၤတန့ၢ်ဘၣ်. တၢ်ဖှီၣ်မၤလီၤဖးပှၤတန့ၢ်ဘၣ်. တၢ်ဆါမၤလီၤဖးပှၤတန့ၢ်ဘၣ်. တၢ်ကီတၢ်ခဲမၤလီၤဖးပှၤတသ့ဘၣ်. တၢ်ကတိၤခဲကတိၤတၢ်သ့ၣ်တဖၣ်မၤလီၤဖးပှၤဒီးယွၤတသ့ဘၣ်. အဝဲအံၤန့ၣ်မ့ၢ်ဝဲဒၣ်ပစူၢ်က့ၤနာ်က့ၤမတၤမတၤပသ့ၣ်ညါအဃိဒီး တနံၤညါအံၤ ဒ်နသးအိၣ်နဖိသ့ၣ်တဖၣ် ကမ့ၢ်ဝဲဒၣ်ဖိသ့ၣ်တဖၣ်လၢသ့ၣ်ညါတၢ်မ့ၢ်တၢ်အံၤနီၢ်နီၢ်အဃိဒီး ပၢ်ဧၢ, ဆိၣ်ဂ့ၤဆိၣ်ဝါ ဒုးဘူၣ်ဒုးဘျါက့ၤဘၣ် ဖိကိးဂၤဒဲးလၢအဘၣ်ဆူးဘၣ်ဆါသ့ၣ်တဖၣ် ခီဖျိလၢအသ့ၣ်ညါဝဲဒၣ် ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါအဃိဒီး အတၢ်ဆါကဘျါက့ၤဆိၣ်ဂ့ၤဘၣ်အီၤတက့ၢ်. ပမ့ၢ်ယဲၢ်ဒီးအမံၤအသးဒုးအိၣ်အါဒိၣ်မးလီၤကစၢ်, ကစၢ်ထံၣ်သ့ၣ်ညါလီၤ. ကိးနၣ်ရံၣ်ကိးဆၢကတီၢ်ဒဲး ကစၢ်ထံၣ်သ့ၣ်ညါပှၤဘၣ်ကီဘၣ်ခဲ, ဒီးပှၤလၢတၢ်အိၣ်ဖှိၣ်စိာ်ဒီးလၢတၢ်ထုကဖၣ်, ဒီးပဝဲတဂၤဘၣ်တဂၤလၢပတၢ်ထုကဖၣ်အဆၢကတီၢ်ပစိာ်ထီၣ်အီၤ တနီၤနီၤအိၣ်ဝဲဒၣ်လၢတၢ်ဆါဟံၣ်, တနီၤနီၤကဝဲဒၣ်လၢတီအူတၢ်ဆါဟံၣ်, တနီၤလၢဝ့ၢ်တကူၣ်တၢ်ဆါဟံၣ်, တနီၤလၢနေပြည်တော်တၢ်ဆါဟံၣ်, တနီၤလၢသးပှၢ်, တနီၤလၢသးစၢ်, ဒီးတနီၤလၢဖိသၣ်, တနီၤလၢအိၣ်လၢမိၢ်ဟၢဖၢပူၤဒၣ်လဲာ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအိၣ်လီၤပၢ်ဧၢ. အဃိသတးဒီးကတီၢ်နၣ်ရံၣ် ပသးခုဒိၣ်မး လၢပဒိးန့ၢ်ဘၣ်ကစၢ်လၢအမၤဘျါက့ၤတၢ်ဆါအဃိဒီး ပတဲဘၣ်နၤ ဝံသးစူၤမၤဘျါက့ၤဘၣ်ကယဲၢ်မ့ၢ်ဖိလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. တနီၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢသးသ့ၣ်တဖၣ်စ့ၢ်ကီးလီၤ. သးတၢ်ဆါသ့ၣ်တဖၣ်စ့ၢ်ကီး ပၢ်ဧၢ, ကဘူၣ်က့ၤဘျါက့ၤဝဲဒၣ် ခီဖျိလၢကစၢ်ယွၤကလုၢ်ကထါတၢ်မ့ၢ်တၢ် ဆိၣ်ဂ့ၤဆိၣ်ဝါသ့ၣ်ကိးဂၤဒဲး ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်လီၤ. ဒ်န့ၣ်အသိးလီၤကစၢ်သးဘိ ပအိၣ်သ့ၣ်နီၣ်ဘၣ်ဒ်စ့ၢ်ကီး ပမိၢ်လၢအအိၣ်ဒီးဟုးသးသ့ၣ်တဖၣ်လီၤ. မ့ၢ်ဝဲဒၣ်တၢ်န့ၢ်သါလၢကစၢ်ကဟ့ၣ်အီၤလီၤ. တနီၤနီၤပနၢ်ဟူဝဲဒၣ်လၢ အဒၢလီၢ်သ့ၣ်တဖၣ်အပူၤအိၣ်စ့ၢ်ကီးဒီးတၢ်လၢအမၤတံာ်တာ်အီၤသ့ၣ်တဖၣ် ပာ်လီၤလၢကစၢ်အစုပူၤလၢပတဲဘၣ်ကစၢ်လံ. ပမၤတသ့ဘၣ်, ပမၤတဘၣ်ဘၣ်. တၢ်သ့ၣ်တဖၣ်အံၤ ဟဲသးဒ်လဲၣ်ပတသ့ၣ်ညါဘၣ်. နကတီၤနသးထဲလဲၣ်နာ်က့ အဲၣ်ဒိးဟဲန့ၣ်ဟဲလီၤ. နတကတီၤအသးနာ်က့ဒီး တဟဲအခါန့ၣ်တဟဲဘၣ်လီၤ. တၢ်ခဲလၢာ်ကစၢ်ယွၤမၤဒၣ်တၢ်လၢအဆၢကတီၢ်လီၤ. အဃိဒီး ပတဲအါကစၢ်တၢ်လီၢ်တအိၣ်ဘၣ်, အိၣ်ဒၣ်ပစံးဘျုးကစၢ်, ထဲတမံၤပစံးဘျုးကစၢ်လီၤ. အဃိဒီးမိၢ်လၢအအိၣ်ဒီးဟုးသးကိးဂၤဒဲး, မိၢ်လၢတယံာ်ဘၣ်နံၣ်သီအပူၤကဆံးစၢ်သ့ၣ်တဖၣ်မ့ၢ်ဂ့ၤ, အလါဖိသ့ၣ်တဖၣ်အပူၤကဆံးစၢ်ဝဲသ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, ပစံးဘျုးက့ၤနၤလၢနဆိၣ်ဂ့ၤဆိၣ်ဝါအီၤဒီး ကဆံးစၢ်ထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်လံန့ၣ် ပနာ်သပှၢ်ကတၢၢ်ဒီး ပစံးဘျုးက့ၤနဘျုးလၢအဘၣ် မိၢ်လၢအအိၣ်ဒီးဟုးသးကိးဂၤဒဲးန့ၣ်လီၤ. ဒီးပအိၣ်သ့ၣ်နီၣ်ဘၣ် ပမိၢ်ပပၢ်မ့ၢ်တုၤပှၤတီၤကိးဂၤဒဲးန့ၣ်လီၤ. မ့ၢ်တုၤပှၤတီၤလၢ တၢ်လူၢ်လီၢ်စီဆှံအံၤအပူၤသ့ၣ်တဖၣ်မ့ၢ်ဂ့ၤ, လၢဆဲးကျိးန့ၢ်တီၤအပူၤသ့ၣ်တဖၣ်မ့ၢ်ဂ့ၤ, ဒီးလၢပှၤလၢအအိၣ်လၢဟီၣ်ခိၣ်အမဲာ်ဖံးခိၣ် မ့ၢ်တုၤပှၤတီၤအိၣ်ဝဲဒၣ်အါမးလီၤ. ကစၢ်သးဘိ ကစၢ်အဖိလၢအမ့ၢ်မ့ၢ်တုၤပှၤတီၤသ့ၣ်တဖၣ်အံၤ, ခီဖျိလၢအမ့ၢ်ဝဲဒၣ် ကစၢ်အဖိလၢအမ့ၢ်ဝဲဒၣ် ပှၤလၢအဒိးသန့ၤသးလၢကစၢ်, ပှၤစီပှၤဆှံ ပှၤတီပှၤလိၤလၢကစၢ်သ့ၣ်တဖၣ်အမဲာ်ညါအဃိဒီး ဖဲအအိၣ်တၢ်အလီၢ်န့ၣ် အဖိအလံၤသ့ၣ်တဖၣ်ဘၣ်ဆိၣ်ဂ့ၤဝဲ, ဖဲအဆိၣ်ဂ့ၤအဖိအလံၤသ့ၣ်တဖၣ်န့ၣ် အဖိအလံၤဘၣ်ဆိၣ်ဂ့ၤဝဲ, ဒီးဖဲအတၢ်စံးတၢ်ကတိၤသ့ၣ်တဖၣ်န့ၣ် ကဲထီၣ်တၢ်မၤလိဒီးတၢ်ဆိၣ်ဂ့ၤလၢအဖိအလံၤသ့ၣ်တဖၣ်အဂီၢ်အဃိဒီး ပစံးဘျုးက့ၤကစၢ်သးဘိဒိၣ်မးလီၤ. တနီၤတုၤဒၣ်လဲာ်ပသရၣ်ပာ်ဖျါဝဲဒၣ်အိၣ်တုၤ 103 နံၣ် ဒီးတနီၤအိၣ်လၢ 70, 80 တုၤလၢ 100 ဘျဲၣ်သ့ၣ်တဖၣ် ပအိၣ်သ့ၣ်နီၣ်ဒီးဆၢဂ့ၤဆၢဝါဘၣ်သ့ၣ်ကိးဂၤဒဲး, လၢတနံၤညါအံၤ ဒ်စီၤမိၤၡ့အိၣ် 120 ဒၣ်လဲာ် အဂံၢ်အဘါတစှၤလီၤအသိးန့ၣ် ပကလဲၤတၢ်လၢတၢ်နာ်လၢကစၢ်ယွၤကလုၢ်ကထါတၢ်မ့ၢ်တၢ်လီၤ. ပတလဲၤတၢ်လၢကသံၣ်သရၣ်အတၢ်ထိၣ်အပူၤဘၣ်. မ့မ့ၢ်ကသံၣ်သရၣ်အတၢ်ထိၣ်ဒ် 60 70 တၢ်ကီတၢ်ခဲအိၣ်ထီၣ်လီၤ. ကစၢ်ယွၤအတၢ်ထိၣ် နံၣ် 120 ဒၣ်လဲာ် ဂံၢ်တစှၤလီၤဘၣ်. ပနာ်ကစၢ်အကလုၢ်ကထါလံာ်စီဆှံတဘ့ၣ်အံၤလီၤ. ပနာ်အီၤမျးကယၤပှဲၤလီၤ. ပကလဲၤတၢ်လၢကစၢ်ယွၤအတၢ်ထိၣ်ပာ်လီၤ. ပတမ့ၢ်ပှၤသ့ၣ်တဖၣ်လၢအဂံၢ်စၢ်ဘါစၢ်ဘၣ်. ပတမ့ၢ်ပှၤသ့ၣ်တဖၣ်လၢအဆူးအဆါဘၣ်. ပမ့ၢ်ပှၤသ့ၣ်တဖၣ်လၢကစၢ်ဟံးကွံာ်တၢ်ခဲလၢာ်လၢပလိၤအဃိဒီး ပမ့ၢ်သဘျ့လၢရ့လိာ်ဘၣ်သးဒီးကစၢ်အဃိဒီး ပသးခုဒိၣ်မး ဆိၣ်ဂ့ၤဘၣ်ပမိၢ်ပပၢ် ပမုၢ်အဖါတံၢ် ပဖံပဖု သူၣ်က့သးပှၢ်ကိးဂၤဒဲး တဂၤလၢအလီၢ်လၢအသနၢၣ်ဒၣ်ဝဲ ကဲတ့ၢ်တၢ်လၤကပီၤဒီးတၢ်ဆိၣ်ဂ့ၤလၢဟံၣ်ဃီအဂီၢ်ဒီးယွၤအဂီၢ်အသိးန့ၣ် တနံၤညါအံၤစ့ၢ်ကီး ကစၢ်ကဟ့ၣ်ဘၣ်အီၤတၢ်ဆိၣ်ဂ့ၤဆိၣ်ဝါလၢအကြၢးဒီးဘၣ်ဝဲ မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤဒီးဆိၣ်ဂ့ၤဆိၣ်ဝါတၢ်ထုကဖၣ်လီၤ. ဒ်န့ၣ်အသိးပအိၣ်သ့ၣ်နီၣ်ဘၣ် မိၢ်ခရံာ်တၢ်အိၣ်ဖှိၣ်တဖုအံၤလီၤ. တၢ်အိၣ်ဖှိၣ်တဖုအံၤအိၣ်ဒီးတၢ်ဖံးတၢ်မၤသ့ၣ်တဖၣ်လၢအဝဲၤကျိၤဒၣ်ဝဲ တခါလၢအလီၢ်လၢအသနၢၣ်ဒၣ်ဝဲ ဒီးအိၣ်ဒီးမူဒါခိၣ်တဂၤဘၣ်တဂၤလီၤ. ပှၤလၢအတီခိၣ်ရိၣ်မဲ လၢသူၣ်ဂ့ၢ်သးကျိၤလၢအမ့ၢ်ပသရၣ်ဒိၣ်ဒီးဟံၣ်ဖိဃီဖိ ဒီးပှၤလၢအမၤသကိးတၢ်ဒီးကိးဒံကိးနီၢ်ဂၤဒဲး ဒီးပှၤလၢအတီခိၣ်ရိၣ်မဲတၢ်ဘၣ်ဃးလၢနီၢ်ခိတပၤ တၢ်ကွၢ်ထွဲတၢ်သ့ၣ်တဖၣ်စ့ၢ်ကီး အါဂၤလၢတၢ်သူၣ်ထီၣ်တဖၣ်စ့ၢ်ကီး လၢဖိဒံဖိသၣ်တီၢ်ဘျီ လၢဆူၣ်ချ့ ဝဲၤကျိၤကရၢကရိဆှၢဘၣ်ပှၤဆူးပှၤဆါ တၢ်ခဲလၢာ်ပအိၣ်သ့ၣ်နီၣ် ပအးလီၤလၢကစၢ်စုပူၤလီၤ. တနံၤညါအံၤ မိၢ်ခရံာ်တၢ်အိၣ်ဖှိၣ်တဖုအံၤ အတၢ်မၤတခါလၢ်လၢ်ဒီးပှၤလၢအကမၤသကိးတၢ်တဂၤလၢ်လၢ် တလဲၤတၢ်လၢကစၢ်အဂံၢ်အဘါဘၣ်, ကလဲၤတၢ်လၢယွၤပကစၢ်အဂံၢ်အဘါလီၤ. မ့မ့ၢ်လၢပကစၢ်ပဂံၢ်ပဘါအံၤ ပမၤတၢ်မနုၤမးတသ့ဘၣ်. ဒ်န့ၣ်အသိးပတလဲၤလၢပတၢ်ကူၣ်တၢ်ဆး ဒ်န့ၣ်အသိးပကလဲၤတၢ်လၢကစၢ်ယွၤအတၢ်ဆိၣ်ဂ့ၤဒီးကစၢ်အတၢ်ပၢတၢ်ဆှၢအပူၤ, ပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်ကစၢ်အခ့အတီပှၤလိၤကိးဂၤဒဲး, တဂၤလၢအလီၢ်လၢအသနၢၣ်ဒၣ်ဝဲ လၢအသးပှၢ်ကတၢၢ်ဒီးတုၤလၢအဆံးကတၢၢ်, အအိၣ်လၢလီၢ်မံခိၣ်မ့ၢ်ဂ့ၤ, အအိၣ်လၢတၢ်ဆူးအံၣ်ဆါအံၤမ့ၢ်, အအိၣ်လၢတၢ်လီၢ်ကိးပူၤဒဲးမ့ၢ်ဂ့ၤ, တၢ်အိၣ်ဖှိၣ်ဖိလၢအက့ၤလၢတၢ်အိၣ်ဖှိၣ်တတုၤဒ်သ့ၣ်တဖၣ်မ့ၢ်, တၢ်အိၣ်ဖှိၣ်ဖိလၢအတသ့ၣ်ညါ ကစၢ်ယွၤအကလုၢ်ကထါတၢ်မ့ၢ်တၢ်သ့ၣ်တဖၣ်မ့ၢ်, ပဆိၣ်ဂ့ၤဆိၣ်ဝါအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်လၢဆၢကတီၢ်နၣ်ရံၣ်ခဲအံၤ, ဒ်သိးဖဲအအိၣ်သးဆိးတၢ်အလီၢ် ကမ့ၢ်ပှၤသ့ၣ်တဖၣ်လၢရ့လိာ်သးဒီးယွၤ, ဒီးတၢ်မုာ်ကဘၣ်အီၤ တၢ်ဂ့ၤကဘၣ်အီၤ ဒ်ကစၢ်ကလုၢ်ကထါတၢ်အၢၣ်လီၤကလၢပှဲၤလၢအပူၤ, မ့ၢ်ပတၢ်အိၣ်သ့ၣ်နီၣ်ဆိၣ်ဂ့ၤဆိၣ်ဝါမိၢ်ခရံာ်တၢ်အိၣ်ဖှိၣ်ဒီးတၢ်အိၣ်ဖှိၣ်ဖိကိးဂၤဒဲး လၢပဝဲသ့ၣ်တဂၤလၢ်လၢ်အဃိဒီး ခရံာ်တၢ်အိၣ်ဖှိၣ်သုတလီၤပှီၢ်တဂ့ၤအဂီၢ် ပကသ့ၣ်ညါလီၤပတၢ်မ့ၢ်တၢ်ဒီး ပမၤတၢ်ဂ့ၤမ့ၢ်တသ့နာ်က့ဒီး ပသုတမၤလီၤပှီၢ်ဘၣ်ခရံာ်တၢ်အိၣ်ဖှိၣ်လၢသနၢၣ်ဖိတသနၢၣ်တဂ့ၤအဂီၢ်, ပၢ်ဧၢ, ဟ့ၣ်ပှၤတၢ်သူၣ်ဆးသးဆး, ဒီးဟ့ၣ်ပှၤတၢ်သးဖးနီၢ်နီၢ်လၢအဟဲလၢထး, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤလၢမိၢ်ခရံာ်တၢ်အိၣ်ဖှိၣ်တဖုအံၤအဂီၢ်လီၤ. ဒီးတယံာ်ဘၣ်ဒီးကအိၣ်ဒီး ခရံာ်အိၣ်ဖျဲၣ်အလါအဃိဒီး ကအိၣ်ဒီးခရံာ်အိၣ်ဖျဲၣ်တၢ်ရဲၣ်တၢ်ကျဲၤသ့ၣ်တဖၣ် တခါတခါလၢအဆၢကတီၢ်လၢအလီၢ် ခရံာ်အိၣ်ဖျဲၣ်တၢ်ရဲၣ်တၢ်ကျဲၤလၢအအိၣ်ဖဲသ့ၣ်တဖၣ်မ့ၢ်ဂ့ၤ, လၢကလဲၤမၤဝဲလၢတၢ်လီၢ်အဂၤသ့ၣ်တဖၣ်မ့ၢ်ဂ့ၤ, ဒီးလီၤလီၤဆီဆီတၢ်မၢလီၤ လၢအမ့ၢ်ဝဲဒၣ် အူယံၤဒီးစ့ၢ်ကီး ဖဲ December 7 သီ ဂီၤ 8 နၣ်ရံၣ် 9 နၣ်ရံၣ်ဘၢၣ်ကဝီၤ ပကမၤန့ၢ်အဝဲသ့ၣ်ခရံာ်အိၣ်ဖျဲၣ်လၢတၢ်လီၢ်ဖဲအံၤ, တၢ်ခဲလၢာ်ပာ်လီၤလၢကစၢ်စုပူၤလီၤ. တမ့ၢ်ပတၢ်ရဲၣ်တၢ်ကျဲၤဘၣ်, မ့ၢ်ဝဲဒၣ်ကစၢ်တၢ်ရဲၣ်တၢ်ကျဲၤလီၤ. ကစၢ်ယွၤအကလုၢ်ကထါလၢအကနၢ်ဟူဝဲသ့ၣ်တဖၣ်အံၤ ကမ့ၢ်ဒၣ်ဝဲကစၢ်စံးကတိၤတၢ်ဒ်ကစၢ်အတၢ်အဲၣ်ဘၣ်အီၤအသိး, ဒီးလၢပှၤလၢအကဟဲသ့ၣ်တဖၣ်အံၤ ကမ့ၢ်ဒၣ်ဝဲကစၢ်ဃုထၢဃာ်အီၤလၢ ကမ့ၢ်ဝဲဒၣ်ပှၤသ့ၣ်တဖၣ်လၢ ကမၤန့ၢ်ဝဲဒၣ်ကစၢ်ဒီး သးဝံၣ်သးစ့ၤလီၤဒိလၢကစၢ်အမ့ၢ်အတီဒီးဃုကစၢ်အမ့ၢ်အတီသ့ၣ်တဖၣ်အဂီၢ်, ပဝဲပတထံၣ်ပတသ့ၣ်ညါဘၣ်အဃိ ပအးလီၤတၢ်ခဲလၢာ်လၢနစုပူၤလီၤ. ပတၢ်မၢလီၤတဖုအံၤအပူၤ ကစၢ်အသိအိၣ်ဝဲဒၣ်ပှဲၤဒုပှဲၤ ပတသ့ၣ်ညါဘၣ် ပာ်လီၤလၢကစၢ်စုပူၤလီၤ. ပကဘီဒီးသိအဂၢၢ်ဖိဘူးထီၣ်လံ, ကစၢ်သိအဂၢၢ်လီၤ. အဂ့ၢ်ဒ်အံၤ ပအးလီၤလၢကစၢ်စုပူၤလီၤ. သိအဂၢၢ်အပူၤ သိသ့ၣ်တဖၣ်အဂၢၢ်မ့ၢ်အိၣ်မး ပကထၢနုာ်ဘၣ်အီၤလၢအဂၢၢ်အပူၤတဒုဘၣ်တဒုဒီးကဲက့ၤဘၣ်ဝဲ, ဒီးသုတမ့ၢ်မဲာ်တဲးလဲးလၢအမၤလီၤဂာ်သးဒီးသိ ထွံၣ်မံၣ်လၢအမၤလီၤဂာ်သးဒီးသိတဂ့ၤအဂီၢ်, ကမ့ၢ်ဒၣ်ဝဲသိနီၢ်နီၢ်, မ့ၢ်ကၤဃာ်ထွံၣ်မံၣ်အကူအကၤမ့ၢ်ဂ့ၤ, မ့ၢ်ကၤဃာ်မဲာ်တဲးလဲးအကူအကၤမ့ၢ်ဂ့ၤ, အကိးညါပှဲၤတၢ်မ့ၢ်တၢ်မ့ၢ်သိနီၢ်နီၢ်သ့ၣ်တဖၣ်အံၤ, ဒ်သိးပကထံၣ်လိာ်ပသးဒီးအီၤ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢ်အဒိၣ်ကတၢၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ် ဒီးတၢ်မၢလီၤ ဒီးပှၤမၤသကိးတၢ်ကိးဂၤဒဲးစ့ၢ်ကီး, တနံၤညါအံၤ ပတလဲၤတၢ်လၢပဂံၢ်ပဘါဘၣ်. ပအးလီၤလၢကစၢ်စုပူၤလၢလၢာ်ဆ့ဆ့ဒီး ပကလဲၤတၢ်လၢဒ်သိနၢ်ဟူဝဲဒၣ်ကစၢ်အကလုၢ်ဒီးလဲၤတၢ်အသိး, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢ်အဒိၣ်ကတၢၢ်န့ၣ်လီၤ. ဒ်န့ၣ်အသိးလီၤပၢ်ဧၢ, ပအိၣ်သ့ၣ်နီၣ်ဘၣ်ဒ် ပကၠိဖိသူၣ်ဘီၣ်သးစၢ်သ့ၣ်တဖၣ်လီၤ. တနံၤညါအံၤ တနီၤဒုးမၤလိဘၣ်တၢ်, တနီၤဒုးဒီးအိၣ်ဒီးတၢ်မၤလိလၢထံဆၢကီၢ်ဆၢ, တနီၤစ့ၢ်ကီးမၤလိဘၣ်တၢ်လၢကၠိ, ဒ်လဲၣ်အံၤဒ်လဲၣ်အံၤပၢ်ဧၢ, တဂၤလၢလီၢ်လၢအသနၢၣ်ဒၣ်ဝဲလီၤ. တၢ်မၤလိဒုးမ့ၢ်တၢ်ကါဒိၣ်ဒိၣ်မးလီၤ. တၢ်မၤလိမ့ၢ်တအိၣ်ဒုး ပဖးကစၢ်ယွၤအကလုၢ်ကထါဒီးတဘၣ်စ့ၢ်ကီးဘၣ်, ပနၢ်ပၢၢ်တၢ်ဒီးတသ့စ့ၢ်ကီးဘၣ်. တၢ်ကူၣ်ဘၣ်ကူၣ်သ့မ့ၢ်တၢ်အကါဒိၣ်လီၤပၢ်ဧၢ. အဃိဒီးဆိၣ်ဂ့ၤဆိၣ်ဝါဘၣ် ပဒီပုၢ်ဒီဝဲၢ်လၢအတီခိၣ်ရိၣ်မဲ ဒုးအိၣ်ထီၣ်ဝဲဒၣ်ဖိသၣ်သ့ၣ်တဖၣ် ဒ်သိးကမၤန့ၢ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤ, ပၢ်ဧၢ, လဲၤတၢ်ဒီးအဝဲသ့ၣ်ဒီးကူၣ်ဘၣ်က့ၤအဘၢအီၤ, ဒီးတၢ်အိၣ်ဖှိၣ်တနီၤနီၤဒၣ်လဲာ်အိၣ်လၢ အ mission အကၠိသ့ၣ်တဖၣ်, ဒီးကၠိဒုးပတဲတသ့ဘၣ်ဆၣ်တၢ်လၢတၢ်သိၣ်လိတၢ်ဒီးတၢ်ဟ့ၣ်ခီဟ့ၣ်နီၤတၢ်န့ၣ်မ့ၢ်ဒၣ်ကၠိလီၤ. တဘၣ်ဃးဒီးတၢ်သူၣ်ထီၣ်, တဘၣ်ဃးဒီးပဒိၣ်တၢ်ပျဲဘၣ်. မ့ၢ်ဒၣ်လၢပှၤလၢအပှဲၤဒီးတၢ်ကူၣ်ဘၣ်ကူၣ်သ့တဂၤ, အသးမ့ၢ်အိၣ်ဝဲဒၣ်ပှၤလၢအတပှဲၤ အတမၤန့ၢ်ဒံးတၢ်ကူၣ်ဘၣ်ကူၣ်သ့တဂၤ ကမၤန့ၢ်တၢ်ကူၣ်ဘၣ်ကူၣ်သ့ခီဖျိလၢ အဝဲအတၢ်သိၣ်လိနဲၣ်ယုၤန့ၣ် အဝဲန့ၣ်မ့ၢ်ဝဲဒၣ်ကၠိလီၤ. အဃိဒီးတုၤပတဲလၢကၠိဘၣ်ဒီး ပသုတဆိကမိၣ်ဝဲဒၣ်လၢ permit အကဟဲလၢပဒိၣ်သ့ၣ်တဖၣ် အိၣ်ဒီးတၢ်ဒိၣ်ဒိၣ်မုၢ်မုၢ်တဂ့ၤ, တဘျီတဘျီလၢပဆိကမိၣ်တၢ်အါဒိၣ်မးလီၤ. တၢ်ဂံၢ်ထံးကၠိသ့ၣ်တဖၣ်ကဲထီၣ်အသးဒ်လဲၣ်အီၤန့ၣ် ပသးပ့ၤနီၣ်. တနံၤညါအံၤအဃိဒီး ကစၢ်ယွၤဒုးဆှၢက့ၤပှၤလၢကးခီၣ်ထံး ဒ်သိးပကမၤက့ၤတၢ်ဂံၢ်ထံးအဃိဒီး ပသးခုလီၤ. ဘၣ်မနုၤတဘျီဘျီပသးပ့ၤနီၣ်ကွံာ်တၢ်လီၤ. ပဘၣ်ဘျုးဘၣ်ဖှိၣ် ပသးပ့ၤနီၣ်ကွံာ်တၢ် ပအဲၣ်ဒိးမၤတၢ်ထဲအဒိၣ်လီၤ. တနံၤညါအံၤ ပကမၤက့ၤတၢ်ဆံးကးခီၣ်ထံးအတၢ်မၤသ့ၣ်တဖၣ်အဂီၢ် ကစၢ်ယွၤက့ၤပာ်က့ၤပှၤအဃိဒီး ပသးခုလီၤ. ပကဘၣ်မၤသကိးတၢ်လၢတၢ်ဟ့ၣ်ခီဟ့ၣ်နီၤ ဘၣ်ဃးဒီးနီၢ်ခိအတၢ်ကူၣ်ဘၣ်ကူၣ်သ့, တၢ်သ့ၣ်ညါဘၣ်ဃးဒီး ကပံာ်ဟီၣ်ခိၣ် တၢ်ထိၣ်တၢ်ဒွး, ထံကီၢ်တၢ်လဲၤ ထံကီၢ်တဘ့ၣ်တဘ့ၣ် အတၢ်ဖံးလိမၤဒိး တၢ်ခဲလၢာ်ပာ်လီၤလၢကစၢ်စုပူၤ ဆိၣ်ဂ့ၤဆိၣ်ဝါဘၣ် ဖိလၢအမၤလိတၢ်ကိးဂၤဒဲး ကမၤန့ၢ်တၢ်ကူၣ်ဘၣ်ကူၣ်သ့လၢပှဲၤမ့ၢ်တီ, မ့ၢ်ပတၢ်လိၣ်ဘၣ်ကစၢ်အတၢ်ဆိၣ်ဂ့ၤအဒိၣ်ကတၢၢ်လၢတၢ်အိၣ်ဖှိၣ်ဖိလံၤ သူၣ်ဘီၣ်သးစၢ်ကိးဂၤဒဲးန့ၣ်လီၤ. ဒီးဖိသးစၢ်တနီၤစ့ၢ်ကီး ဟးကမူၤကမၣ်ကျဲအိၣ်စ့ၢ်ကီးလီၤ. ပၢ်ဧၢ, လဲၤတၢ်ဒီးကူၣ်ဘၣ်က့ၤအဘၢအီၤ, ဒီးတဘျီဘျီပထံၣ်ထဲပှၤလၢအတဟဲလၢ တၢ်ဘါယွၤကၠိဒီးပဆိကမိၣ်လၢအဟးကမၣ် တနီၤနီၤဟဲလၢတၢ်ဘါယွၤကၠိအပူၤဒၣ်လဲာ် တမ့ၢ်ဟဲဘါယွၤဘၣ်, ဟဲမၤတံာ်တာ်ကစၢ်ယွၤအိၣ်စ့ၢ်ကီးလီၤ. သူၣ်ဘီၣ်သးစၢ်သူၣ်ခံသးခံသ့ၣ်တဖၣ်စ့ၢ်ကီး ပနီၣ်ဒီးဟီထီၣ်ကွံာ်လၢယ့ၣ်ၡူးခရံာ်အမံၤ, ပၢ်ဧၢ, ဆိၣ်ဂ့ၤဆိၣ်ဝါဘၣ် မိၢ်ခရံာ်တၢ်အိၣ်ဖှိၣ်သူၣ်ဘီၣ်သးစၢ်ဒီး ကယဲၢ်မံၤသူၣ်ဘီၣ်သးစၢ်လၢအစူၢ်က့ၤနာ်က့ၤကစၢ်ကိးဂၤဒဲး, ပအိၣ်သ့ၣ်နီၣ်ဝဲသ့ၣ်လၢတၢ်ထုကဖၣ်လီၤ. ဒီးဒ်န့ၣ်အသိးလီၤ, ပဒီပုၢ်ဒီဝဲၢ်လၢအသ့ၣ်နီၣ်ပှၤလၢ တၢ်ဆိၣ်ဂ့ၤဆိၣ်ဝါ အဆှၢန့ၢ်ပှၤတၢ်မၤဘူၣ်မၤတီၢ်သ့ၣ်တဖၣ်, အဝဲသ့ၣ်စ့ၢ်ကီးအိၣ်ဒီးဖိလံၤသူၣ်ဘီၣ်သးစၢ်, ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်အဖိအလံၤသ့ၣ်တဖၣ်, ဒ်အဝဲသ့ၣ်အဖိအလံၤကဘၣ်အီၣ်ကဘၣ်အီဝဲဒၣ်အဂီၢ်, ကဘၣ်မၤလိတၢ်အဂီၢ်န့ၣ် အဝဲသ့ၣ်ညိကွံာ်ဝဲဒီး ပှၤမၤလၤသးခုကစီၣ်သ့ၣ်တဖၣ် ကအီၣ်ဘၣ်အီဘၣ်အဂီၢ် ဆှၢလီၤန့ၢ်ဝဲတၢ်ဆိၣ်ဂ့ၤအသိးန့ၣ်, အတၢ်ညိကွံာ်အဖိအလံၤအတၢ်လိၣ်အံၤ ပၢ်ဧၢ, ဆိၣ်ဂ့ၤဒီးမၤလၢပှဲၤန့ၢ်ဘၣ်အဖိအလံၤသ့ၣ်တဖၣ်, ကမၤန့ၢ်တၢ်သူၣ်ဆးသးဆးဒီးတၢ်ကူၣ်သ့ဟဲလၢထးဒိၣ်န့ၣ် အါန့ၢ်ဒံး အဝဲသ့ၣ်ဟ့ၣ်ပှၤမၤစၢၤပှၤ, မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါဘၣ်အဝဲသ့ၣ်ကိးဂၤဒဲးလၢတၢ်ထုကဖၣ်ဒီးအဖိအလံၤကိးဂၤဒဲး, ကထူၣ်ဖျဲးဝဲဒၣ်လၢမုၣ်ကီၤလံၢ်တၢ်ခံးစိကမီၤတၢ်စၢဃာ်အီၤ, ဒီးကမ့ၢ်ကစၢ်အဖိသ့ၣ်တဖၣ်လၢဆၢထၢၣ်လၢကစၢ်အဘီအမုၢ်တၢ်သးခုကစီၣ်အဂီၢ်ကျၢၤကျၢၤ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်န့ၣ်လီၤ. ဒ်န့ၣ်အသိးပအိၣ်သ့ၣ်နီၣ်ဘၣ်ဒ်ထံကီၢ်တဘ့ၣ်အံၤလီၤပၢ်ဧၢ, ပအးလီၤလၢကစၢ်အစုပူၤလီၤ. ပတနၢ်ပၢၢ်တၢ်နီတမံၤဘၣ်ပၢ်ဧၢ, ပတဲလၢပတနၢ်ပၢၢ်တၢ်ဒီးပှၤကစံးပှၤအမျိုးမျိုးလီၤ. အရေးတကြီးဘၣ်, အရေးကြီးတၢ်လၢထံကီၢ်တဘ့ၣ်အံၤကမ့ၢ်ဒၣ်ဝဲ ကစၢ်ကပၢအီၤ, တၢ်ကီတၢ်ခဲမ့ၢ်အိၣ်ဒၣ်ဝဲထဲလဲၣ်ထဲလဲၣ်, ဒူသဝီလၢတၢ်မၢလီၤတအိၣ်ဒံးသ့ၣ်တဖၣ် ပကဒုးကဲထီၣ်တၢ်မၢလီၤမ့ၢ်ပမူဒါလီၤ. ပကမၤလီၤ. တၢ်ကိးခါန့ၣ်ကီဒၣ်ဝဲ အဝဲန့ၣ်အတၢ်လီၤ. တမ့ၢ်လၢတၢ်ဘီၣ်တၢ်ညီမး ပကမၤနတၢ်မၤဘၣ်. ကီဒၣ်ဝဲတုၤလၢအကီကတၢၢ်နာ်က့ ပကမၤနတၢ်မၤလီၤ. အဂ့ၢ်ဒ်အံၤ, နပာ်မူပှၤလၢပကဘၣ်မၤနတၢ်မၤအဂီၢ်လီၤ. အဃိဒီး ပသးခုဒိၣ်မးလီၤ. ပစံးဘျုးက့ၤနၤဒိၣ်မးလီၤ. တနံၤဘၣ်တနံၤ ပကသ့မ့ၢ်ကစၢ်အဖိသ့ၣ်တဖၣ်လၢ ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါလၢပှၤကိးဂၤဒဲး, ပလိၣ်ဘၣ်ကစၢ်တၢ်မၤစၢၤအဒိၣ်ကတၢၢ်လီၤ. အဃိဒီးထံကီၢ်တဘ့ၣ်အံၤ ဘၣ်မနုၤအဃိခံးဝဲနးဝဲဖှီၣ်ဝဲထဲအံၤလဲၣ်. အဂ့ၢ်ဒ်အံၤ, ပှၤလၢအစံးလီၤအသးလၢခိၣ်နၢ်သ့ၣ်တဖၣ် တမၤန့ၢ်ခရံာ်အဃိန့ၣ်လီၤ. အဝဲသ့ၣ်မ့ၢ်မၤန့ၢ်ခရံာ် တမ့ၢ်တၢ်ကကဲထီၣ်အသးဒ်အံၤဘၣ်. အဃိဒီးတၢ်ခဲလၢာ်ပာ်လီၤလၢကစၢ်အစုပူၤ, မ်ကစၢ်ကပၢဘၣ်ပထံပကီၢ်တဘ့ၣ်အံၤတက့ၢ်. ဒီးတနံၤညါအံၤထံကီၢ်ဒီဘ့ၣ်တၢ်ဟူးတၢ် ကမ့ၢ်စ့ၢ်ကီးတၢ်ဆီတလဲဖးဒိၣ်တခါ, ခီဖျိလၢ ထံကီၢ်အဒိၣ်ကတၢၢ်တဘ့ၣ် အဝဲသ့ၣ်အတၢ်ဃုထၢသ့ၣ်တဖၣ်အဃိန့ၣ်လီၤ. ပှၤလၢကစၢ်ဃုထၢအီၤတနံၤဒ်မ့ၢ်ပှၤလၢအအဲၣ်ကစၢ်ပျံၤကစၢ်လီၤ. မ့ၢ်ပှၤလၢအဘူၣ်ထီၣ်ဘါယွၤဆူၣ်ဒိၣ်မးတဂၤအဃိဒီးပသးခုဒိၣ်မးလီၤ. တၢ်ကမၤအသးဒ်လဲၣ်ပတသ့ၣ်ညါဘၣ်. ပသးခုလၢကစၢ်အဖိအလံၤသ့ၣ်တဖၣ်ပၢဘၣ်က့ၤဒ်ထံကီၢ်အဃိဒီး မ့ၢ်ကစၢ်ပၢက့ၤထံကီၢ်လီၤ. အဃိဒီးပသးခုဒိၣ်မးလီၤပၢ်ဧၢ, တၢ်ခဲလၢာ်အံၤပာ်လီၤလၢကစၢ်အစုပူၤလီၤ. ဒုၣ်ဒါလၢအကမၤတံာ်တာ်အဝဲဒ်ကအါန့ၢ်ဒိၣ်န့ၢ်အလီၢ်လီၤ. အဂ့ၢ်ဒ်အံၤ ပှၤမၤဟးဂီၤတၢ်သ့ၣ်တဖၣ်အံၤ မၤဟးဂီၤတၢ်ဆူၣ်ဒိၣ်မးလီၤပၢ်ဧၢ, ပှၤမၤဂ့ၤတၢ်မၤဂ့ၤတၢ်တထီၣ်ဘးဘၣ်. မ့မ့ၢ်ပှၤမၤဟးဂီၤတၢ်အံၤ မၤဟးဂီၤတၢ်ထီၣ်ဘးဒိၣ်မးလီၤ. အဃိဒီးခူဘံၣ်က့ၤအဘၢ ထံကီၢ်ဖးဒိၣ် ထံကီၢ်ခိၣ်နၢ်ဝဲအံၤ လဲၤတၢ်ဒီးအီၤ လၢအတၢ်အိၣ်မူခါဆူညါလၢ ကဒုးကပီၤထီၣ်ဝဲဒၣ်ကစၢ်အလၤကပီၤလၢအထံကီၢ်အဒိၣ်ကတၢၢ်တဘ့ၣ်ဒီး ကယဲၢ်မ့ၢ်ဟီၣ်ခိၣ်ထံကီၢ်ကိးဘ့ၣ်ဒဲးအတၢ်ဘၣ်ထွဲ, ဒီးထံကီၢ်လၢအထီဒါအီၤသ့ၣ်တဖၣ်စ့ၢ်ကီး ခီဖျိလၢကစၢ်တၢ်ဆိၣ်ဂ့ၤဆိၣ်ဝါဝဲအဃိဒီး ဟံးက့ၤတၢ်အဲၣ်တၢ်ကွံတၢ်ဃူတၢ်ဖိးကန့ၢ် မ့ၢ်ပတၢ်လိၣ်ဘၣ်ကစၢ်တၢ်ဆိၣ်ဂ့ၤအဝဲသ့ၣ်အဖီခိၣ်စ့ၢ်ကီး အလိၣ်အဒိၣ်ကတၢၢ်လၢမုၢ်ဂီၤနၣ်ရံၣ်လီၤ. ဒ်န့ၣ်အသိးလီၤကစၢ်သးဘိ လီၤဆီဒၣ်တၢ်တနံၤညါအံၤ လၢ ခိၣ်ဃၢၤတၢ်လဲၤတၢ်က့ၤတၢ်ဖံးတၢ်မၤ တၢ်အိၣ်ဖှိၣ်ဖိတဂၤလၢ်လၢ် တၢ်စုထံၣ်န့ၢ်တၢ်ဖံးတၢ်မၤတဒ်သိးဘၣ်. မ့မ့ၢ်လၢမိၢ်ခရံာ်တၢ်အိၣ်ဖှိၣ်တဖုအံၤပူၤဒုး ပထံၣ်ဘၣ်ဝဲဒၣ်လၢ တနီၤဒုးအိၣ်ဝဲဒၣ်လၢသ့ၣ်ကျါပှၢ်ကျါဒီးမၤဝဲဒၣ်ကဆီတၢ်မၤ, ဒီးတနီၤမၤစ့ၢ်ကီးသ့ၣ်စဲးတၢ်ဖံးတၢ်မၤ, ဒီးတနီၤဒုးတၢ်ဆါတၢ်ပှ့ၤ တၢ်ဆါအီၤသ့ၣ် တၢ်လဲၤတၢ်က့ၤ, ဒီးတနီၤအိၣ်ဝဲဒၣ်လၢ အိးထီၣ်ကျးသ့ၣ်တဖၣ်ဒီးဆါတၢ်, ဒီးတနီၤမၤအီၣ်မုၢ်ဆ့ၣ်မုၢ်ဂီၤ, ဒီးတနီၤတံၢ်ခိၣ် တနီၤမၤပဒိၣ်အတၢ်မၤ, တနီၤဒုးဟးထီၣ်ကသုၣ်ဘၣ်စၢၤအသးလၢပဒိၣ်အတၢ်မၤ, မ့ၢ်ပဒိၣ်အတၢ်အပှၤမၤတၢ်ဖိဘၣ်ဆၣ် ခီဖျိလၢပဒိၣ်လၢအတသးလီဝဲတဂၤထီၣ်ပၢတၢ်အဃိဒီးအိၣ်ကသုၣ်ဘၣ်စၢၤ, တၢ်ခဲလၢာ်ခဲလၢာ်အံၤပာ်လီၤလၢကစၢ်အစုပူၤလီၤ. တဂၤလၢလီၤဒီးဝဲလၢအစုထံၣ်န့ၢ်ဒၣ်ဝဲတၢ်ဖံးတၢ်မၤ, ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်ဝဲဒၣ်ထူထူတီၤတီၤအံၤတက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်မိၢ်ခရံာ်တၢ်အိၣ်ဖှိၣ်ဖိလၢ နီၢ်ယိဘိတဘၣ်လီၢ်သ့ၣ်တဖၣ်လီၤ. နီၢ်ယိဘိဖုၣ်ထံၣ်ဖုၣ်ထီ ဒီးဖိလံၤသ့ၣ်တဖၣ်စ့ၢ်ကီး ကဘၣ်လဲၤဆူဖဲလဲၣ်တသ့ၣ်ညါတၢ်ဘၣ်အဃိဒီး ဟံၣ်ဖိဃီဖိလၢနီၢ်ယိဘိတဘၣ်လီၢ်ဘၣ်စးသ့ၣ်တဖၣ် ကဒိးန့ၢ်က့ၤဘၣ်ဝဲနီၢ်ယိဘိ ဒ်သိးလီၢ်အသးလၢခရံာ်ဖိဟံၣ်ဖိဃီဖိအလါဝဲအံၤအပူၤ, ပၢ်ဧၢ, ဆိၣ်ဂ့ၤဆိၣ်ဝါလဲၤတၢ်ဒီးကူးဘံၣ်က့ၤအဘၢအံၤတက့ၢ်. ဒ်န့ၣ်အသိးလီၤကစၢ်သးဘိ, တနံၤညါအံၤကစၢ်ယွၤအကလုၢ်ကထါလၢပနၢ်ဟူဘၣ်အီၤ ဟံၣ်မုၢ်ဃီပၢၢ် တဘၣ်ဃးဒီးဟံၣ်ဘၣ်, တဘၣ်ဃးဒီးတၢ်သူၣ်ထီၣ်ဘၣ်, ဘၣ်ဃးဒၣ်ဒီးပှၤလၢအအိၣ်လၢဟံၣ်ဝဲန့ၣ်အကိပူၤလီၤ. ဟံၣ်အပှ့ၤကဒိၣ်ထဲလဲၣ် ပှၤလၢအအိၣ်လၢအကိပူၤမ့ၢ်တအဲၣ်လီၤအသးန့ၣ် ဟံၣ်တဖျၢၣ်န့ၣ်အပူၤန့ၣ် ကစၢ်ယွၤစ့ၢ်ကီးတအိၣ်ဘၣ်. ဟံၣ်မ့ၢ်ဖီၣ်မ့ၢ်ယာ် မ့ၢ်အိၣ်ဒၣ်ထဲဝၣ်ဖိခံဘိသၢဘိဒီး နထီၣ်အါဂၤမ့ၢ်တန့ၢ်နာ်က့ဒီး မ့ၢ်အိၣ်ဒီးတၢ်အဲၣ်တၢ်ကွံန့ၣ် ဟံၣ်ဝဲန့ၣ်ကစၢ်ယွၤအိၣ်လၢအပူၤလီၤ. မ့ၢ်ဝဲဒၣ်ဟံၣ်မုၢ်ဃီပၢၢ်လီၤ. ဖဲတၢ်အဲၣ်အိၣ်လၢဟံၣ်ပူၤလီၤ. အဃိဒီး တနံၤညါအံၤဆိၣ်ဂ့ၤဘၣ်သရၣ်မုၣ်ခွံ လၢတၢ်ဟ့ၣ်ခီဟ့ၣ်နီၤတၢ်အပူၤ, လဲၤတၢ်ဒီးကူးဘံၣ်က့ၤအဘၢ လၢတၢ်သးခုကစီၣ်တၢ်ဖံးတၢ်မၤ အဝၤဒီးအဖိသၢဂၤ, ဒီးလၢအဝဲတၢ်ဘၣ်ထွဲဒီးမိၢ်ပၢ် ပာ်လၢတၢ်တအိၣ်ဆူၣ်အိၣ်ချ့အပူၤ, တၢ်ခဲလၢာ်ပာ်လီၤလၢကစၢ်စုပူၤလီၤ. ပမ့ၢ်ကစၢ်ဖိလံၤ လဲၤတၢ်ဒီးကစၢ်သ့အဃိဒီးပသးခုဒိၣ်မးလီၤ. အဃိဒီးဆိၣ်ဂ့ၤဆိၣ်ဝါဘၣ်သရၣ်မုၣ်ခွံဒီးတၢ်သးခုကစီၣ်တၢ်ဖံးတၢ်မၤ, ဒီးတၢ်လၢအတိာ်ပာ်ဒီးကမၤဝဲသ့ၣ်တဖၣ်မ့ၢ်တၢ်ခဲလၢာ်ပာ်လီၤလၢကစၢ်စုပူၤလီၤ. တၢ်ခဲလၢာ်ကစၢ်ဟ့ၣ်ပှၤ သိၣ်လိပှၤ ဒ်သိးပကစးထီၣ်က့ၤလၢကးခီၣ်ထံးအဃိဒီး ပသးခုဒိၣ်မးလီၤ. ပကစးထီၣ်က့ၤသကိးတၢ်ခဲလၢာ်လၢကးခီၣ်ထံးလၢတၢ်အဲၣ်တၢ်ကွံပူၤလၢကစၢ်လၤကပီၤကဖျါ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤ, ဆိၣ်ဂ့ၤဘၣ်သရၣ်လၢအပၢၢ်လီၤဆ့ၣ်နီၤ, ဒီးဟံၣ်ဖိဃီဖိ, ဒီးလၢအတၢ်မၤလိမၤဒိးခါဆူညါအသီတပတီၢ်, ဒီးလၢသးခုကစီၣ်တၢ်ဖံးတၢ်မၤခါဆူညါလၢအတၢ်လဲၤပူၤ ကူးဘံၣ်က့ၤအဘၢ ဒီးဆိၣ်ဂ့ၤပှၤလၢတနံၤညါအံၤ ဆှၢပှၤလၢတၢ်ဒ့တၢ်အူ, ပဖိမုၣ်လၢအရၤလီၤန့ၢ်ပှၤတၢ်ကလုၢ်သ့ၣ်တဖၣ်, ဒီးပဖိမုၣ်လၢအဒိးန့ၢ်ပှၤတၢ်ဂီၤ, ဒီးယွၤပှၤဂီၢ်မုၢ်လၢအဟဲလၢ သရိာ်စိမိအပူၤကိးဂၤဒဲးဒီးတၢ်လီၢ်ကိးတီၤဒဲး ပဆၢဂ့ၤဆၢဝါဘၣ်လၢတနံၤညါအံၤ ယွၤအတၢ်ကတဲာ်ကတီၤဃာ်လၢပဂီၢ်အံၤ ပကမၤန့ၢ်အီၤလၢပှဲၤဒီးတၢ်တြီသုတအိၣ်တဂ့ၤအဂီၢ်, တၢ်ခံးအစိကမီၤလၢအမၤတံာ်တာ်ဝဲဒၣ်, တနံၤညါအံၤကစၢ်ယွၤကတဲာ်ကတီၤဃာ်တၢ်ဆိၣ်ဂ့ၤသ့ၣ်တဖၣ် ပနီၢ်ဒီးဟီထီၣ်ကွံာ်လၢပှၤကိးဂၤဒဲးအဂီၢ်လၢယ့ၣ်ၡူးခရံာ်အမံၤ, ဒီးလၢတဟါညါအံၤတၢ်မၤလိကစၢ်ယွၤအကလုၢ်ကထါဒၣ်လဲာ်, ကစၢ်ယွၤကကတိၤတၢ်ဒီးပဝဲသ့ၣ်ပှၤလၢအဟဲမၤလိတၢ်ကိးဂၤဒဲး, ဒီးလၢခရံာ်ဖိဟံၣ်ဖိဃီဖိအလါအပူၤ တၢ်သုးတၢ်ကျဲၤတၢ်ရဲၣ်တၢ်ကျဲၤလၢအအိၣ်ဝဲဒၣ်တခါဘၣ်တခါအပူၤ, တၢ်ကၠီတၢ်သူၣ်ဝံၣ်သးဆၢတၢ်ဖံးတၢ်မၤကလုာ်ကလုာ် ပာ်လီၤလၢကစၢ်အစုပူၤလီၤ. အဂ့ၢ်ဒ်အံၤ, ပၢ်ဧၢ, ပမၤတၢ်တသ့နီတမံၤဘၣ်. ဒီးပကမၤတၢ်ဆူၣ်ဆူၣ်ကိၢ်ကိၢ်တုၤဒၣ်လဲာ် ပကသးပ့ၤနီၣ်နၤစ့ၢ်ကီး နတသးလီဘၣ်. နဟံးပှၤမူဒါ, နအဲၣ်ဒိးမၢဒၣ်ပမၤတၢ်ဒ်နတဲပှၤအသိးလီၤ. မ်ပသုတမၤဒိၣ်န့ၢ်အန့ၣ်တဂ့ၤဒီး မ်ပသုတမၤဆံးန့ၢ်အန့ၣ်တဂ့ၤ. ထဲနတဲပှၤဒီးပကဒိကနၣ်ဒီးမူထွဲ, မ့ၢ်နတၢ်လိၣ်ဘၣ်ဒီးနကဆိၣ်ဂ့ၤပှၤန့ၣ် တၢ်ဝဲအံၤ တနံၤညါအံၤ ပကနၢ်ဟူဘၣ်ကစၢ်ယွၤကလုၢ်ကထါ တၢ်မ့ၢ်တၢ်ကိးဂၤဒဲးလၢကစၢ်တၢ်ကတိၤကသွံတၢ်ဒီးပှၤဒီး ပကမူထွဲဝဲ, ဒီးတနံၤလၢကစၢ်ဟံးပှၤမူဒါအံၤ ပကထံၣ်ပကမၤန့ၢ်ဒီးယွၤလၤကပီၤကအိၣ်ဖျါ, တနံၤညါအံၤ ကစၢ်ပာ်မူပှၤကိးဂၤဒဲးဒ်သိး လၢပတၢ်တမ့ၢ်တၢ်အဖီခိၣ်အံၤ ယွၤအတၢ်မ့ၢ်တၢ်ကလီၣ်ဖျါထီၣ်အသးဒီး ပှၤအံၤတဃၣ်ဖိကထံၣ်န့ၢ်ကစၢ်အတၢ်မ့ၢ်တၢ်အဃိဒီး မ်ကလၢပှဲၤလၢယွၤပှၤကိးဂၤဒဲးအလိၤ, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်အံၤ တၢ်ဂ့ၤတအိၣ်ဒီးပှၤဘၣ်, ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. မ်နမ့ၢ်ဒၣ်ပၢ်စီဆှံတက့ၢ်. မ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်ဘၣ်သးန့ၣ်, ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၤ ဒ်ပျၢ်ကွံာ်ပှၤအကမၤ အိၣ်ဒီးပှၤအသိးန့ၣ်တက့ၢ်. တုၤလၢနံၤပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢပှၤလၢတၢ်အံၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်ရၤကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်, အၤမ့ၣ်. ဆူနပသးဃုကျ့ထီၣ်မဲာ်, လၢနပတၢ်မၤစၢၤဟဲဝဲ, လၢတၢ်အိၣ်ဆိးအလီၢ်လၢတၢ် မၢမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢကစၢ်ယွၤဒုးလၢဒုးပှဲၤအီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်စးထီၣ်မုၢ်တနံၤအံၤ, ဒီးပာ်လီၤယွၤလၢအမဲာ်ညါကိးဒံနီၢ်ဂၤဒဲး ဒီးဘူၣ်သကိးဘါသကိးတၢ်, ဒီးလုၢ်ထီၣ်သကိးတၢ်ဃ့သကွံၢ်ကညးသ့ၣ်တဖၣ်အံၤ ကိးဒံနီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီးလၢတနံၤအံၤကစၢ်ဖိမုၣ်ခွါလၢတီခိၣ်ရိၣ်မဲပှၤဒီးဆှၢပှၤ လၢကစၢ်ကလုၢ်ကထါ, ဒီးတၢ်ဘူၣ်တၢ်ဘါကိးဒံနီၢ်ဂၤဒဲးအလိၤ, ဒီးပထံၣ်ဘၣ်စ့ၢ်ကီးလၢတၢ်ပာ်ဖျါထီၣ်တၢ်ထုကဖၣ် ဖိခွါလၢအမ့ၢ်ဒၣ် စီၤဟဲဆိလၢချုးန့ၢ်နံၣ်အိၣ်ဖျဲၣ်ဆၢကတီၢ် 19 နံၣ်, ဃုာ်ဒီးတနံၤညါအံၤဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, တနံၤညါအံၤကစၢ်ဖိမုၣ်ခွါလၢဘၣ်ဆူးဘၣ်ဆါ, ဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး အဒိၣ်ကတၢၢ်, ယွၤအတၢ်ဆိၣ်ဂ့ၤကဒီတဒၢ ထံကီၢ်တဘ့ၣ်ဘၣ်တဘ့ၣ် လၢလီၤဆီဒၣ်တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ တၢ်ဆီၣ်သနံးသ့ၣ်တဖၣ်ခဲလၢာ်, ဒီးယွၤအပှၤမုၣ်လၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, ယွၤဆိၣ်ဂ့ၤကိးဂၤဒဲး, တၢ်ဘျုးကိးဂၤဒဲး.